FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီးဖုကဆီထံ, ဖုကဆီထံနၤနီၤ. တၢ်တကူးဒုးကဲထီၣ် 12 ကူး, မ့ၢ်ဘၣ်ဃးလၢဖုကဆီထံအကစၢ်ဒုး ပှၤဖုဒုးလၢဆၢန့ၢ်အတဂၤန့ၣ် နီၢ်ကီၢ်ကီၢ်ဒုးကအဲၣ်ဒိးတဲနသုတနွံန့ၣ်သၢကူးညါ, ခါခါဒီးကစၢ်ဒီးပှၤတအိၣ်ဆူၣ်တချ့အကိးလီၤပၠးလၢအသွံၣ်ဒုး ပှၤနီၢ်ကီၢ်ကီၢ်န့ၣ် ယနၢ်ပၢၢ်အီၤယသူၣ်ကညီၤသးကညီၤက့ တဲဖုဒုး, တဲမ့ၢ်တကဲဘၣ်ဒီးတလိၣ်တဲဒံးဘၣ်. ဘၣ်ဆၣ်သနာ်က့ဒီး အဝဲလဲၤကွၢ်ဝဲ comment တနီၤနီၤဒီး ပှၤဟဲ comment နၤလၢ ကွၢ်ဝဲဒၣ်သူၣ်ဘၣ်ထံးသးဘၣ်ထံးအိၣ်ဒီး ယတဲအီၤဆိကမိၣ်ဆိကမးရ့, ပှၤကနၣ်တၢ်ဖိ ပှၤကွၢ်တၢ်ဖိတၢ်အါဂၤအါမံၤလီၤ. တမံၤမံၤတမံၤမံၤဒီး တၢ်တနွံညါဒုး ဘၣ်သ့ၣ်သ့ၣ်ကလီတကူးဧါဒုး တယာ်တဘၣ်ဘၣ်နီၤနီၤ. အဃိန့ၣ် တချုးလၢပလဲၤလၢတၢ်တဲဒံးဘၣ်ဒုး အဲၣ်ဒိးတဲကဒီးစဲးဖိနီၤ ဒီပုၢ်ဒီဝဲၢ်သ့ၣ်, မ့ၢ်ဘၣ်ဃးလၢပှၤဟဲကနၣ်တၢ်တဲလၢအသီမ့ၢ်အိၣ်ဘၣ်ဖုးမးနီၤ, မ့ၢ်အိၣ်ဘၣ်ဖုးန့ၣ်ဟီဒုးန့ၣ် အကဲဒၣ်ယ channel အသီတဖျၢၣ်ဒုး တၢ်တဲဒုး ယစးထီၣ်တဲဒီးလၢအသီတဖျၢၣ်လံ မိၤဆိဒီးယလီၤ. တၢ်တဲဒုးအါတက့ၢ်လၢမိၤဆိလီၤနီၤ, တၢ်ဂ့ၤတၢ်ဂၤဒုးတအိၣ်ကီကီဘၣ်. အဃိန့ၣ်ဒီး သုကွၢ်လီၤဝဲဒၣ်တၢ်ဂီၤတဘ့ၣ်အံၤ အခိၣ်တီန့ၣ် အဝဲဒၣ်မ့ၢ်ဝဲဒၣ် KK ကညီ story နီၤ. အဃိန့ၣ် နကွၢ်လီၤဝဲဒၣ် channel တဖျၢၣ်အံၤန့ၣ် တၢ်တဲအသီန့ၣ် ယကစးထီၣ်တဲဒါဒီးလီၤနီၤ. အဃိန့ၣ် ကတဲလၢ FS Karen History န့ၣ်တဖျၢၣ် KK ကညီ story တဖျၢၣ် ဂီၤဖျၢၣ်ဟါဖျၢၣ် ဂီၤဖျၢၣ်ဟါဖျၢၣ် ကတဲန့ၣ်တနံၤခံဖျၢၣ်ညါက့, တၢ်မၤဒုးမ့ၢ်ချုးမ့ၢ်ဒၣ်တဲ မ့ၢ်တလီၤဘၣ်သ့ၣ်ညါလၢတချုးတဒၣ်ဘၣ်လီၤနီၤ. အဃိန့ၣ် တမံၤမ့ၢ်ဒီး ပှၤပတတဲအါတဲစှၤလၢၤဘၣ် တၢ်ခိၣ်စနါလီၤတၢ်ဒ် ဘိကိၣ်အိၣ်ဖုးန့ၣ် အိၣ်ဖုးလၢညါခံပနံးညါဒီးနီၤ. အဃိန့ၣ် တမံၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ် ဒီးပကလဲၤလၢတၢ်တဲလီၤနၤနီၤ. ပှၤနီၤနီၤဖဲန့ၣ်တဘျီန့ၣ် နတၢ်တွဲမီၤနဲၣ်ဖုကဆီထံန့ၣ် ဒီးအဝဲဒၣ်အကၠီသးဖိသဝီဖၠၣ်ဖဲကၠီလီဘီတဂၤန့ၣ် ပှၤဘျီန့ၣ် အဝဲသ့ၣ်န့ၣ် မံမံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤနီၤ. ပၢၢ်တုၤဒီးလၢမုၢ်ဝါထီၣ်တဂီၤန့ၣ် ပှၤမ့မ့ၢ်လၢကၠီလီဘီန့ၣ် တၢ်တွဲဂဲၤထၢၣ်ဖီအီၣ်တ့ၤအီၣ်ဖီန့ၢ်ဝဲဒၣ်မီၤနဲၣ်ဆိလံနၤ. တဘျီကွၢ်ဝဲမီၤနဲၣ်မဲာ်ညါအိၣ်ဒီးသဘ့ၣ်တဖျၢၣ်နၤ, သဘ့ၣ်တဖျၢၣ်န့ၣ်ဒုး တၢ်တွဲဃးမုၢ်ဃးပြဲးယ့ၣ်လီၤနၤနီၤ. တဘျီန့ၣ် အဝဲဆိကမိၣ်တၢ်လၢသး မနၤကီးမဟါကီးပဟဲဒီး တထံၣ်လၢမီၤနဲၣ်ဟဲကၠီၤဝဲဒၣ်သဘ့ၣ်နီတဖျၢၣ်ဖျၢၣ်ဒီး တၢ်တနံၤညါအိၣ်လၢသဘ့ၣ်တဖျၢၣ်နၤ. တဘျီဒီးအဝဲတကးက့ၣ်ကးကီၢ်ယ့ၣ်ဘၣ် ဖီအီၣ်တ့ၤအီၣ်တၢ်ဘျီန့ၣ် တၢ်တွဲမီၤနဲၣ်ပၢဆိဝဲဘျီန့ၣ် မ့မ့ၢ်လၢကၠီလီဘီန့ၣ် အီၣ်ကဒါမ့ၤအီၣ်ကဒါထံဝံၤလီၤန့ၣ် အဝဲခံဂၤန့ၣ်လီၤ ထွဲထီၣ်ခီၣ်ဒီးဖျီဒီးဆူညါ ဝံၤဒီးထၢၣ်ဖိမီၤဖိဒီးဘီၣ်နီၣ်ထီၣ်မနၤထီၣ်ဒီးဖျီဒီးန့ၣ် အဝဲလဲၤဒီးလဲၤ လဲၤလဲၤလဲၤထီၣ်ဝဲဖဲတၢ်လူၢ်တလူၢ်န့ၣ်နၤ တၢ်တွဲတၢ်ပှၤ ဖဲမနၤကီး ဖုကဆီထံလဲၤထီၣ်ဟံးဝဲဒၣ် ဘၣ်ဃးလၢအ့ကွဲးတက့ၢ်န့ၣ်မး ပှၤထီၣ်တၢ်တၢ်လူၢ်န့ၣ် တၢ်လူၢ်ညါဖးဒိၣ်ဖးထီ ဘၣ်ထီၣ်န့ၣ် အိၣ်တၢ် 1 နၣ်ရံၣ် 2 နၣ်ရံၣ်ယဲ စးထီၣ်ထီၣ်လၢ 7 နၣ်ရံၣ်နၤဧၢ. ပှၤဝဲထီၣ် ထီၣ် ထီၣ်ထီၣ်ထီၣ် မ့ၢ်တဲလၢဖုန့ၣ် ပှၤထီၣ်တုၤအီၤဖဲတၢ်လူၢ်ဒီခိၣ်နၤ. ထီၣ်တုၤဒီးဖဲတၢ်လူၢ်ဒီခိၣ်န့ၣ် ကဘၣ်ဖဲန့ၣ် 9 နၣ်ရံၣ် 9 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢနၣ်ရံၣ် 10 လံနၤဧၢ. ပှၤဘူးထီၣ်ဖဲနၣ်ရံၣ် 10 ဘျီဒုန့ၣ် တၢ်တဲပှၤတဘျီန့ၣ် အဝဲဖီအီၣ်တ့ၤအီၣ်ကဒီးတၢ်ဒီးလံ ဘူးလၢမုၢ်ကထူၣ်ဘျီဒု တၢ်မီၤနဲၣ်သီခါသ့ၣ်မတၤကဘၣ်ပၢဆိဒီးလီၤမး. ပှၤကၠီလီဘီန့ၣ်ခုအံၤမး တၢ်တဲဝဲဒၣ် ပှၤတဘျီန့ၣ် အဝဲဒိၣ်ထီၣ်မ့ၤဖိထံဖိန့ၣ် ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် တၢ်တဲဝဲဒၣ်ပှၢ်တဘ့ၣ်န့ၣ် န့ဆၢၣ်တၢ်ဘၣ်တ့ဒ်လၢပှဲၤအံၤလီၤ. ဖဲတၢ်ခိၣ်တၢ်ဃၢၤန့ၣ် ပကတဲမးလၢတၢ်ဒိးတၢ်လၣ် ဒ်ပှၢ်အိၣ်ပီယံၤနၤ မတၤဒုၣ်မဒီမတၤဒုၣ်ဒီးတတဲဘၣ် တၢ်ဒိးတၢ်လၣ်ဒုးအိၣ်ညါဘျုးကလုာ်ညါက့ တဘျီလၢဖီမ့ၤဖီထံဝံၤတဘျီဒုန့ၣ် မီၤနဲၣ်န့ၣ်ပၢကဒီးဆိနၤ ပၢကဒီးဆိလီၤဒ်ကၠီလီဘီန့ၣ် အီၣ်ဒီးဖဲမီၤနဲၣ်လီၢ်ခံန့ၣ် တုၤလၢအီၣ်မ့ၤအီထံဝံၤလီၤဆ့ၣ်နီၤကွၢ်တၢ်ယၢ်ဟီ ယၢ်ဟီယၢ်ဟီနၤ အဝဲကွၢ်ကၠိဒီးလူအယံၤနၤ. တဘျီန့ၣ်တၢ်တဲဝဲဒၣ်ဖုကဆီထံန့ၣ် သံကွၢ်တၢ်ကၠီလီဘီန့ၣ် တမ့ၢ်ဘၣ်တၢ်တဲသဝီဖၠၣ် အဝဲဒၣ်အဝဲ ဘၣ်ဃးလၢပကလဲၤပှၤတဝီလၢန့ၣ်တဖျၢၣ်ဒီး ကဘၣ်ဒံးပှဲၤနံၤပှဲၤသီလဲၣ် နတၢ်အံၤ ပှၤနတၢ်ဒီးကဘၣ်ဒံးတစဲးဖိညါဒီး မီၤနဲၣ်ဧၢ တဲဝဲဒၣ်. တဘျီန့ၣ် မ့မ့ၢ်ကၠီလီဘီန့ၣ် ကွၢ်ကၠိဒီးတၢ်လၢယံၤနၤ ကွၢ်ကၠိဒီးလၢယံၤတၢ်ခုထီၣ်သွံၣ် သွံၣ်သွံၣ်လီၤဃးဒ်သိးပှၤဖီအီၣ်တ့ၤအီၣ်တၢ်နၤ. အ့ဟ့ ကၠီလီဘီန့ၣ် အိၣ်ဒၣ်လၢသးပူၤဘၣ်ယၤတၢ်လီၢ်တတီၤန့ၣ်ဒီး လၢညါသးဃ့ၢ်ထီၣ်ဟးလီၤသးလဲၤဖၠးဘၣ်ကျဲဒီး သးတထံၣ်လၢပှၤဒူပှၤတဝီအိၣ်ဟံၣ်ဖိဃီဖိအိၣ်နၤဧၢ. ဒီးတၢ်ခုဒီးတခါန့ၣ် လီၤဂာ်လၢပှၤဖီအီၣ်တ့ၤအီၣ်တၢ်ယံၤနၤ, တၢ်မ့ၢ်အိၣ်ဝဲလၢသးပူၤလီၤ. ဘၣ်ဆၣ်သနာ်က့ဒီး အဝဲတဟဲဘၣ်တၢ်အိၣ်လၢ 7 နံၣ် 8 နံၣ် ဘူးဒီးနံၣ် 10 လံဘျီဒီး တဟဲလၢၤဒံးဘၣ်ဒီးဆိကမိၣ်ဒၣ် မ့ၢ်ပှၤဟဲအိၣ်ကဒီးဖဲန့ၣ်တဒူၣ်ဒူၣ်ဟါ ဝါ အိၣ်ဘူးအိၣ်သးဝံၤလီၤဒီး မီၤနဲၣ်တၢ်တဲအီၤကဲ, တၢ်တဲအီၤလီၤကဒီးကစၢၢ်ဒီးဟီ, တၢ်တဲအီၤကၠီသးဖိ, တဘျီန့ၣ် ကၠီလီဘီန့ၣ် တၢ်တဲဝံၤထီၣ်ဝဲထၢၣ်ဖိမီၤဖိဒီး အဝဲတၢ်ဖိတၢ်လံၤဒီး စံၣ်လီၤဒီးတၢ်လူၢ်န့ၣ် စံၣ်လီၤဒီးစံၣ်လီၤ, စံၣ်လီၤ, စံၣ်လီၤစံၣ်လီၤ မ့ၢ်တဲလၢဖုန့ၣ် စံၣ်လီၤတုၤဖဲတၢ်လူၢ်ခီၣ်ထံးနၤ, စံၣ်လီၤတုၤဒီးဖဲတၢ်လူၢ်ခီၣ်ထံးန့ၣ် ဘၣ်ပျဲၢ်ဖျီကဒီးဆူညါဒီး, ပှၤအဝဲလဲၤဒီးလဲၤ, လၢတလၢပမ့ၢ်တဲလၢဖုန့ၣ် မုၢ်ဘၣ်လီၤကဒီးတဟါလံနီၤ. မုၢ်ဘၣ်လီၤတဟါန့ၣ် လဲၤထံၣ်ဝဲဒၣ်လၢထံဖိကျိဖိတဘိနီၤ. ထံဖိကျိတဘိန့ၣ် တၢ်တမ့ၢ်ထံကျိဒိၣ်ယံၤဘၣ်, တၢ်မၤထံန့ၣ် အိၣ်န့ၣ်လၢပူၤချၢးလၢပူၤချၢး, တၢ်မၤဒ်ထံယွၤယွၤလီၤသၣ်လၢန့ၣ် တၢ်တဲဝဲဒၣ်ထံဖိကျိတဘိန့ၣ် ပံလံကကံၤယံၤလဲၣ်. ဝါတဘျီန့ၣ် မီၤနဲၣ်န့ၣ်ကွၢ် အါ မုၢ်ဘၣ်လီၤပှၤထီလံမး, ပုၢ်ကဆီထံန့ၣ် ကဲ ကွၢ်ဃီၤဝဲဒၣ်ကၠီလီၤဘီန့ၣ် ကဲတၢ်တဲကၠီသးဖိ တဝီဖၠါ, တမံၤမံၤတမံၤမံၤဘၣ်ဒီး တဲဝဲဒၣ် မီၤနဲၣ်တဲ, ဒီးတနၤညါဘၣ်ဒီး ပကဘၣ်ဆးလီၤပလီၢ် ပကဘၣ်ဆးလီၤပကျဲဖဲလီၤဒီး, သးကွၢ်ကၠိဒီးလၢမူတူၢ်ခးလၢတၢ်လူၢ်ဒီခိၣ်န့ၣ် ယထံၣ်လဲၣ်ယံၤန့ၣ် ပှၤဖီတ့ၢ်တၢ်လီၤဂာ်လၢပှၤဒူပှၤတဝီပှၤဟံၣ်ပှၤဃီကွံာ်န့ၣ်တဖျၢၣ်ဖျၢၣ်နၤ, အဃိန့ၣ် ခဲမုၢ်ဆ့ၣ်ဒီး ဘၣ်သ့ၣ်သ့ၣ်ဒီး ပအီၣ်မ့ၤအီထံမ့ၢ်ဝံၤ ပၢဆိမ့ၢ်ဝံၤဒီး ပကဖျိးဆူညါဒံး, တချုးမုၢ်ထူၣ်အဘၣ်ဒီး ပလဲၤကတုၤနၤ, ပလဲၤမ့ၢ်တုၤဒီး ပကကြီဒီးအဝဲဒၣ် ဒီးဆိက့ၤန့ၣ်နီတဖၠါဖိမးနီၤတဲအီၤ, အၢန့ၣ် ဝါ တဲကတၢၢ်န့ၣ် မီၤနဲၣ်ဒၣ်တၢ်ဖဲထံကျိဖိကပၤဖဲတၢ်လီၢ်ဖဲန့ၣ် တခွ့ခွါန့ၣ် အိၣ်ဒီးလ့ဘ့ၣ်ပှၢ်လၢဘ့ၣ်ပှၢ်ဖးလဲၢ်ဖဲန့ၣ်တဘ့ၣ်နၤ, တၢ်တဲပုၢ်ကဆီထံန့ၣ် ဆ့ၣ်နီၤတဝးကံၣ်လီၤခီအါထိးဃဲ ဃဲဃဲဃဲနၤ, မ့မ့ၢ်လၢကၠီလီၤဘီဒ်တၢ်တဲလဲၤဃုပာ်ဝဲဒၣ်သ့ၣ်မုၢ်ဝၣ်ဘိလံ, လဲၤဃုပာ်ဝဲဒၣ်သ့ၣ်မုၢ်ဝၣ်ဘိန့ၣ် အဝဲလဲၤကျီန့ၣ် ဝါကျုၢ်မံၤနၤ, ဝါကျုၢ်မံၤလၢကဝံပာ်ဝဲထံဖိနိဖိအဂီၢ်နီၤ. လဲၤကျီဝါကျုၢ်မံၤန့ၣ် အိၣ်တကပီၤခံကပီၤအံၤ တဘျီန့ၣ် အဝဲသွဲၣ်ဘူးလီၤဝဲဒၣ်, ဘၣ်မနုၤတၢ်ဝါကျုၢ်မံၤနာ်က့သ့ၣ် ဝါကျုၢ်န့ၣ် တၢ်တီၢ်ဝဲ ဘ့ၣ်တီၢ်လီၤဒီးအဒိၣ်န့ၣ် တၢ်ဃၢဒီးက့, နမ့ၢ်ဝံဒီးထံဒုး ဝါဃၢဒိၣ်နီၤနၤ, အဃိန့ၣ် အဝဲသွဲၣ်ဘူးလီၤဝဲဒၣ် ကိးဘူးလီၤဝဲဒၣ်ဃဲ ဃဲန့ၣ် ဒ့ၣ်ပာ်ဝဲဒၣ်ထံ ဒ့ၣ်ပာ်ဝဲဒၣ်နိလၢဟဲက့ၤချီထီၣ်ထံချီနၤဧၢ, တၢ်မၤဒုးမုၢ်နၤခီဒီး မုၢ်ဟါလီၤဒီး မုၢ်ဘၣ်လီၤက့န့ၣ် ပကတဲမး မီၤနဲၣ်န့ၣ် တပိဆိလီၤမး သီခါန့ၣ် တအီၣ်တၢ်လၢၤဘၣ်, ဘၣ်ဆၣ်မၤကဲထံချီ မၤကဲထံချီန့ၣ် ဖဲန့ၣ်ခံးန့ၣ် ဆၢကတီၢ်ခါဒုး ဘၣ်ဃးကိၣ်လၢဒ်သိးမုၢ်ဆ့ၣ် တုၤလၢဆၢကတီၢ်ခါဒုး ကိၣ်န့ၣ်တအိၣ်ထဲန့ၣ်တီၤဘၣ်, ကမၢကိၣ်မယိကွဲးဒီး ကိၣ် ပှၤတဲဝဲဒၣ်မယိကွဲးအိၣ်မး ကိၣ်မံၤဃ့အိၣ်သ့ၣ်တဖၣ်န့ၣ်ဧါ, အလိဃ့ဝဲမ့ၢ်မ့ၢ်ဧါ မ့ၢ်ပအံၤအူလၢဝဲမၤဝဲဒၣ်ဒီး တၢ်တကၣ်ထါတညံးအိၣ်ဆၢဒံးဧါ, အဃိန့ၣ် အဝဲသ့ၣ်န့ၣ် ကၠီၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်, တၢ်မၤဒုးမုၢ်ဘၣ်လီၤကဲန့ၣ် မ့ၢ်အီၣ်ဒုးအီၣ်ဒၣ်ဖဲကၠီလီၤဘီတဂၤန့ၣ် တၢ်မၤနီၣ်ကွဲးအ့ၣ်ဧါ ထါတညံးဧါ တၢ်သ့ၣ်တဖၣ်န့ၣ် အီၣ်ထံချီန့ၣ် မီၤနဲၣ်မ့ၢ်ဘၣ်သးအီၣ်ဒီးအီၣ်သ့လီၤမး, တဘျီန့ၣ် အဝဲအိၣ်မၤက့ၤလၢမုၢ်န့ၣ် ပံလ့ ပံလ့ဘျ့တဖၠါဖိန့ၣ် မုၢ်ဟါလီၤတုၤ, မုၢ်ဟါလီၤတုၤလီၤ တၢ်ဖိတၢ်လံၤန့ၣ် ကိးသီညါရ့ ရ့ ရ့နၤ, ဝါ ဖိကဆီဒ်န့ၣ် ဆိကမိၣ်ဒီးကွၢ်တၢ်ယၢ်ဟီ ယအါပှၢ်နၤ တၢ်လီၢ်တၢ်ကျဲတတီၤအံၤဒုး တပလၢၢ်ဘၣ်တၢ်အၢတၢ်သီနီတမံၤမံၤမး ဒ်အံၤ တဘျီန့ၣ်န့ၣ် အဝဲကၠီထီၣ်ဝဲမဲာ်သၣ်နၤ, ကၠီထီၣ်ဝဲမဲာ်သၣ်န့ၣ် အဝဲဆ့ၣ်နီၤတဲသကိးဝဲတၢ်ဒီး ပကတဲမးကၠီလီၤဘီန့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူ နံၤနူ ကဘၣ်ဒီးဖဲန့ၣ်ဃိးနၣ်ရံၣ်နၤ မီၤနဲၣ်န့ၣ် တၢ်စးကဒါလံနၤ, ကဲ တၢ်ဒီးကၠီလီၤဘီ တမံၤမံၤတမံၤမံၤဒ်နၤ ပှၤမီၤနဲၣ်တဲအံၤ ပဟဲမံတခံဒါတနၤလံ, နတဲဘၣ်ယၤမုၢ်ဆါခီန့ၣ် ပှၤဒူပှၤတဝီလၢန့ၣ် ကဘၣ်လဲၤဒံးပှဲၤနံၤလဲၣ်နၤ, သးပ့ၤနီၣ်ဒီးနတၢ်န့ၣ် တၢ်ဆိကမိၣ်သး တၢ်ဆိကမိၣ်မ့ၢ်တကမၣ်ဒီးကဘၣ်တခံသီသၢသီဒံးအီၤ တၢ်တဲအီၤမီၤနဲၣ် ဘၣ်မနုၤဃိလၢညါပဟဲလၢညါဒ်တၢ်ပဟဲဖြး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 ယဲန့ၣ်ထံၣ်ဧါ, ပတဟဲကဘှီကဘှီယဲဘၣ်မး တၢ်မၤတၢ်လဲၤတၢ်က့ၤတဘျီညါ ပၢ်တနၤဒီး ပကဟးလၢကျဲကျဲသ့ၣ်ပဟးတသ့ဘၣ် ပကဘၣ်မၤဘှီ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 လီၤ, တၢ်ဆိကမိၣ်ဒီးတၢ်ဂ့ၢ်ကီတအိၣ်ဘၣ် လဲၤချုးက့ၤတၢ်ခံတၢ်တၢ်လီၤဒီး တၢ်တဲ တဘျီမီၤနဲၣ်တၢ်တဲအီၤအၢ တဘျီန့ၣ်အဝဲတဲ တဲသကိးတၢ်လၢမီၤနဲၣ်န့ၣ် ဖဲကဘၣ်ဖဲ 9 နၣ်ရံၣ်ဘျီဒီး ကၠီလီၤဘီန့ၣ် ဘၣ်သးမံယလီၤနၤ, ဘၣ်သးမံလီၤတဲမီၤနဲၣ် ဘၣ်သးမံလံ မံဆိပဲာ်ဒီးနီၤတၢ်တဲအီၤ, မ့ၢ်ဘၣ်သးမံဒီးမံသ့ၣ် ပှၤကၠီလီၤဘီတီၢ်လီၤဒီးမံယလီၤနၤ, တုၤလၢမံလီၤဒီးတၢ်တဲဒၣ်ပှၤ ဖုကဆီထံန့ၣ်က့ၤ ဆ့ၣ်နီၤအါထိးနၤ, ဆ့ၣ်နီၤအါထိးဝဲတဖၠါဖိဒီးနၢ်ဟူလၢ တၢ်ကလုၢ်သီၣ်ထီၣ်နၢ်က့ၤထံးတခါနၤ, သီၣ်ဝဲဒၣ်ဖဲသီခါပှၢ်တပၤန့ၣ်အကလုၢ်န့ၣ်, သီခါဖဲတၢ်ဟ့ၣ်အီၤအ့ကွဲးတပၤန့ၣ်နၤ, တၢ်တဲအီၤကဲ မီၤနဲၣ်ဖိဧၢ, သးကတဲနၤတၢ်တမံၤ, တၢ်တဲလၢသးတဲနၤလၢညါသ့ၣ်တဖၣ်တလၢာ်ဘၣ်, အိၣ်တီၢ်ဒံးတဖျၢၣ်ခံဖျၢၣ်ဒံး, ဘၣ်ဆၣ်သနာ်က့ဒံးပှၢ် သးဝဲဒၣ်သးစံးဘျုးစံးဖှိၣ်နီၤဒိၣ်မး, လၢဝဲဒၣ်နနဲၣ်က့ၤန့ၢ်ကျဲ နပျဲဒုးထံၣ်က့ၤသးတၢ်ကပီၤန့ၣ်, အဃိဒီးဘၣ်ဃးအ့ကွဲးလၢဖုဟ့ၣ်နၤတခါန့ၣ်ဒီး ပာ်ယွၤမ့ၢ်မူနီၢ်နီၢ်ဖုတဲ မၤလီၤမၢ်တဂ့ၤ, ဘၣ်ဃးလၢအ့ကွဲးတကွဲးန့ၣ် အကၠိဆူၣ်တၢ်မး, ဘၣ်မနုၤဃိလဲၣ် ကၠိဆူၣ်အီၤတဆူၣ်အီၤန့ၣ် ဒ်သိးပှၤကညီတနီၤနီၤလၢအိၣ်ဒီးအကသံၣ်ပံကသံၣ်ကျၢၤလၢပှၤကျီတနုာ်ပှၤဆဲးတနုာ်သ့ၣ်တဖၣ်န့ၣ်, နမ့ၢ်ကျးဘၣ်ဒီးအ့ကွဲးန့ၣ် တၢ်တဲဝဲဒၣ်အ့ကွဲးတဘ့ၣ်နမ့ၢ်ကျးဘၣ်အီၤန့ၣ်, အမဲာ်ညါဂ့ၤ, အလီၢ်ခံဂ့ၤ, နကျီနုာ်လီၤ တၢ်တဲအီၤနၤ. ပှၢ်မီၤနဲၣ်တၢ်တဲအီၤ နတၢ်တဲအီၤဖုသီခါဧၢ, တၢ်ဘျုးယလီၤ ဒီးနဟ့ၣ်သးဘၣ်ဃးလၢနစုလီၢ်ခီၣ်ခိၣ်တခါအံၤ, တဘျီတဘျီန့ၣ် တၢ်တဲဝဲတဲသကိးဝဲဒၣ်ဒီးသီခါပှၢ်တပၤန့ၣ်, တဲ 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 တဲန့ၣ် ပှၢ်မ့ၢ်တဲလၢဖုန့ၣ် ဘူးဒီးလၢဖးဖီမုၢ်တကွၢ်မူလီၤန့ၣ် ဖုသီခါဒီးတဲကဲ တၢ်ဆၢကတီၢ်ဒုးတအိၣ်လၢၤဘၣ်, သးတဲသကိးဒၣ်နၤဒ်သ့ပှဲၤအံၤလီၤ. န့ၣ် တဘျီန့ၣ်သီခါကလုၢ်န့ၣ်တၢ်လီၤမၢ်နၤ, လီၤမၢ်လီၤမီၤနဲၣ်န့ၣ် ကၠီၣ်ဒီးမဲာ်သၣ်ဃဲ ကၠီၣ်ဒီးမဲာ်သၣ်လီၤဒီး, အဝဲလဲၤကွၢ်ဖဲသပ့ၤတဘ့ၣ်တဖျၢၣ်န့ၣ်အပူၤန့ၣ်, လဲၤကွၢ်ဖဲသပ့ၤတဖျၢၣ်န့ၣ်အပူၤလီၤန့ၣ် တၢ်တဲကွၢ် အ့ ကွဲးကွဲးန့ၣ် တၢ်အိၣ်ဖဲလီၤမၢနၤနီၤ, ခဲမုၢ်ဆ့ၣ်မး ကစးထီၣ်ပူၤန့ၣ်ဘၣ်က့ၤ တဘျီန့ၣ် တၢ်တဲဒၣ် ကွၢ်ထီၣ်ဖဲ ဖါကၠီလီဘီခိၣ်ဒီတကၢးန့ၣ် ကၠီလီဘီန့ၣ် ကတဲာ်ကတီၤပာ်န့ၣ် မၤနဲၣ်အလီၢ်မံလီၢ်ဂၤဝံၤလၢာ်လံ. မၤလီၤဝဲဒၣ် ပကတဲမးလၢညါတၢ်ဟးတၢ်ဟးလီၤန့ၣ် နကစီၤဒီးကျူဒီးချီၣ်သ့ၣ်မတၤ တၢ်တသ့တဘၣ်ယဲၢ်ဘၣ်နၤ ကရိကရၢယဲၢ်န့ၣ်. အဃိန့ၣ် မၤလၢယၤဒုၣ်လၣ်နၤလၣ်လၢခွဲပျီမၤပျီမူနီၤနီၤနီၤ. တဘျီမၤနဲၣ်န့ၣ် ကျဲၤလီၤခိၣ်ကျဲၤကျဲၤ ဖုကဆီဒုန့ၣ် တဲထီၣ်ဝဲဒၣ်ပှၤ မ့ၢ်ပှၤဝဲဒၣ် ပှၤကဲဒၣ်ပှၤကညီလၢပှၤသူၣ်ဂ့ၤသးဝါလီၤမၢ်, ပှၤတၢ်ဆိကမိၣ်တုၤလီၤထီၣ်ဘး. ခံမံၤတမံၤန့ၣ် ကဲဒၣ်ပှၤကညီတဂၤလၢပှၤခုပှၤဆှါနၤ. တဲကတၢၢ်လီၤမၤနဲၣ် တၢ်တဲဒၣ်ဖုကဆီထံန့ၣ် တီၢ်လီၤဒီးမံညီယဲၢ်လီၤနၤ. မံဒီးမံ, မံဒီးမံ, မံမံမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤနၤ. မုၢ်ဝါထီၣ်ကဒီးတဂီၤန့ၣ် ပှၤ အဝဲမ့ၢ်ကၠီလီဘီဒီးဂဲၤထၢၣ်ဖီအီၣ်တ့ၤအီၣ်ဒီးတၢ်လီၤလံ. ခုဂ့ၤမး, ပှၤနီၤ ဂဲၤထၢၣ်ဖီအီၣ်တ့ၤအီၣ်ကျိကျိကျဲကျဲ, ကျိကျိကျဲကျဲ တဘျီန့ၣ် မၤနဲၣ်န့ၣ် တၢ်တဲဝဲဒၣ် အဝဲလဲၤဟံးန့ၢ်ဝဲသပ့ၤတဖျၢၣ်န့ၣ်ဃဲနၤ. ဟံးန့ၢ်ဝဲသပ့ၤတဖျၢၣ်န့ၣ်ဝံၤလီၤဒီး အဝဲထုးထီၣ်ဝဲဒၣ် အအ့ၣ်ကွဲးဘီဘီတက့ၢ်န့ၣ်ဃဲ ဘျီပုၢ်န့ၣ်ဖဲထၢၣ်ဝံၤနၤ. အကၠီလီဘီထံၣ်ဒီးဖဲလဲၣ်, မ့ၢ်မတၤဒုးဘီဘီတက့ၢ်န့ၣ်ယဲၢ်လၢနၤ. ခဲန့ၣ်တၢ်တဲဝဲဒၣ်ဘၣ်လၢဝဲဖီအီၣ်တ့ၤအီၣ်တၢ်ဝံၤလီၤဒီး မၤနဲၣ်ကွၢ်ဃီၤမ့ၢ် တၢ်တဲအီၤတကၢ်ပူၤပှၤ, ကၢ်ဖိ တမ့ၢ်ဘၣ် ယဲန့ၣ်လဲၤသ့ဃၢၤန့ၢ်ဝဲဒၣ် မၤနဲၣ်အသပ့ၤနီတဖျၢၣ်ဒံးမး တၢ်တဲအီၤ. ဘၣ်မနုၤပမ့ၢ်လဲၤဒီးဆူညါ ပမ့ၢ်ထံၣ်လၢပှၤဟံၣ်ပှၤဃီဒီး ပကကြီၢ်ဆိကန့ၣ်တဖျၢၣ်ဖိ. အီ တ့ဘၣ်ဒံးဘၣ်တဲဝဲဒၣ်. တဘျီန့ၣ် အဝဲဂဲၤထၢၣ်ဝဲန့ၣ် ဂဲၤထၢၣ်လၢလဲၤဟံးက့ၤန့ၢ်ဝဲဒၣ် သီခါတပၢၤဝဲဒၣ်သပ့ၤလီၤန့ၣ် လဲၤဟံးန့ၢ်ဝဲဖုကဆီထံသပ့ၤလီၤန့ၣ် လဲၤသ့ဃၢၤဒၣ်ယၢ်ဟီ ယၢ်ခိၣ်တီကွၢ်ဒ်သိးဟီၣ်ခိၣ်လၢညါပှၤတ့ဝဲဒၣ် ပှၤတ့တၢ်သပ့ၤန့ၣ် ပှၤတ့လၢညါပှၤတ့မုာ်ယမးနၤ. တဘျီန့ၣ်ဝဲကွၢ်ဒၣ်ဝဲသ့ဃၢၤတၢ်သီၣ်ကီးကီးကီးဖဲလဲၣ်. ကွၢ်န့ၣ်တအ့ၣ် အတၢ်ဖျါယဲတိၢ်ဘီနီၤဝဲနၤ သပ့ၤဖျၢၣ် တမ့ၢ်သပ့ၤလၢပှၤတ့ဟီၣ်ခိၣ် ပှၤတ့လၢတၢ်ကလီကလီဘၣ် တၢ်န့ၣ်ဘၣ်ပှၤတ့လၢတိၢ်ဘီနီၤ. ပှၤပာ်ပျဲဟံးန့ၢ်မဲာ်တကၠီၤ ဟံးန့ၢ်မဲာ်တကၠီၤန့ၣ် ပာ်ပျဲထိးဂ့ၤဂိၤထိးညါသီညါ ခရံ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 တုၤလၢ အဝဲဒၣ်သ့ဃၢၤကၠီလံဧါ ကၠီလံ ပှၤတၢ်မၤဘီက့ယဲၢ်လီၤနၤ. တၢ်တဲအီၤမၤနဲၣ် တဘျီနသပ့ၤဖျၢၣ်အံၤ ကဲလၢတိၢ်ဘီမၢတဝဲ. မၤနဲၣ်ကွၢ်လီၤဒ်ဖုမၤစၢၤဖိနၤနၤ ဖုကဆီထံကွၢ်လီၤ အ့ဟ့ သီခါပှၢ်တပၤဒီး အသပ့ၤတဖျၢၣ်လၢတိၢ်ဘီမၢနၤ ပှၤပှၤပှၤသီခါပှၢ်တပၤဘၣ်ဒီး ဖဲအိၣ်ဒံးခါဒ်မၤတၢ်ဂ့ၤတၢ်ဝါ ဘၣ်ဒီးအဝဲအတကးဖိမနၤဖိတၢ်အဲၣ်ဘၣ်ဘျီဒီးတၢ်တ့နီၤညါညါန့ၣ် ကျဲၤကျါဃိဃဲ ကဲ တဘျီန့ၣ် အဝဲတၢ်တဲဝဲဒၣ်အဝဲသ့ၣ်သ့ၣ်ခံဂၤန့ၣ် ပမ့ၢ်တဲလၢဖုၣ်န့ၣ်နၤ ပှၤအီၣ်မ့ၤအီထံဘျီန့ၣ် ဝံၤဒီးထၢၣ်ဖိမီၤဖိဘျီန့ၣ် အဝဲဖျိဒီးဆူညါဒီး ဖဲမနၤကီးန့ၣ် တၢ်တမံၤမးတဟဲမၤတၢ်သ့ၣ်သ့ၣ်ဘၣ် တၢ်ဟဲဒ်ဟဲတဘူးယံၤဘၣ် အ့ၣ်ကွဲးဘ့ၣ်န့ၣ် မ့ၢ်အိၣ်န့ၣ် တၢ်လီၢ်ဆူၣ်ဘျဲၣ်ဆူၣ်ဆူၣ်န့ၣ် တၢ်လီၢ်န့ၣ်လီၤကၢ်ညါဖးဒိၣ်ညါ မ့မ့ၢ်ဒီးတၢ်ဝံတၢ်ကျဲတဲပြဲမုၢ်ဆ့ၣ်မုၢ်ဂီၤဒီး ဟဲကးဘူးတဘူးကကျီဘၣ်နၤ ပှၤတဘျီဘျီဒီး အဝဲသ့ၣ်န့ၣ် လဲၤဒီးဆူညါနၤ အဝဲလဲၤဒီးလဲၤ လဲၤဒီးလဲၤ လဲၤဒီးလဲၤ လဲၤပၠးဝဲကျဲလိၤလိၤန့ၣ် တၢ်ပၢၢ်ဒုးပၢၢ်ယံၤနၤ ပှၤဝဲလဲၤလဲၤကဘၣ်ဖဲ 9 နၣ်ရံၣ်ဘျဲၣ် ဘူးနၣ်ရံၣ် 10 န့ၣ် တၢ်တကွၢ်ကၠိလၢတၢ်မဲာ်ညါန့ၣ် ဖျါလၢပှၤဟံၣ်ဖးဒိၣ်ဖဲန့ၣ်တဖျၢၣ်နၤ ဝ့ၢ် ဖျါဖဲပှၤဟံၣ်ဖးဒိၣ်ဖဲန့ၣ်တဖျၢၣ်လီၤဒီး ကၠီလီဘီန့ၣ် အဝဲဆိကမိၣ်ထီၣ်လၢအသးပူၤန့ၣ် အ့ဟ့ တၢ်လီၢ်တၢ်ကျဲတတီၤအံၤဒီး ဘၣ်ယၤလၢညါပဃ့ထီၣ်ဟးလီၤဒီး တထံၣ်လၢပှၤဒူပှၤတဝီပှၤဟံၣ်ပှၤဃီအိၣ်လဲၣ်. တၢ်မၤအိၣ်လၢဟံၣ်ဖးဒိၣ်တဖျၢၣ်အံၤဖဲလဲၣ်နၤဒၣ် လီၤကမၢကမၣ်ယဲၢ်. ခံမံၤတမံၤန့ၣ် ဟံၣ်ဖးဒိၣ်ဖျၢၣ်န့ၣ် တအိၣ်တတီကျဲကပၤယဲၢ်ဘၣ် အိၣ်လၢတၢ်က့နၢ်လ့ၣ်န့ၣ်တကပၤ တၢ်မၤနကဘၣ်လဲၤလီၤကျဲဖိဖဲန့ၣ်တစဲးဖိ နကွၢ်ကၠိဒီးနကွၢ်ကၠိဖျါလီၤနၤ. တဘျီဒီး ပှၤဖိကဆီထံန့ၣ် ကွၢ်ဃီၤဒီးဖါကၠီလီဘီန့ၣ် တၢ်တကဲတကၢ်ဖုဖှါ တၢ်တဝီဖၠါ အအံၤဒ်ပကလဲၤဆိဝဲကၠီလၢဟံၣ်ဖးဒိၣ်ဖျၢၣ်န့ၣ်တဘျီ ပကလဲၤကြီဝဲဆိဒ်မ့ၢ်ပှၤသူၣ်အိၣ်သးအိၣ်မၤဘူၣ်လီၤတၢ်အိၣ်ယၤ ဒီးတၢ်တဲအီၤမၤန့ၣ် မ့ၢ်ဘၣ်လဲၤဒီးလဲၤသ့ တနီၤနီၤအိၣ်လၢနံၤခိၣ်ပှၢ်လၢ်ကျါဒီး ဘၣ်သးမၤဘူၣ်မၤဘါနာ်က့သ့ၣ် တမၤဘူၣ်မၤဘါဘၣ်တၢ်ဘၣ် တၢ်တဲအီၤ. တဘျီန့ၣ် အဝဲလဲၤလီၤ လဲၤတကၢးန့ၣ် ပှၤကရၢၢ်လၢန့ၣ် ပှၤကရၢၢ်ဃာ်ဝဲတပြံဘၣ်နၤ ကရၢၢ်န့ၣ်နၤ ပှၤကဝီၤလီၤညါတအံၣ်ဘၣ် ဖဲကရၢၢ်အပူၤန့ၣ် သ့ၣ်ဖိဝၣ်ဖိဒ်ပှၤအိၣ်တဘျုးခိၣ်ညါနၤ ဒီဒူၣ်ဒီထၢနကွၢ်လါကဂံၢ်လၢ တမၤဖဲဟံၣ်ခိၣ်ဟံၣ်ဃီဖဲန့ၣ် တခွ့တခွါန့ၣ် တၢ်လီၢ်န့ၣ် ပျီခွ့နၤ ပျီတပျီန့ၣ် တၢ်တဲဝဲဒၣ် ဒ်သိးဒီးဟံၣ်တဖျၢၣ်အံၤ ပှၤကတဲာ်ကတီၤဝဲမုၢ်မုၢ်နီၢ်နီၢ်န့ၣ် ဟံၣ်ခီၣ်ထံးဒ်တၢ်တဲဝဲသ့ၣ်လၢအအူတဘ့ၣ် တဲဝဲဟီၣ်ခိၣ်ကမူမးန့ၣ် ပှၤပီအိၣ်လီၤတဝဲ ဘျီန့ၣ်ကွၢ်ဒီးလၢတၢ်လီၢ်ခံတၢ်နၢ်ပၤထံးဝဲန့ၣ် တၢ်တဲဝဲဒၣ်ဒဲဖိကၠီန့ၣ် အိၣ်လၢန့ၣ်သၢဖျၢၣ်လွံၢ်ဖျၢၣ် လၢန့ၣ်တဖျၢၣ်ခံဖျၢၣ်န့ၣ် ပှၤ အိၣ်ခဲလၢာ်ခဲဆ့ ကအိၣ်ဖျၢၣ် 10 ဘျဲၣ်ဘျဲၣ်ကညါဒီး လၢကျိၤလၢကျါန့ၣ် တၢ်မၤလၢတၢ်မဲာ်ညါကတၢၢ်ဖျၢၣ် ဒိၣ်လီၤကတၢၢ်လီၤနၤ. တဘျီန့ၣ် မၤနဲၣ်န့ၣ် အဝဲလဲၤ လဲၤတုၤလၢဖဲပှၤဟံၣ်ခီၣ်ထံးန့ၣ် အဝဲဆၢထၢၣ်ကွၢ်တၢ်ကလံၤကလါ ကလံၤကလါနၤ. ပှၤဖဲဝဲဆၢထၢၣ်ကွၢ်တၢ်ဖၢမုၢ်န့ၣ် ပှၤဟဲအုၣ်ထီၣ်ကြဲးတၢ်ကွဲး ဟဲအုၣ်ထီၣ်ကွဲးဘၣ်တၢ်ပိာ်မုၣ်နၤ ပှၤတၢ်ဒိၣ်ပိာ်မုၣ်ဂ့ၤမးနၤ. ပှၤတၢ်မၤတၢ်ဟဲထီၣ်လၢဟၢဖၢဖျၢၣ်နၤ အဒၢဒီးကဘၣ် 5 လါ 6 လါယဲၢ်ဒီး အဝဲဟဲထီၣ်လၢထံလၢမၤနဲၣ်ဒီး ဖိလီၤတၢ်တဲအီၤမၤနဲၣ် ဒီးတၢ်အံၤ သုအိၣ်ဒီးတၢ်လီၢ်တၢ်ကျဲဖဲလဲၣ်နၤ. တၢ်တဲအီၤတကးမုၢ်ပှၢ်ဧၢ, တဲဒၣ်အံၤဒ်သးဆိကမိၣ်သးသးကဘၣ်လဲၤတၢ်လၢတၢ်လီၢ်လၢအံၤန့ၣ် ဘၣ်လၢဟဲ ဘၣ်လၢကျဲဆၢပူၤတီၤ ဟဲတိဘၣ်လၢနတီၤနဒဲနဟံၣ်နဃီဒီး မ့ၢ်နသူၣ်အိၣ်သးအိၣ်မၤဘူၣ်လီၤတၢ်ယဲဧါ, တၢ်တဲအီၤ. သူၣ်အိၣ်သးအိၣ်ဝဲသု တၢ်တဲအီၤမ့ၢ်န့ၣ် ပၢ်သးနာ်က့သ့ၣ်သးတတိဒီးသးဘူၣ်သီခါဘၣ်နံၣ်ယံာ်လါအါလံ. ကဲတၢ်ကိးဝဲဒ့မုၣ်, ဟဲဒ့မုၣ်, ဝဲကိးထီၣ်လၢအဒ့မုၣ်သ့ၣ်တဖၣ်န့ၣ် တကၠိပူၤန့ၣ် ဟဲထီၣ်ဒီးဃိးဂၤနၤ, ခဲလၢာ်ခဲဆ့န့ၣ် အိၣ်ဒၣ်ခွံဂၤနၤ, ပှၢ်ခွံဂၤန့ၣ် ဒိၣ်ပိာ်မုၣ်ဂ့ၤလဲၤလဲၤနၤ. အတၢ်န့ၣ်တၢ်တဲဝဲဒၣ် တဂၤမးတၢ်လၢအအၢယဲဘၣ်, တၢ်မၢဟဲထီၣ်ဒၣ်ပိာ်မုၣ်ခွံဂၤန့ၣ် ဟၢဖၢန့ၣ် တဂၤတဖျၢၣ် တဂၤတဖျၢၣ်နၤ, ဒၢညါကိးဒီးယဲနၤ. လၢန့ၣ်ဘၣ်ဒီးကဒၢတလါခံလါ, လၢန့ၣ်ကဒၢသၢလါလွံၢ်လါ, လၢန့ၣ်ကဒၢဒၣ်ယဲၢ်လါဃုလါ, အတၢ်န့ၣ်ကလဲၤသးယဲန့ၣ်အီၤဒီး ဝ့ၢ်, တဘျီအဝဲပိာ်မုၣ်ဖိသ့ၣ်တဖၣ်န့ၣ် ကွၢ်လီၤဝဲမ့ၢ်နဲၣ်န့ၣ် သူၣ်ပိၢ်သးဝးယဲနၤ, တဘျီကိးထီၣ်ဝဲပှၤပိာ်ခွါသ့ၣ်တဖၣ်န့ၣ်နၤ, ဝဲ ပိာ်ခွါသ့ၣ်တဖၣ်န့ၣ် ဟဲထီၣ်ညါတၢ်တဲဒၣ်အိၣ်ဒၣ်အဂၤ 10 ညါနၤ, အဝဲပှၤပိာ်ခွါသ့ၣ်တဖၣ်န့ၣ် ဘၣ်လၢဝဲဖီအိၣ်တ့ၤအီၣ်တၢ်နၤဧၢ, တနီၤနီၤဒီးလဲၤဒ့ၣ်ထံလဲၤဒ့ၣ်နိ မၤကဆှဲကဆှီတၢ်ဟံၣ်လီၢ်ခံမနုၤလီၢ်ခံနၤဧၢ, အပိာ်မုၣ်သၣ်န့ၣ် တပျဲဖံးပျဲမၤဘၣ်နၤ. ဝဲ တဘျီမ့ၢ်နဲၣ်န့ၣ် ကွၢ်တၢ်ကလံၤကျါ ကလံၤကျါလီၤဒီး ဒီးတၢ်ပိာ်မုၣ်သၣ်သ့ၣ်တဖၣ်န့ၣ် တၢ်တဲခဲလၢာ်မ့ၢ်နဲၣ်, တမံၤမံၤတမံၤမံၤဒီး ဒ်အံၤ ဟဲထီၣ်ကွၢ်ကၠီကၠီလၢဒၢးပူၤဒီး တဘျီမ့ၢ်နဲၣ်ဒီး ကၠီလီၤဘီန့ၣ်လဲၤထီၣ်ဖဲဒၢးပူၤနၤ, ပှၢ်လဲၤထီၣ်ဖဲဒၢးပူၤန့ၣ် ပှၢ်ပှၤဟံၣ်ဖျၢၣ်ဒိၣ်တပှၢ်နၤဧၢ, ပှၤတ့ဝဲတဃံဒံဖိ, နကွၢ်ဒံးဖျါဃံဃံလၤလၤနၤ. ပှၢ်တဘျီန့ၣ် မ့ၢ်နဲၣ်န့ၣ် ဆ့ၣ်နီၤဖဲတၢ်ပတီၢ်ခိၣ်န့ၣ်, ဆ့ၣ်နီၤဖဲတၢ်ပတီၢ်ခိၣ်န့ၣ် ပှၤဟဲပာ်လီၤန့ၢ်မ့ၤဖိထံဖိနၤဧၢ. တဘျီန့ၣ်န့ၣ် ပှၢ်တၢ်ပိာ်မုၣ်လၢမၤသးဝဲညါပှၢ်ကတၢၢ်န့ၣ် တၢ်တဲမ့ၢ်နဲၣ် အိၣ်ခိးကၠိဖိတဝဲဒၣ်, လၢန့ၣ်တဖုန့ၣ် သးပှၢ်လၢန့ၣ်တဖုန့ၣ် ဖီအီၣ်တ့ၤအီၣ်တၢ်တဝံၤဒံးဘၣ်, ဘူးဒုးဘူးကဝံၤလံနၤ. ပှၢ်တဘျီန့ၣ် အဝဲဖီအီၣ်တ့ၤအီၣ်တၢ်လံ, နဖီအီၣ်တ့ၤအီၣ်တၢ်ဖဲန့ၣ် နံၣ်နုၤကဲသီၣ်ညါကၠိကၠိကဲးကဲး ပလုၢ်ပလၢ်ကလၢ်နၤ. ဝဲ တုၤလၢဖီအီၣ်တ့ၤအီၣ်တၢ်ဝံၤလီၤဒီး ပှၤဟဲထီၣ်ကၠီၤန့ၢ်သးခါစိလံ, တၢ်ပိာ်မုၣ်သ့ၣ်တဖၣ်န့ၣ် ဟဲထီၣ်ကၠီၤန့ၢ်ဝဲမ့ၢ်နဲၣ်ဆိန့ၣ် ဘၣ်ဃးလၢဖုကဆီထံအမ့ၤဖိထံဖိန့ၣ်, ဟဲထီၣ်ကၠီၤဝဲဒၣ်ဝံၤလီၤန့ၣ်, ဝဲမ့ၢ်နဲၣ်နာ်က့သ့ၣ်အီၣ်က့ၤလီၤနၤ, အီၣ်လံ, အီၣ်ဝဲဒၣ်အိၣ်ဒီးတၢ်သူတၢ်သၣ်တနီၤ, ပတဲမးတၢ်ဒိးတၢ်လၣ်ဒီးအိၣ်ယံၤနၤ, ဝဲ ဘၣ်ဃးလၢတၢ်ဖံးတၢ်ညၣ်ကသူဟီၣ်ဘီဒီး တဲဝဲဒီး တတဲဝဲက့ဘၣ်မ့ၢ်အိၣ်ယၤတအိၣ်ယၤနၤ, အိၣ်ဒီးကအိၣ်လၢအသၢနၤနၤ. ပှၢ်မ့ၢ်နဲၣ်န့ၣ်ပၢဆိလံ, အီၣ်အီၣ်တုၤလၢအီၣ်ဝဲဝံၤတဘျီန့ၣ် မ့ၢ်နဲၣ်တဲဝဲဒၣ်ကဲ, ဖီလာ်တကးမုၢ်ပှၢ် ဝဲသးအီၣ်ဝံၤလံ, ဝဲဒၣ်န့ၣ်သုလီၤ သုမ့ၢ်ဘၣ်သးအီၣ်တခီ တၢ်တဲအီၤ. န့ၣ် တၢ်ပိာ်မုၣ်ဝဲန့ၣ် တၢ်တဲဝဲဒၣ်တၢ်ခွံအီၤန့ၣ် ကၠီၤထီၣ်ဝဲဒၣ်တဘံလီၢ်ခီဒီးက့ၤလီၤလၢဟံၣ်လီၢ်ခံန့ၣ် က့ၤအီၣ်က့ၤအီဝဲဒၣ်န့ၣ်နၤဧၢ. တဘျီတၢ်တဲဝဲတၢ်ပိာ်ခွါန့ၣ် ဆ့ၣ်နီၤဖဲမ့ၢ်နဲၣ်ခီၣ်ထံးဖဲတၢ်ပတီၢ်လါန့ၣ် အိၣ်ဖဲန့ၣ်လွံၢ်ဂၤယဲၢ်ဂၤယဲၢ်နၤ. ဒီးမ့ၢ်နဲၣ်တၢ်တဲအီၤဒီးဖဲလဲၣ် တကးဖုပှၢ်သ့ၣ် ဒီးလၢန့ၣ်ဒီး တကးမုၢ်ပှၢ်ဒီး က့ၤအီၣ်မ့ၤက့ၤအီထံလၢနသုတက့ၤအီၣ်မ့ၤအီထံအီၤ တၢ်တဲအီၤ. အပှၢ်တၢ်တဲအီၤ မ့ၢ်နဲၣ်ဧၢ, ဝဲဘၣ်သးအီၣ်ဒ်ဘၣ်သးအီၣ်နၤ ဘၣ်ဆၣ်တဂၤအီၣ်တသ့ဒံးဘၣ်, တဲဒၣ်သးမ့ၢ်အီၣ်ဘၣ်ဖုးဒီးသးကစၢ်မုၣ်သးသရၣ်မုၣ်သ့ၣ်တရၢန့ၣ်ဒုး တလီၤဆီဒီးသးလဲၤဒိးလၢကိာ်ဘိလၢ ဒီးဃဲၤဘၣ် တၢ်တဲအီၤ. ဒီးနတဲဒၣ်န့ၣ် အခီပညီယဲၢ်လဲၣ်နၤ တၢ်တဲအီၤ တကးဖုပှၢ် သးဘၣ်နၢ်ပၢၢ်လဲၣ် တဲဝဲဒၣ်. တဘျီဒ်န့ၣ် အပျဲၢ်ကန့ၣ် တချုးတဲဘၣ်န့ၣ် တဲဘၣ်လၢတၢ်ပိာ်မုၣ်န့ၣ် အဝဲဟဲက့ၤထီၣ်နၤဧၢ, ဟဲက့ၤထီၣ်လၢအပျဲၢ်န့ၣ် ပတုာ်ဖုးနၤ, ပတုာ်ဖုးတၢ်ပိာ်မုၣ်န့ၣ်ဟဲ, တၢ်ပိာ်မုၣ်ဟဲထီၣ်လီၤဒီး တၢ်ပိာ်မုၣ်တၢ်မ့ၢ်နဲၣ်သံကွၢ်န့ၣ် အဝဲနၢ်ဟူယဲၢ်, အဝဲဟဲထီၣ်လီၤန့ၣ် ကွၢ်ဝဲဒၣ်မ့ၢ်နဲၣ်မဲာ်သၣ်န့ၣ် တၢ်တဲအီၤမ့ၢ်နဲၣ်ဧၢ, တမံၤတမံၤမ့ၢ်ဒ်သးကတဲညါနၤလိၤလိၤဘျၢဘျၢလီၤ တဲဝဲဒၣ်. အဃိန့ၣ် ပအိၣ်ဒၣ်တၢ်လီၢ်တၢ်ကျဲဖဲန့ၣ် တနီၤဒီးဃ့တတုၤက့ၤတတုၤဘၣ်, ဆၢဆၢမးဟဲဖၠးဘၣ်ပူၤဂၤပူၤဂၤလီၤ. အဃိန့ၣ် ဖဲသးတၢ်လီၢ်တၢ်ကျဲန့ၣ် ပအိၣ်ဒၣ်တမ့ၢ်လၢပကဲဒၣ်ပှၤကညီဒူဖိတဝီဖိမုၢ်ဆ့ၣ်မုၢ်ဂီၤဘၣ်. သးဝီၤန့ၣ်ကဲဒၣ်တမျၢ်, တၢ်တဲအီၤမ့ၢ်နဲၣ်ဧၢ, တမျၢ်န့ၣ်တမျၢ်ခိၣ်ဒီတဂၤညါလီၤ. အဃိန့ၣ် ခဲခါဒီး ကိးထီၣ်လၢအပျဲၢ်အဘီၣ်န့ၣ် အိၣ် 20 ဘျဲၣ်ဘျဲၣ် ဘူးဒီးလၢ 30 ယံၤ, အဃိန့ၣ် အဝဲသ့ၣ်လဲၤတမျၢ်တၢ်လၢသဝီဃၣ်ဃၢၤန့ၣ်, အမါဒီးခဲလၢာ်ခဲဆ့အိၣ်ခွံဂၤလံ. တၢ်မၤန့ၣ် တၢ်မၤဒီးကမၤပှဲၤထီၣ်ဝဲဒၣ်အဂၤ 10 မး တဲဝဲဒၣ်. အဃိန့ၣ်ဒီး ဒ်သိးဝဲဒၣ်ပအိၣ်ဒၣ်ပဒီပုၢ်ဝဲၢ်မုၣ်သ့ၣ်တဖၣ်ဒီး ပတၢ်ဂ့ၢ်ကီတအိၣ်ဘၣ်, ပဝဲန့ၣ်ကမၤမါပှဲၤဂၤပှဲၤဂၤဒီး လၢပဂီၢ်ဒီးတမ့ၢ်တၢ်ကီတၢ်ခဲတၢ်နီတမံၤဘၣ်. အဃိန့ၣ် လဲၤတမျၢ်လၢပှၤဒူပှၤတဝီန့ၣ် ဘၣ်သ့ၣ်သ့ၣ်ဒီးတၢ်တနၤညါန့ၣ်ဒီး အတၢ်ဟဲက့ၤကတုၤမး တၢ်တဲအီၤ. တဲကတၢၢ်ဝဲတကၢတဂ့ၤဒီး က့ၤလီၤလၢဖၣ်ကပူၤထံးနၤ ပှၤက့ၤလီၤလၢဖၣ်ကပူၤထံးလီၤဒီး မ့ၢ်နဲၣ်န့ၣ်ကွၢ်ဃီၤဝဲဒၣ်, ပှၤတၢ်ဖုပှၢ်ဖဲန့ၣ် အိၣ်လွံၢ်ဂၤယဲၢ်ဂၤနၤဧၢ, ကဲဝဲလဲၣ်တကးဖုပှၢ်, ဒီးတၢ်ဂ့ၢ်တၢ်ကျိၤဖျီတၢ်န့ၣ်သုက့ၤတမျၢ်ဟီ, အတၢ်ဒၢဘံၣ်အီၤယတၢ်တဲတၢ်လိၤလိၤဘျၢဘျၢယဲၢ်နၤဧၢ, ဒီးတၢ်တဲအီၤမ့ၢ်နဲၣ် ဝဲဒၣ်ဒုးပကဲဒၣ်တမျၢ်လီၤ တဲဝဲဒၣ်. ဘၣ်ဆၣ်သနာ်က့ဒီး သးသရၣ်န့ၣ် အတၢ်လဲၤတမျၢ်တၢ်လၢသဝီဃၣ်ဃၢၤန့ၣ် လိၣ်ဘၣ်အါထီၣ်ကဒီးအမါတဂၤ တၢ်မုာ်သးသရၣ်န့ၣ် သးမ့ၢ်တဲလၢအဒူအကိာ်ဒုဒူအကိာ်လီၤ. ဘၣ်ဆၣ်သနာ်က့ဒၣ်ပှၤကညီလၢပှၤသးဂ့ၤဒီတဂၤညါ တမ့ၢ်လၢမၤအၢမၤသီဟးမၤသံမၤဂီၢ်ပှၤညီဘၣ်. လဲၤတမျၢ်တၢ်လၢပှၤဒူပှၤတဝီပှၤဟံၣ်ပှၤဃီန့ၣ် တမ့ၢ်လဲၤတမျၢ်လၢကျိၣ်ဖိစ့ဖိ ထူဖိလွဲဖိ နၢ်ဒ့ပသ့ထံဖှံၣ်တၢ်ထူးတၢ်တီၤတမ့ၢ်ဘၣ် တၢ်တဲအီၤ. တဘျီန့ၣ် ကၠီလီၤဘီန့ၣ် အိၣ်ဖဲတၢ်ကတီၢ်ထံးတမ့ၢ်ဘၣ် တၢ်တဲအီၤ ဖါတံၢ်သ့ၣ်ကၠီသ့ၣ်. ဒီးနသုဒီးကဲလၢတမျၢ်ဒီး နသုတလဲၤတမျၢ်ဝဲဒၣ်တၢ်ထူးတၢ်တီၤ တၢ်မျၢ်ပလၢထူဖိလွဲဖိသ့ၣ်တဖၣ်န့ၣ် မ့ၢ်သုလဲၤတမျၢ်ယဲမတၤဒုလဲၣ် တၢ်တဲအီၤ. တၢ်တဲအီၤ ဖိဒိၣ်ပှ့ၤဒၢး တဲဝဲဒၣ် သးသရၣ်လၢသးပှၢ်လၢအပျဲၢ်အဘီၣ်သ့ၣ်တဖၣ်န့ၣ် တၢ်တမျၢ်မၤဆူးမၤဆါပှၤဒူဖိတဝီဖိဘၣ်. လဲၤတမျၢ်န့ၣ်ဘၣ်ဃးလၢပှၤဘုဘ့ၣ်ခၣ်သး တနီၤနီၤလၢအဒိပှၤဟံၣ်ပူၤန့ၣ် ဘုသးမ့ၢ်အိၣ်ဒၣ်လွံၢ်ပူယဲၢ်ပူန့ၣ် ဟံးန့ၢ်ဖဲန့ၣ်တကဝး တပူတအိၣ်ဘၣ် ဟံးန့ၢ်ဖဲန့ၣ်တကုး. တၢ်မ့ၢ်ပှၤဘုသးမ့ၢ်အိၣ်လၢခံနၤသၢနၤသ့ၣ်တဖၣ်ဒီး အဝဲန့ၣ်မၤဝဲန့ၣ် ဝဲဒၣ်ပကတဲမး တတလီၢ်ခံတလီၢ် မ့ၢ်အိၣ်လၢဘုဘၣ်ဖးဒိၣ်ဒီး ကမၤဖဲန့ၣ်တပိခံပိယဲၢ်န့ၣ်သ့ တဲအပိယဲၢ်န့ၣ်နီၤ. အတမျၢ်ဖဲဝဲဒၣ်ဘုဘ့ၣ်ခၣ်သးလဲၤလၢာ်လီၤ. တၢ်မ့ၢ်ဘုဘ့ၣ်တပၣ်ဘၣ် ပၣ်ဃဲန့ၣ်ဘုသးလၢတဘၣ်လိၣ်တိၢ်လၢၤဘၣ်မးနီၤ တဘၣ်လိၣ်ဟုး တဘၣ်လိၣ်မၤတၢ်နီတမံၤလၢၤဘၣ်. အဃိန့ၣ် တကးဘၣ်န့ၣ် တနီၤနီၤလၢပှၤဒူဖိတဝီဖိလၢအသူၣ်နၢ်ထံလူၤသၣ်မနၤသၣ်တၢ်ဒိးတၢ်လၢ်သ့ၣ်တဖၣ်န့ၣ် ဟံးန့ၢ်ဝဲဒီးအိၣ်ဒီးတနီၤယဲ. အဃိန့ၣ်ဒီး ပှၤဒူဖိတဝီဖိဒီး တတဲဖိတဲအါတၢ်ထဲန့ၣ်တယဲဘၣ်. ဘၣ်မနုၤတမျၢ်န့ၣ် ကိးဒူၣ်ကိးဒူၣ်တနီၤန့ၣ် ဟးတမျၢ်န့ၣ် ဟးမၤသံမၤဂီၢ်ဝဲညီအိၣ်ယဲမး. ဘၣ်ဆၣ်သနာ်က့န့ၣ် မ့မ့ၢ်လၢသးသရၣ်န့ၣ် ဟးတမျၢ်တၢ်န့ၣ် ပှၤဒူဖိတဝီဖိန့ၣ် ပျံၤဒုပျံၤအီၤက့. ဘၣ်မနုၤဃိလဲၣ် သးသရၣ်န့ၣ် ကဲဒၣ်ပှၤကညီတမ့ၢ်လၢကလီကလးဘၣ်. အနီၢ်ဒုးဖးဒိၣ်ဖးထီယဲလီၤ. ဘၣ်ဆၣ်သနာ်က့ သးကွၢ်ဒုးကနီၣ်ကဆ့န့ၢ်ဝဲဒၣ်နၤတစဲးဖိနၤဖိဒိၣ်, တဲပိာ်ဆီန့ၣ် ကၠီလီၤဘီန့ၣ် နီၢ်ဖးဒိၣ်ဖးထီဝဲ. အဃိန့ၣ်သးသရၣ်န့ၣ် ကဲဒၣ်ပှၤကညီန့ၣ်အိၣ်ဒီးကသံၣ်ပံကသံၣ်ကျၢၤနၤ, ကသံၣ်ပံကသံၣ်ကျၢၤ ကသံၣ်ပ့ၣ်တခိၣ်န့ၣ် တၢ်တဲဝဲဒၣ် ဆူၣ်အီၤတဆူၣ်အီၤန့ၣ် ဒ်သိးကဆီဒီဒီဒုန့ၣ် ဟဲက့ၣ်တဖိတငီၢ်န့ၣ် တၢ်ဖျိးပူၤပူၤလီၤတဲဝဲဒၣ်. နမ့မ့ၢ်လၢဒ်သိးပကျီၢ်လၢပနၢ်ဒီး ယီၤဖီၣ်စၢၤဂ့ၤ နကွၢ်ဒီးဂ့ၤနၤ. ပှၤမိၢ်နဲန့ၣ်ကနၣ်တ့ၢ်ယၤဟီဝ့ၢ်, နတၢ်န့ၣ်တကးပူၤဘၣ်ဘၢဘၢန့ၣ်ညါအီၤနၤ. ဘၢဘၢန့ၣ်ဝဲသ့ၣ် တဲဝဲဒၣ်မ့ၢ်ဘၣ်ဃးလၢအမါခွံဂၤဒီး အဲၣ်ဝဲဒၣ်လီၤကကၠိလီၤကကဲ, နကွၢ်မိၢ်မဲာ် နဟဲတုၤဖဲ ဟံၣ်ခီၣ်ထံးန့ၣ် တၢ်တဲဝဲဒၣ်သ့ၣ်လၣ်အူတဘ့ၣ်တအိၣ်ဘၣ်ဃးလၢယုၢ်ဖိထိၣ်ဖိလံၣ်ဖိတၢ်ဟိတၢ်ဃီ ဟဲဝဲနုာ်ဝဲကရၢၢ်ပူၤ ကရၢၢ်ပူၤတအဲၣ်ဘၣ်. သးဘုလါတဘ့ၣ်တအဲၣ်ဒိးလၢ တၢ်ကၠီၣ်လီၤလၢအမါလၢၤဘၣ်, အဲၣ်အမါခွံဂၤ အဲၣ်ဝဲလီၤကကၠိလီၤကကဲ. ဘၣ်မနုၤဃိလဲၣ် လၢဟံၣ်ခီၣ်ထံးန့ၣ် တၢ်မ့ၢ်တပျီဘၣ် မ့ၢ်အိၣ်ဒီးသ့ၣ်ဒ့ဝၣ်ဒ့ကကုဒီး အမါန့ၣ် မ့ၢ်စံၣ်ထီၣ်ဟးလီၤဘၣ်ဖုဒီး အခီၣ်ကဘၣ်ဆူးကဘၣ်ဆဲး, အဃိန့ၣ် ကဟုကယာ်ဝဲအမါလီၤ. အမါနၤဒ်န့ၣ် တၢ်အဲၣ်ဘၣ်ယလီၤ. ဘၣ်မနုၤဃိလဲၣ် အဝဲန့ၣ်သူၣ်ဂ့ၤသးဝါ ဒီးတၢ်လုၢ်အီၣ်ပှဲၤလီၤ. မိၢ်နဲန့ၣ်ကျဲၤအဃိကျဲၤ ကျဲၤ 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 မိၢ်နဲန့ၣ်ဆိကမိၣ်တၢ်လၢသးပူၤနီၤ, ပှၤတမျၢ်ကွီၢ်ဒီးမၤတၢ်ဖးဘၣ်ညါမး သူၣ်ဂ့ၤသးဝါယနၤ. ဘၣ်ဆၣ်သနာ်က့ မၤတၢ်ဘၣ်ဖျဲၣ်ဘၣ်ဘၣ်ဒီး အတၢ်ကမၣ်န့ၣ် အိၣ်တကျိၤနၤ, တၢ်လၢတၢ်ဟုၣ်တၢ်ဘျၣ်အံၤဒီး တမ့ၢ်တၢ်လၢအဂ့ၤဘၣ်. ဘၣ်ဆၣ်သနာ်က့ဒီး မ့ၢ်ဟဲက့ၤဒီး သးကသိၣ်သးကသီလီၤနၤတစဲးဝဲနၤ ဆိကမိၣ်ဝဲဒၣ် အန့ၣ် တုၤလၢမုၢ်ဘၣ်လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်ဘျီန့ၣ် ပှၤတၢ်ပိာ်မုၣ်ဆီန့ၣ် ဝဲပတဲမၤကတဲာ်ကတီၤဘၣ်တၢ်ဖိတၢ်လံၤလီၤ ဝဲဟဲထီၣ်ဖဲမိၢ်နဲအိၣ်နၤ. ဟဲထီၣ်တုၤဒီးဖဲမိၢ်နဲအိၣ်လီၤန့ၣ် မိၢ်နဲန့ၣ်တၢ်သံကွၢ်ကဲ တကးမုၢ်ပှၢ် ပှၢ်နၤအံၤဒုးမုၢ်ဘၣ်လီၤမုၢ်ဃ့လီၤဖးထီလံနၤ, ဆိကမိၣ်သးမ့ၢ်တၢ်တနၤညါအံၤ သးကကွၢ်ညါသးကမံတ့ၢ်ညီဖဲနဟံၣ်နဃီအံၤ မ့ၢ်နကအဲၣ်ဒိးယၤန့ၣ်ဒၣ် တၢ်တဲအီၤဒီး အဝဲဒၣ်ဖုသီခါဧၢ မိၢ်နဲ ပအဲၣ်ဒုးပအဲၣ်ဝဲယၤ ဘၣ်ဆၣ်သနာ်က့န့ၣ် သးဝၤတဂၤဒုးမ့ၢ်ဟဲက့ၤမ့ၢ်ထံၣ်ဘၣ်ဖုးနၤဒုး မ့ၢ်ကမၤနၤကဲလဲၣ်ဒ်သးတသ့ၣ်ညါလီၤတံၢ်ဘၣ်. ဘၣ်မနုၤသးသ့ၣ်ညါသးဝၤအသးန့ၣ် ကဲဒၣ်ပှၤကညီလၢ သူၣ်ဂ့ၤသးဝါနာ်က့သ့ၣ် ပှၤသးဖျဲၣ်တဂၤအံၤလီၤ. အဃိန့ၣ် တၢ်လီၢ်တၢ်ကျဲဝဲအံၤ ပၣ်ဃုာ်လၢဆၣ်ဖိကီၢ်ဖိမး ဟဲလီၤဖဲသးဟံၣ်ကရၢၢ်ပူၤန့ၣ် တၢ်တအဲၣ်ဝဲဒၣ်ဘၣ်. အဃိန့ၣ် တမံၤမံၤတမံၤမံၤတၢ်တၢ်အံၤဒီး နမ့ၢ်တီၢ်ဘူးအီၤ မိၢ်နဲတၢ်တဲတၢ်ဂ့ၢ်တၢ်ကျိၤဝဲန့ၣ် တလိၣ်ဘၣ်လိၣ်သူၣ်ကိၢ်သးဂီၤရံ တကးမုၢ်ပှၢ်မ့ၢ်ဟဲက့ၤတုၤန့ၣ် သးကတၢၢ်ပီၣ်တၢၢ်ပီၣ်ဒီးသ့သ့ဘၣ်ဘၣ်လီၤဒီး အတၢ်အဲၣ်ဝဲလီၤဒီး တၢ်တဲ မ့မ့ၢ်ဒ်န့ၣ်ဒီးဒ်န့ၣ်န့ၣ် တၢ်တဲ မ့ၢ်တဲကတၢၢ်လီၤန့ၣ်န့ၣ် ကိးထီၣ်ဝဲဒၣ်တပျဲၢ်ဖိခံန့ၣ် ခံဂၤသၢဂၤန့ၣ်နီၤ ကိးထီၣ်ဝဲဝံၤလီၤန့ၣ်န့ၣ် တၢ်တဲကဲ ဖါတံၢ် တမံၤမံၤတမံၤမံၤန့ၣ် လၢန့ၣ်ဒဲဖိကၠီလၢန့ၣ်တဖျၢၣ်န့ၣ် တၢ်တဲလဲၤခွဲးလီၤပျီလဲၤမၤလီၤပျီ ကကနၤနၤနီၤ. အဃိန့ၣ် မိၢ်နဲဒီးအကၠီသးဖိတဂၤအံၤန့ၣ် အတၢ်ကလဲၤမံတ့ၢ်ဝဲဒၣ်ဖဲန့ၣ် တၢ်တဲအီၤ တပျဲၢ်ခံဂၤသၢဂၤန့ၣ် က့ၣ်လီၤလဲၤမၤကဆှဲကဆှီထီၣ်ဖဲတီၤဖိဒဲဖိဖဲန့ၣ်တဖျၢၣ်န့ၣ်အပူၤန့ၣ် တဘျီတၢ်ပိာ်မုၣ်န့ၣ် ကွၢ်ဃီၤကၠီလီၤဘီန့ၣ်ဒီး တၢ်တဲအီၤတကးပူၤ ဝဲဒၣ်တကးပူၤဝဲလဲၣ် တၢ်တဲအီၤမိၢ်နဲ ဒီးလၢတဂၤကဲမုာ်လီၤ. တၢ်တဂၤကဲဝဲဒၣ်ကၠီသးဖိလီၤ တဲဝဲဒၣ်တဝီဖၠါလီၤ. အဃိန့ၣ် တၢ်ဟးပၠးသးခံ သုတဘၣ်လိၣ်သူၣ်ကိၢ်သးဂီၤတဂ့ၤ သးပှၢ်တဂၤအံၤန့ၣ် ကဲဒၣ်ပှၤကညီလၢသူၣ်ဂ့ၤသးဝါလီၤ တၢ်တဲအီၤ မ့မ့ၢ်ဒ်န့ၣ်န့ၣ်ဒ်န့ၣ် တၢ်ဂ့ၢ်ကီအိၣ်ဧါ. ပှၢ်တဘျီန့ၣ်မုၢ်ဘၣ်လီၤလံ မုၢ်လီၤန့ၣ်လၢ ကစၢၢ်ချၢန့ၣ် ဘီယဲၢ် ဘီယဲၢ် ဘီယဲၢ်နၤ. တဘျီမိၢ်နဲန့ၣ် ကၠီထီၣ်တၢ်ဖိတၢ်လံၤဝံၤလီၤဒီး ဝဲက့ၤဝဲလၢအဒဲဖိကၠီဖဲန့ၣ်တဖျၢၣ်န့ၣ် ဖဲဝဲကတဲာ်ကတီၤပာ်န့ၢ်အလီၢ်ဒီးဆ့ဖိယာ်ဖိန့ၣ် က့ၤတုၤလီၤန့ၣ် မိၢ်နဲန့ၣ်ဘါတၢ်လံ ဘါတၢ်တူၢ်ဖးသးကမဲာ်တၢ်ဝံၤ မ့ၢ်နဆ့ၣ်နီၤတဲသကိးတၢ်ကၠီလီၤဘီန့ၣ် ယၤဟီ ယၤဟီ ယၤဟီနၤ. တဘျီန့ၣ် ကၠီလီၤဘီတၢ်တဲအီၤန့ၣ်နၤ ပှၢ်မ့ၢ်ဘၣ်မိၢ်နဲ တ တနၢ်ကနၣ်ဒီးလၢပှၤတဲတမျၢ်ခိၣ်န့ၣ် မ့ၢ်ဟဲက့ၤဒုး တၢ်အံၤကမၤကီမၤခဲကဒီးပှၤတကၠိကၠိဟါဒၣ် မ်န့ၣ်တၢ်တဲအီၤတလိၣ်သူၣ်ကိၢ်သးဂီၤတဂ့ၤ ဖုကဆီထံတၢ်တဲအီၤ, အဃိန့ၣ် သးကနၣ်လၢတဲအဖိစၢ်န့ၣ် တမျၢ်ခိၣ်အံၤဒုး ကသူၣ်ဒိၣ်သးဖျိးကအၢချဲတအၢဒုး အတၢ်ဆိကမိၣ်တုၤလီၤထီၣ်ဘးလီၤမး တၢ်တဲအီၤ, တသ့ဖဲသ့ဒီး ပကတဲသကိးတၢ်လီၤတဘျီဖိ, က့နီၤတဲသကိးတၢ်န့ၣ်နုၤ နွံနၣ်ရံၣ်ဃိးနၣ်ရံၣ်န့ၣ် ကၠီလီၤဘီန့ၣ် ဘၣ်သးမံဒီးမံညါယလီၤနၤ, ဝဲမ်န့ၣ်န့ၣ် တၢ်တဲဝဲဒၣ်ဖုကဆီထံန့ၣ် ကွၢ်လီၤတၢ် တဝီဖၠါဒ်မံလံမးနီၤ ကၠီလီၤဘီအံၤ, တဘၣ်ဖဲန့ၣ် တၢ်မုၢ်နၤတၢ်ခံးလီၤဒ် ပကတဲမၤဖဲန့ၣ် လါကပီၤလီၤဖဲန့ၣ် ပကတဲမၤခံးခံးပီပီ ခံးခံးပီပီ မ့မ့ၢ်လၢတမျၢ်ဂုၤအဂၤ ဒီးတၢ်မုၢ်ပှၢ်သ့ၣ်တဖၣ်န့ၣ် မံဝဲတၢ်ပှၤမံကိးဒီးလံ မုၢ်နၤတၢ်ခံးဘျီ, ပှၢ်နၤ အဝဲထွဲဒၣ်လၢ ဒဲဖိကၠီမဲာ်ညါနၤဧၢ, အဝဲထုးဝဲတၢ်ဖိတၢ်လံၤမ့ၢ်ကဆီဂီၤဧါ, မ့ၢ်ထွံၣ်မံၤဂီၤဧါ, ဘီသိၣ်ဂီၤဧါ, မ့ၢ်ဂုၢ်အပၢ် ပကတဲမး ပၣ်ဃုာ်ဒီးပကၠီၣ်ဖးဂီၤတဘိန့ၣ်ယဲ, တကးတၢ်ဖိတၢ်လံၤန့ၣ်တဘျုးကလုာ်ညါ, အဝဲကွံာ်လီၤဖုလီၤတီတီဝဲဖဲဒၢးဖးဒိၣ်တဖျၢၣ်န့ၣ် အမဲာ်ညါန့ၣ် ဖြး ဖြး ဖြးဝဲရိးလီၤတၢ်အူတၢ်ပီန့ၣ်, ရိးတၢ်အူတၢ်ပီလီၤဒီသဒၢဝဲဒၣ်ဃဲနၤ, ဒ်သိးလၢခဲမနၤကီး တၢ်မ့ၢ်ဟဲက့ၤတုၤဘၣ်ဖိန့ၣ် တမံၤမံၤတမံၤမံၤ ကဘၣ်ကွၢ်ဆၢၣ်မဲာ်ဒီးတဘျီဖိနၤ, တနီၤနီၤဒုးတၢ်ဘၣ်မနုၤဃိလဲၣ်, ပှၤကညီတနီၤနီၤန့ၣ် ကတဲလၢအကပုာ်န့ၣ် တဲတန့ၢ် တနီၤနီၤဘၣ်တဲလၢအကၠါအိၣ်မး ဘၣ်သိၣ်ဘၣ်သီန့ၣ်ဒၣ်, ဝဲတဘျီဒီး မ်နဲၣ်န့ၣ်မၤဝဲဝံၤလီၤန့ၣ် မ်နဲၣ်န့ၣ် ဟဲက့ၤထီၣ်လၢဟံၣ်ပူၤနၤ, ဟဲက့ၤထီၣ်ဖဲဒၢဖိကၠီဖျၢၣ်န့ၣ်ပူၤန့ၣ် ဆ့ၣ်နီၤအါထိးဃဲ ဃဲဃဲ မ်နဲၣ်ဒ်တမံဘၣ်, မ်နဲၣ်န့ၣ် တၢ်ဒုးဆ့ၣ်နီၤအါထိးလီၤ မ်နဲၣ်ဆ့ၣ်နီၤအါထိး အါထိးကဘၣ်လၢအနၣ်ရံၣ် 10 နၤဧၢ, ပှၢ်အနၣ်ရံၣ် 10 လီၤန့ၣ် တမျၢ်ခိၣ်တၢ်န့ၣ် ဟဲက့ၤလံနၤ, ပှၢ်ဒီးအပျဲၢ်သ့ၣ်တဖၣ်န့ၣ် ဟဲက့ၤယီၤဒီးတၢ်ဖိတၢ်လံၤဘှ့ဘှ့ခၣ်သးသ့ၣ်ညါဘၣ် တကးတပာ်အုနၤတဲဝဲ, မ့မ့ၢ်လၢတမျၢ်ခိၣ်န့ၣ် တဲဝဲ ပှၢ်ဂံၢ်ဆူၣ်အီၤတဆူၣ်အီၤန့ၣ် တကးဘၣ်ဟဲက့ၤကွဲဃုာ်ဒီးပှၤမုၣ်ကနီၤတၢ်, ပှၢ်တၢ်မုၣ်ကနီၤန့ၣ် အတၢ်ဒိၣ်ပှၤမုၢ်စ့မး, ကတဲဖိသၣ်ညၣ်ဘျ့ဝါဖိကဖီလီဖိကပလၢကကၢဖိတဲဝဲ, မၤဒီးလၢအဝဲဒၣ်ခိၣ်သၣ်ဃ့ဆ့ၣ်နီၤလီၤစဲၤတုၤလၢခီၣ်နၢၣ်ခံန့ၣ် ဒီးပကတဲမၤဒိၣ်ပိာ်မုၣ်ဒီး မဲာ်တူၢ်ဆူၣ်သူသူဖိ မဲာ်တူၢ်ဒုးအိၣ်ခံပာ်လီၤနီၤ တမ့ၢ်အိၣ်တပာ်ဘၣ်. ပှၢ်ဒိၣ်ပိာ်မုၣ်ဂ့ၤမးနီၤ တပျဲဟဲက့ၤဝဲလၢခီၣ်ဘၣ်. တမျၢ်ခိၣ်န့ၣ် ဟဲက့ၤယီၤလၢဖံဘၣ်ခိၣ်န့ၣ် ပှၢ် တကျၢၤဒီးတၢ်ဘှံးတၢ်တီၤဘၣ်နီၤ. အဝဲဟဲက့ၤ ဟဲက့ၤ ဟဲက့ၤဘူးထီၣ်လၢအဟံၣ်ကွၢ်ကၠိန့ၣ် အဟံၣ်ဖျါလံနၤ. ကွၢ်ကၠိဝဲဟံၣ်ဖျါဒီး ဝဲပလၢၢ်ဘၣ်ဒ်သိးလၢ တၢ်ဒူတၢ်ကိၤဒီးပှၢ်ကၠိနီၤ. တမျၢ်ခိၣ်န့ၣ် ပတုာ်ပြၢနၤ အပျဲၢ်ပတုာ်ပၠးဂ့ၤဖီလီၤရၣ်, နပတုာ်ဘၣ်လီၤ က့ၤဘိကတုၤလံဟံၣ်ဒီး အသးဒီးဟ့ၣ်, အိၣ်ခိးအိၣ်ခိးသဲရ့ၣ်သဲရ့ၣ်တဝဲ, ပှၢ်တၢ်တဲဝဲတမျၢ်ခိၣ်န့ၣ် အဝဲကၠီၣ်ထံသးတဖျၢၣ်ဖိန့ၣ် ပှၢ်ပလၢၢ်ဘၣ်ဖဲသးဟံၣ်ခိၣ်ဟံၣ်ဃၢၤဒီး ဒ်သိးဒီးတၢ်အိၣ်ဒီးတၢ်ဒူတၢ်ကိၤတၢ်အၢတၢ်သီမးနၤ တၢ်အၢတၢ်သီနၤ, ဘၣ်ဆၣ်ပလၢၢ်ဘၣ်ဃဲတမ့ၢ်ဒ်သိးလၢတၢ်ယူၤတၢ်ပျဲၤဘၣ်, အဝဲပလၢၢ်ဘၣ်ဒ်သိးတၢ်အူတၢ်ပီအကၠိယလီၤနၤဧၢ, ဘၣ်မနုၤအီၤန့ၣ် ကသ့ၣ်အိၣ်ထီၣ်တၢ်အူတၢ်ပီကသံၣ်ဘံကသံၣ်ကျၢၤယလီၤ. ပလၢၢ်ဘၣ်ဘျီဃီန့ၣ် သ့ၣ်ညါဘျီဃီနၤ, အ့ဟ့ၣ်, မ့ၢ်သးတၢ်လီၢ်တၢ်ကျဲဒီး ဟဲပှၤဘၣ်ဃးလၢသရၣ်ဖးဒိၣ်တၢ်အူတၢ်ပီမ့ၢ်ဟဲဘၣ်သးတၢ်လီၢ်တၢ်ကျဲတဂၤဟီဧါ. သးတၢ်လီၢ်တၢ်ကျဲအံၤဒီး သးတမၢလၢပှၤဟဲဃ့ထီၣ်ဟးလီၤလၢသးတၢ်လီၢ်တၢ်ကျဲနီတဂၤဒီး မ့ၢ်မတဂၤဟဲဒၣ်လဲၣ်. ကဲ, ကွၢ်ဂီၤပျဲၢ်ဖိမဲာ်န့ၣ် ခီတဲန့ၣ် ကဲပျဲၢ်ဖိ, ကၠီန့ၣ်နကစၢ်မုၣ်အီၤဒ်ဝဲဒၣ်, ဒီးတုၤလီၤခီၣ်တဂၤ, ဒီးတုၤလီၤတုၤလီၤခီၣ်ယမၤသံနၤ. အပျဲၢ်ဖိန့ၣ် ကၠီထံသးညါ တဝဲသရၣ်, အဝဲကၠီထီၣ်ဝဲတၢ်ပိာ်မုၣ်န့ၣ် ပၢထီၣ်ဝဲဒၣ်န့ၣ် မ့ၢ်ဖီၣ်ဘၣ်ခိၣ်ဖးဘၣ်ခံဂၤဒီးတယၤဘၣ်ဘၣ်နၤဧၢ, ဘၣ်မနုၤတၢ်ပှၤကစၢ်အိၣ်တၢ်လီၢ်လၢအယံၤန့ၣ် ဟဲက့ၤပၢမးဟဲက့ၤယီၤတကိးကိးဒီး, ပှၤမၢနကၠီဒီး နတကၠီဘၣ်ဒီး ပှၤအသရၣ်တဲအကလုၢ်န့ၣ် ဝဲပျံၤဝဲယဲနၤ. တဘျီတမျၢ်ခိၣ်ဒီးကဲက့ၤဃီ, ဟဲက့ၤဘူးထီၣ်ဘူးထီၣ်ဖဲကရၢမဲာ်ညါန့ၣ် ကွၢ်လီၤကရၢပူၤန့ၣ်ဒီး ပှၤတထံၣ်ဒ်တၢ်လီၤတိၢ်လီၤဆီနီတမံၤဘၣ်, တၢ်မၢပလၢၢ်ဘၣ်ဒီးကၠိယဲနၤဧၢ, တဘျီန့ၣ် အဝဲသးပှံၤလီၤဒၣ်နၤ. သးပှံၤလီၤန့ၣ်ဒီး အဝဲသူၣ်ကိၢ်သးဂီၤထီၣ်လၢအမါခွံဂၤန့ၣ်အဂီၢ်န့ၣ် မ့ၢ်တၢ်ကဘၣ်တၢ်ဒီးမံၤမံၤဝဲ. တဘျီန့ၣ် ဖးပျဲၢ်အုၣ်ထီၣ်ကြဲးကွၢ်, အုၣ်ထီၣ်ကြဲးကွၢ်လီၤန့ၣ် ဖးပျဲၢ်ကိးပသူ ဟဲ, မတၤတဂၤဟဲလၢတၢ်လီၢ်တၢ်ကျဲတၢ်လဲၣ်ဧါ. တၢ်လီၢ်တၢ်ကျဲဝဲန့ၣ် သုဟဲဒၣ်မ့ၢ်သုတပာ်လူၤပာ်ကဲတၢ်, သုတဃ့အခွဲးလၢသးကစၢ်ဘၣ်, သုဟဲမၤပျုၤဧါ, မတၤလဲၣ် ကၠီသူကၠီဝါ, ဟဲလိၣ်ဖျါသးမ့ၢ်ဖျဲၣ် တဲဘၣ်န့ၣ် တၢ်အိၣ်မးဘှ့ၣ်ယုၢ်, တၢ်အိၣ်မးဘှ့ၣ်ယုၢ်လီၤန့ၣ် ပှၢ် ပတဲမးဖဲကိးပသူကိးပတီၤလီၤန့ၣ် တၢ်ဒွးဒဲးအ့ကၠိအ့န့ၣ်ဒီးကလၤတၢ်ဖဲန့ၣ်နၤဧၢ, ပှၤလၢအဟံၣ်ပူၤန့ၣ် တၢ်ကိးဘျီကိးဘျီန့ၣ် ပှၢ်အမါနာ်ကသ့ၣ်န့ၣ် တၢ်တဲဝဲဒၣ် ဂဲၤထၢၣ်ဒွဲၣ်ထီၣ်ကရီမ့ၣ်အူန့ၣ် ပှၢ်ကပြုၢ်မးမးမ့ၢ်ဟဲက့ၤန့ၣ် တၢ်တဘျီညါ တၢ်ဂဲၤထၢၣ်ဒွဲၣ်ဒီးပန့ၣ်န့ၣ် အတၢ်ကဘၢနၤဧၢ တဘျီဝဲသူၣ်ကိၢ်သးဂီၤလၢအမါဂီၢ်ယဲနၤဧၢ, တဘျီန့ၣ်ဖးပျဲၢ်လဲၤလီၤလံနၤ, က့ၤဂီၤပြီပြီက့ၤဂီၤတကုာ်လဲၣ်, ဝ့ၢ်, ပနၢ်ဖးသူတဒုန့ၣ် အိၣ်ကဒီးဖဲလဲၣ်သ့ၣ်ညါဘၣ်, ဟဲစံၣ်တဖိဘျၢၣ်ဖဲသ့ၣ်ထုးတမျၢ်ခိၣ်န့ၣ်, ဖီ, တမျၢ်ခိၣ်န့ၣ် ဖျိးမးလီၢ်ခံမံၤန့ၣ် ခံကဒါသၢကဒါ, ပှၢ်တၢ်န့ၣ်တဲပိၢ်စၢ်န့ၣ် အတၢ်န့ၣ်တပလီၢ်သးဘၣ်နၤဧၢ, မ့ၢ်ပလီၢ်ဘၣ်သးဒီး ပနၢ်ဒုန့ၣ်ဘျၢၣ်အီၤတဖျိးဘၣ်နၤ ဝ့ၢ် ကွၢ်အ့ဟ့, ပနၢ်တဒု တၢ်သးတဖိညါဖျိ, ဖျိ, ဖျိဖျိအါပှၤ နကဟဲစးပၠးလၢယၤဒီး စးပၠးဒ်သိး သုဟဲလၢတၢ်လီၢ်တၢ်ကျဲ သုတပာ်လုၢ်ပာ်ကဲဒၣ်, နသုပျၢ်လီၤနသုတၢ်တရၢန့ၣ် ဆိကမိၣ်ယကပျံၤနၤဧါ. ဝါ တဲကတၢၢ်လီၤန့ၣ် ပၢ်ပျဲလဲၤစံၣ်လီၤတဖိလံနၤ, တၢ်စံၣ်လီၤတဖိန့ၣ် ပှၤပနၢ်ဒ်န့ၣ်အဘျၢၣ်လံနၤ, ပှၤလၢဘျၢၣ်န့ၣ် ဘျၢၣ်နာ်က့သ့ၣ်တၢ်တွဲတထံၣ်တခွဲးဘၣ်နီတမံၤဘၣ်စ့ၢ်, ပၢ်ပျီကွံာ်ပာ်က့ၤဝဲဒၣ် အဝဲဒၣ်ပတဲမးပနၢ်ဒ်န့ၣ်ဖျိးပူၤပူၤနၤ, အတိၢ်ဖိန့ၣ် ကိးပသူလီၤလၢကဆီဖးဒိၣ်ဒုကလုၢ်နၤဧၢ, ဝ့ၢ် အပျဲၢ်အဘီၣ်လၢဝ့ၢ် ကၠီၣ်ဒီးမဲာ်သၣ်ကွၢ်ဒ်မဲာ်ချံကျိၣ်ကဒံ, ဝ့ၢ်တဘျီန့ၣ် အမါန့ၣ်ဂဲၤထၢၣ်လံ, တီၢ်သီၣ်ပလုၢ်ပၢ်လၢ်မ့ၢ်ပနၢ်ကလုၢ်အကဆီကလုၢ်အီၤဒ်တဘၣ်ဘၣ် ဂဲၤဆၢထၢၣ်ဒွဲၣ်ထီၣ်မ့ၣ်အူဖးဆါဝံၤလီၤန့ၣ် အပျဲၢ်အဘီၣ်သ့ၣ်န့ၣ် ပှ့ၢ်ဂဲၤထၢၣ်လၢာ်ကၠီဒီး ဖဲအိၣ်တီၢ်ဖဲအဂၤ 10 ဘျဲၣ်န့ၣ်, တဘျီန့ၣ်ဟဲထီၣ်စ့ၢ်ကွၢ်လံနၤဧၢ, ဟဲထီၣ်စ့ၢ်ကွၢ်ထီၣ်ဘျီဒ်န့ၣ် အပျဲၢ်ဘၣ်တၢ်ပိာ်မုၣ်ယၤန့ၣ် ကွၢ်လီၤတၢ်တဂၤ တဂၤဒီး အဝဲကွၢ်ဒ်ဖုလၢမၤစၢၤဖုဒီး ထံၣ်အဝၤဒီးတၢ်ဟဲက့ၤလံနၤဧၢ, ဟဲက့ၤနာ်က့သ့ၣ်ဒီး ဖဲဟံၣ်ခီၣ်ထံးန့ၣ် တၢ်အိၣ်ဒီးလၢတၢ်ဖိတၢ်လံၤဒ်တဘျုးကလုာ်ညါနၤ, ကလဲၤလီၤလၢအဝၤအိၣ်လဲၤလီၤတဘူၣ်ဒီး ကွၢ်တၢ်န့ၣ်ကိာ်ပူၤအီၤမးနၤ, မ့မ့ၢ်လၢအပျဲၢ်အဘီၣ်လၢအိၣ်တီၢ်လၢခံသ့ၣ်တဖၣ်န့ၣ်ကွၢ် တဘျီတၢ်သ့ၣ်တဖၣ်ဟဲပၢၢ်ထီၣ်ဘျီ ကလဲၤလီၤဒီးလဲၤလီၤတဘူၣ်ယီၤနၤဧၢ, ပှၤခံခူၣ်လၢနၤတၢ်တဲဝဲဒၣ် ခံခူၣ်ဒီးခံခူၣ် ခံခူၣ်တပျၢၤလံ, လၢကဆီဒ်န့ၣ် ကဟဲလူၤတဖိန့ၣ် တၢ်တဲပှၤ တမျၢ်ခိၣ်န့ၣ် ကသံၣ်ပ့ၣ်တခိၣ်န့ၣ် တၢ်တဲဆူၣ်အီၤတဆူၣ်အီၤန့ၣ် ပၢၢ်တုၤလၢကဆီမးမၤတန့ၢ်ဘၣ်နၤဧၢ, အန့ၣ်မးန့ၣ် တမ့ၢ်ကဆီမုၢ်ဆ့ၣ်မုၢ်ဘၣ် ကဆီတၢ်အူတၢ်ပီတယဲလီၤ. ကွၢ်ပၢ်ပျဲၢ်လဲၤစံၣ်တဖိတငီၢ်ဒ်န့ၣ် ဒ်သိးပှၤဆီၣ်တငီၢ်သးနၤဧၢ, ဝ့ၢ်ကဆီဒ်န့ၣ်ဖျိးမးနၤဖဲန့ၣ် ကျိမူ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 နၤဧၢ, ကဆီဒီဒီဒု နဆီၣ်တငီၢ်ဖျိးဘျီဒု မ့ၢ်တၢ်ဂ့ၤဝဲလဲၣ်. တၢ်တခါဒ်တမ့ၢ်လၢတဲပိာ်နီၤ ဒီပုၢ်ဒီဝဲၢ်သ့ၣ် ပှၤတဲစံးဝဲယဲဒီး ပတဲယဲလီၤ ခီဖျိလၢတၢ်အူတၢ်ပီအကၠိမးနီၤ တမ့ၢ်လၢနီၢ်ကစၢ်ဂ့ၢ်ဘၣ်ဘၣ်. ပှၤမ့မ့ၢ်လၢပတဲမးပနၢ်ဒ်န့ၣ် ဂဲၤဆၢထၢၣ်ဟဲစံၣ်တဖိဒီးနၤ လၢဟဲစံၣ်တဖိန့ၣ် ဝဲတၢ်တဲဒၣ် တမျၢ်ခိၣ်န့ၣ် ဖီၣ်ထီၣ်ယီၤဖံဘီခိၣ်န့ၣ် ကိးညါဖီန့ၣ် ဝ့ၢ် ဖျိးဘၣ်တၢ်န့ၣ် တၢ်ဘၣ်ဒီးသ့ၣ်နၤ ဘၣ်န့ၣ် ပမ့ၢ်တဲလဲၣ်ဖုန့ၣ် တၢ်သံနၤဧၢ ပနၢ်ဒ်န့ၣ် တၢ်သံလီၤန့ၣ် တၢ်ဂီၤဖိန့ၣ်ဟဲက့ၤလီၤတဲာ်တၢ်ဖဲ မနုၤမဲာ်ညါန့ၣ် ဖီကၢ်ခံကၢနၤ မနုၤဒ်ကျဲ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 နၤ, ပှၤတပျၢ်မနုၤသီၣ်ဒီးလၢဘီသိၣ်ကလုၢ်နၤဧၢ, ဝ့ၢ် သီၣ်ဒီးလၢဘီသိၣ်ကလုၢ်န့ၣ် တမျၢ်ပျဲၢ်ဖိသ့ၣ်တဖၣ်န့ၣ် ဝ့ၢ်က့ၤတီစံၣ်လၢဟံၣ်ပူၤလီၤကၠီနၤဧၢ, ဝ့ၢ်က့ၤတီစံၣ်လၢဟံၣ်ဖးဒိၣ်ပူၤန့ၣ် ဘျီကစၢ်မုၣ်တဝဲရၣ်မုၣ်, အ့လီၤမလါအံၤ မတၤဒုးကဲထီၣ်သးဃီလီၤ. တဲပအိၣ်ဒၣ်အံၤဒီးအနံၣ်ပှဲၤအံၤအလါပှဲၤအံၤဒီး ပတထံၣ်လၢဘီသိၣ်တၢ်ကွဲးဒီးကဆီဒီးပနၢ်သ့ၣ်တဖၣ်ဖဲလဲၣ် ဟဲမၤဒီဒူၣ်ဒီထၢ, နကွၢ်ဒ်နကွၢ်ဒ် လၢန့ၣ်ထွံၣ်မံၤတဒုဒီးလံ ဝ့ၢ်ထွံၣ်မံၤထွံၣ်မံၤ, လၢန့ၣ်ဒ်ဒ့ၣ် ဟ့ၣ်ယံၤခ့ယံၤတဝဲ, မၤဒီးကဲလဲၣ် ဒ်ဒီးပအိၣ်တၢ်တၢ်လီၢ်တၢ်ကျဲဒီး တၢ်ဖိတၢ်လံၤတမံၤမးတဟဲဒီး, ဖျီနၤ တၢ်ဒူတၢ်ကိးတၢ်အၢတၢ်သီလဲၤလဲၤမး တၢ်ပိာ်မုၣ်သ့ၣ်တဖၣ်န့ၣ် အိၣ်လၢဟံၣ်ပူၤန့ၣ်ကွၢ်လီၤဒီး မဲာ်သၣ်ချံကျိၣ်ကီၢ်ပူၤအီၤ, တဘျီခီန့ၣ် သူၣ်ကိၢ်သးဂီၤဒၣ်လၢအဝၤအဂီၢ်န့ၣ်, တၢ်ကသါထီၣ်ကသါလီၤ မးဘျီခီန့ၣ် ကသါကမၣ်ကျဲဒံး, တမ့ၢ်သါကမၣ်ကျဲသးပ့ၤနီၣ်သးဘၣ်မးနီၤ ပှၤကသါတၢ်အါတိအါယၤလီၤမးနၤ, ပှၤ မ့မ့ၢ်လၢတမျၢ်ခိၣ်န့ၣ်ကွၢ် ဟဲဃီၤ, ဟဲဃီၤမ့ၢ်အါဒံး, တၢ်ကပာ်အုးလၢနသုတရၢၢ်ဒံးနၤ ပှၤနၤတၢ်တဲဝဲဒၣ်ခံခူၣ်လံ, ခံခူၣ်န့ၣ် မ့ၢ်ကနိဧါ မ့ၢ်ဘျၢၣ်ဧါ မ့ၢ်ခွဲးလူၤအ့ၣ်လူၤပှၤနၤ, ပှၤတၢ်တဲဝဲဒၣ်ဘီသိၣ်အခ့ယုၢ်ဝဲပှီၤဝဲဒၣ် တမျၢ်ခိၣ်နၤ, ပှၤပှီၤဒုးဘၣ်နၤဧၢ, တမျၢ်ခိၣ်န့ၣ် ပံကျၢၤတပံကျၢၤန့ၣ် ဘီသိၣ်တၢ်အူတၢ်ပီဒီး ခ့ယုၢ်တၢ်အူတၢ်ပီန့ၣ် တၢ်ဝၤတၢ်ကျါန့ၣ်မးန့ၣ် အတၢ်တဘၣ်နီတမံၤဘၣ်, တမ့ၢ်ဆ့ကူဆ့ကၤဒုးညါ, တမ့ၢ်ဖုကဆီထံန့ၣ် တၢ်တဲဝဲတမ့ၢ်တီၤလီၤဝဲဒၣ်ပၢၢ်တုၤလၢတၢ်သံတၢ်ပှၢ်ဘၣ်, တၢ်န့ၣ်ကသိၣ်ကသီဝဲတၢ်လီၤ. သ့ၣ်ညါလၢပှၤတၢ်န့ၣ် အိၣ်ဒီးကသ့ၣ်ပံကသ့ၣ်ကျၢၤမၤနၢ်ကသ့ၣ်တပျဲ တမ့ၢ်လၢအကသံဘၣ်မးဒၣ်, အဃိန့ၣ် အဝဲ ကသိၣ်ကသီဝဲကဲန့ၣ်တၢ်လီၤဒၣ်န့ၣ်, ပှၤတဘျီန့ၣ် ဖုကဆီထံန့ၣ် ဆ့ၣ်နီၤတဝၤကံၣ်လီၤခီၣ်ရိတၢ်အူတၢ်ပီနံၤနူၤ, နံၤနူၤနံၤနူၤနၤဧၢ, အိၣ်တၢ်တဲဝဲဒၣ်တၢ်ဖိတၢ်လံၤအဒုးပှဲၤန့ၣ် လဲၤလီၤစံၣ်တဖိဝဲတမျၢ်ခိၣ်န့ၣ် ဝ့ၢ်ဖဲတၢ်ကိၢ်တၢ်ဃၢၤန့ၣ် ပကတဲမးဘၣ်ဃးလၢ သ့ၣ်ထူၣ်ဝၣ်ထူၣ်သ့ၣ်လၢနဲသိးခီက့ဒုဒိၣ်န့ၢ်ခီက့ဒုတစဲးဖိန့ၣ် ပှၤကၢ်ဖြးဖြးနၤဧၢ, ဖဲတၢ်ကိၢ်တၢ်ဃၢၤန့ၣ် ဝ့ၢ် သ့ၣ်ဒ့ကၢ်ဝါဒ့ကၢ်သ့ၣ်ကူဝၣ်ကူနၤဧၢ, ဝ့ၢ်မ့မ့ၢ်လၢအပျဲၢ်လၢဟဲက့ၤပျးခံသ့ၣ်တဖၣ်န့ၣ် ကွၢ်တၢ်ကိာ်ပူၤအီၤ ဝၤနၤ သရၣ်ဒုးတထံၣ်လၢပျးလီၤစက့မူးမူးနီၢ်နီၢ်ယဲနီတဘျီဘၣ်, မ့ၢ်တၢ်တနၤညါမးပၢၢ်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 , ဒီးဘီသိၣ်တၢ်ကဝဲၤဒီးကဆီဒီးထွံၣ်မံၤဒီးဒီဒူၣ်ဒီထၢန့ၣ် တၢ်မၤမးတန့ၢ်မး, ပှၤတၢ်တပျၢၤဒီးတပျၢၤ, တပျၢၤဒီးတပျၢၤနၤဧၢ, ခံခူၣ်ဒၣ်ဖဲန့ၣ် ပှၤဖးဖီမုၢ်တကွၢ်မုၢ်လံနၤဧၢ, ဖးဖီမုၢ်တကွၢ်မုၢ်လီၤန့ၣ် တၢ်တၢ်ဖိတၢ်လံၤန့ၣ် တၢ်ဟဲက့ၤလီၤတဲာ်ဖဲဝဲဒၣ် ဖုသီခါမဲာ်ညါန့ၣ်, ပကတဲမးဖုကဆီထံမဲာ်ညါန့ၣ်, တၢ်ဟဲက့ၤလီၤတဲာ်ဖဲန့ၣ် အိၣ်တဒုခံဒုနၤ, ဟဲက့ၤလီၤတဲာ်နာ်က့သ့ၣ် တၢ်အိၣ်ခံကုာ်ခံကုာ်နၤ, ဖုကဆီထံကွၢ်အါ လိၤညါလီၤဘၣ်, ကဲမုၢ်ဆၢဒုးတၢ်လဲၤတၢ်က့ၤအိၣ်ဒီးမၤဒၣ် ကဘၣ်မၤဝံၤမၤစ့မၤက့ၤလၢဖျဲၣ်လၢဆိဒ် ဖုကဆီထံန့ၣ် ရိးတၢ်အူတၢ်ပီလံ, ရိးတၢ်အူတပျၢ် ဖဲန့ၣ်အကိၢ်လၢၤဘၣ် ပကၠီဖိတပှီၤကျါတဘိန့ၣ်နၤဧၢ, တကၠီဖးဂီၤတဘိန့ၣ်, တကၠီဖိန့ၣ် ကဲထီၣ်ဝဲဝ့ၢ်ဖးဒိၣ်တဘိနၤဧၢ, ကဲထီၣ်ဝ့ၢ်ဖးဒိၣ်တဘိန့ၣ် တၢ်ဒီးဝ့ၢ်ဖးဒိၣ်တဘိန့ၣ် မ့ၣ်အူတထီၣ်ဒံးဘၣ်, ပှၤနၤတၢ်လဲၤဘျိၣ်ဃီလံနၤ, လၢလဲၤဘျိၣ်ဃီန့ၣ် ဘၣ်ဃးလၢခ့ယုၢ်အဘီသိၣ်ဧါ ပှၤတၢ်ပျဲန့ၣ်ကျဲကၠီနၤ, ဟဲပၢၢ်ထီၣ်လၢဂ့ၤဘၣ်ဒီတဘိဒီး, ဝ့ၢ် အမါတနီၤနီၤန့ၣ် အိၣ်လၢဟံၣ်ပူၤန့ၣ် ကွၢ်တၢ်သ့တိၢ်ဘိထီၣ်ဒီး ဂုၢ်တဘိအံၤမ့ၢ်အဒိၣ်တၢ်လံ, ဂုၢ်ဒိၣ်တဒိၣ်တၢ်တဲဝဲဒၣ် နကဘၣ်ဖီၣ်ဟုဒီဖီၣ်ဟုညါဒီး တၢ်ခိၣ်သၣ်ဃံဖျၢၣ်န့ၣ် တပျံၤဒီး, မ့ၢ်အပျဲၢ်လဲၤက့ၤပၠးခံန့ၣ် ပှ့ၢ်ဂုၤလီၢ်ခံကၠီနၤဧၢ, အိၣ်လၢတီၤချၢန့ၣ် ကွၢ်ကၠီဝဲဒၣ် တဂုၢ်တဘိဖီလီၤ. ဝဲနၤ တဘျီဒီး တမျးဃိၣ်န့ၣ် ကွၢ်န့ၣ် အဝဲယုၢ်လၢမၤတုၢ်ပှဲၤထံကြီနၤ, တၢ်တဘိမ့ၢ်ဒိၣ်တၢ်လံ, မ့မ့ၢ်ဒီးဂုၢ်သီဘျီမုၢ်ဆ့မုၢ်ဂီၤဒီး, အိၣ် ကိးညါဒီးတၢ်ဘိဒိၣ်တၢ်လံနၤ, ကွၢ်စံၣ်နီၤကသံၣ်ချ့လီၤ, မံၤမ့ၢ်ဒီး ကစၢ်ကသံၣ်ကပၢ်အိၣ်လၢလိၤဒီးဘၣ်ဒီး တၢ်န့ၣ် ပကတဲမၤနးလိာ်သးဘိယဲၢ် ပှၤပာ်ပျဲၢ်လၢတဖိတငီၢ်ဒၣ်ဂုၢ်တဘိနၤ, လၢတဖိဘၣ်ဂုၢ်ဘၣ်ဂုၢ်န့ၣ် ပှၤညါဘၣ်အူနၤ, ပှၤခိၣ်သၣ်ဃံတထံၣ်မးနၤဧၢ, ဝ့ၢ်ဂုၢ်တဘိန့ၣ် ကၠီထံၣ်မးနၤ, ပှၤတၢ်ပှၤဂ့ၢ်ဆူနၤဧၢ, ဘၣ်ဆၣ်သနာ်က့ဘိန့ၣ် တၢ်တၢ်စိတၢ်ကမီၤဆူၣ်ဝဲ, ပှၤသွံလီၤသးလၢလၢဂ့ၤန့ၣ် ပကတဲမးနွံဖျၢၣ်ညါဒီး ပှၤ ဟဲတဖိဃီလံ, ဟဲဘျိၣ်ဃီညါရီၤရီၤရီၤတဖျၢၣ်ဖိန့ၣ် ဝဲဘံပာ်ထီၣ်ဝဲဒၣ်တမျးခိၣ်န့ၣ်, ပှၤဘံပာ်တမျးခိၣ်န့ၣ် တမျးခိၣ်န့ၣ် ဆဲးဆိထီၣ်သးလံနၤ, ပှၤဂုၢ်တဘိန့ၣ် ဘၣ်ဘံဒီးဘံ ဘံဒီးဘံနၤ, ပှၤဆဲးဆိသး ပှၤဆဲးဆိဆဲးဆိ ယံာ်ဒ်တန့ၢ်တဒိၣ်လၢၤမနၤ သ့ၣ်ညါဝဲဒၣ်, ကွၢ်မ့ၢ်မၤယဲလဲၤလိၤဒီးဂုၢ်တဘိဒီး ဘၣ်ဒီးဘံသးသးကသံနၤ, ကသံၣ်ပံကသံၣ်ကျိၤနီၢ်ကသ့ၣ် တၢ်ဂုၢ်တၢ်လၢဂုၢ်ဖးဒိၣ်အံၤ ပတဲမးကနဲဖုထီၣ်သ့ၣ်တရၢၢ်န့ၣ်မးန့ၣ် တၢ်တဲဝဲဒၣ် ဘံပှၤကညီတဂၤန့ၣ် အဂ့ၢ်န့ၣ်လီၤလီၤဝဲဒၣ် ကါစၢၤဘ့ကါန့ၣ် ဒီခိၣ်ညါကျံၤလီၤနၤန့ၣ် တၢ်န့ၣ်တမီၣ်န့ၣ်ညါ, အံၤမးန့ၣ် ကဲဒၣ်ဂုၢ်ဖးဒိၣ်ဒီး မၤတမ့ၢ်ဖုထီၣ်ယိယိဒီး ဂုၢ်ဖးဒိၣ်ဒီဘိဘိညါဒီး အိၣ်ဝဲနၤတဘျီန့ၣ် ပာ်ပျဲၢ်ထိၣ်လီၤဃံသးဖူနၤ, လၢထိၣ်လီၤဃံသးဖူန့ၣ် ပာ်ပျဲၢ်ထိၣ်တလ့ၣ်သးန့ၣ် ဒ်သိးပှၤဖျိသးလၢကါဘဲပူၤနၤ, ထိၣ်တလ့ၣ်ညါကျူမူကျူမူကျူမူ ဂုၢ်တဘိန့ၣ် ဖျီပီၤဝဲခံန့ၣ်, ဝ့ၢ်ဘၣ်ဒီးဖဲန့ၣ်တီၤန့ၣ် ဝ့ၢ်တီၤကါနၤဧၢ, တၢ်လဲၤဘူးထီၣ်လၢအပျဲၢ်တဖုန့ၣ် ဝ့ၢ် ဟဲဖျိလၢအီၤလံတဝဲ ပှၤကၠိဖိန့ၣ် ဝဲသ့ၣ်တၢ်လံနၤဧၢနၤ, ဝ့ၢ်ကံမုၢ်ပျံၤပျါလၢအယံၤန့ၣ် ကွၢ်ကၠိတဂၤ တဂၤတဂၤ လၢဝဲတဂၤဒီး ကၠီလၢအသရၣ်မါတၢ်န့ၣ် ပှၤကပာ်လီၤကီကီဒၣ်အံၤ မ့ၢ်ပာ်လီၤဒီးကစၢ်ကအံးန့ၢ်ဒီး သရၣ်ကအံးန့ၢ်ဒီးဟါ, ဘၣ်ကံကၠီဒီးပှၤမါန့ၣ် ဘၣ်ကံပူၤယၤနၤဧၢ, ဝါ လၢတနီၤနီၤ ကအံးဒ်လီၤဃံလီၤဃု ဘုဘ့ၣ်ခၣ်သးန့ၣ် ပာ်လီၤဖဲတၢ်ကိၢ်တၢ်ဃၢၤန့ၣ် နကွၢ်ဒီးဂ့ၤနၤ, ဝ့ၢ် ဝ့ၢ် ကံဟီကံဟီဒွဲ ဟဲလိၤလံ ဟဲလိၤလံ ဝဲဒၣ်တဲဒၣ် ဝဲတမျးခိၣ်န့ၣ်ဆူၣ်ယဲနၤဧၢ, ပှၤဝဲဆဲးဆိဒီးဆဲးဆိ ပိၢ်ရ့ၣ်ဒီးပိၢ်ရ့ၣ် ဝဲနၤသ့ၣ်ကၢ်ဝၣ်ကၢ်နၤဧၢ, ဂုၢ်ဖးဒိၣ်ဘိန့ၣ် ပှၤတဘျီန့ၣ် ဂုၢ်ဖးဒိၣ်တဘိန့ၣ် တၢ်မၤမုာ်နီၢ်လံနၤဧၢ, တကၠိဖိန့ၣ် ဂုၢ်ဖးဒိၣ်တဘိန့ၣ် ဟဲဂီၤထီၣ် ဂီၤထီၣ်ဂီၤထီၣ်ကၠိဖိန့ၣ် မုၢ်လၢ်ကဲထီၣ်ညါမျး တမျးခိၣ်န့ၣ် ယံာ်လီၤမၤတုၤပှဲၤထံကြီ ပှၤ တမျးခိၣ်ယံာ်ဝဲထံကြီန့ၣ် တမျးခိၣ်မၤတဘၣ်လီၤနၤ, ကမၤလီၤဃဲၣ်က့ၤဝဲဂုၢ်ဖးဒိၣ်တဘိအံၤ မၤလီၤဃဲၣ်တန့ၢ်ဘၣ်, ဖုကဆီထံန့ၣ် ဆ့ၣ်နီၤဒိတဖျၢၣ်ဖိန့ၣ် မ့မ့ၢ်လၢ အကစၢ်ဖုသီခါတဂၤန့ၣ် အတၢ်ကလုၢ်သီလံနၤဧၢ, ကဲ ဖုလံၤကဆီထံ ဂဲၤလိာ်ပှဲၤပှဲၤန့ၣ်ဘၣ်လံဧါသၢ, ဖုတဲ သိၣ်သီပှဲၤန့ၣ်ဘၣ်လံ, တဲဝဲဒၣ်အိၣ်လၢနကဘၣ်သိၣ်ဘၣ်သီက့ၤလၢတၢ်ခိၣ်လီၤ, မ့မ့ၢ်လၢဂံၢ်ဘါတကပၤဒုးဘၣ်ဒီးမၤနၤတန့ၢ်လၢၤဘၣ်, နမ့ၢ်မၤလဲၤလိာ်ယဲဒီးဘၣ်ဒီးကဘၣ်ဒိဘၣ်ထံးဒီး ပှၤတဂၤန့ၣ် တမ့ၢ်လၢပှၤအၢပှၤသီဘၣ်, ကဲတမျးနၤသ့ၣ်တမျးလၢအဂ့ၤလီၤ. အဃိန့ၣ် ပှၤတဂၤန့ၣ် တမ့ၢ်ပှၤယံၤပှၤယီၤဒီးနၤဘၣ်, တဲဝဲဒၣ်, ဘၣ်မနုၤဒီးပှၤတဂၤန့ၣ် အကဲအသရၣ်န့ၣ် ကဲဝဲဒၣ်သးကၠီလီၤ. သးကၠီန့ၣ် ဆဲးညီကသံၣ်ဖးဒိၣ်တခိၣ်, တၢ်လၢကသံၣ်ဖးဒိၣ်တခိၣ်န့ၣ် ကသံၣ်ပ့ၢ်နၤတဲဝဲဒၣ်, ကသံၣ်န့ၣ်နွံခိၣ် ပှၤပာ်ဖှိၣ်က့ၤဝဲဒၣ်တခိၣ်ဃီန့ၣ်, နီၢ်ကီၢ်ကီၢ်န့ၣ် သးကၠီန့ၣ် တဲဝဲတၢ်ကဆဲးန့ၢ်ပှၤကညီနွံဂၤမး အပျဲၢ်အဘီၣ်န့ၣ်, ဘၣ်ဆၣ်သနာ်က့န့ၣ် တဆဲးန့ၢ်နွံဂၤဘၣ်, ကသံၣ်ဖးဒိၣ်နွံခိၣ်န့ၣ် ပာ်ဖှိၣ်က့ၤတခိၣ်ဃီဒီး အဝဲဆဲးက့ၤန့ၢ်ဝဲဒၣ် တမျးခိၣ်တဂၤန့ၣ်လီၤ. အဃိန့ၣ် တမံၤမံၤတမံၤမံၤန့ၣ် ဖုကုၢ်ဒီးဟဲထီၣ်ပတလံၤတပျၢ်တၢ်သံတၢ်ပှၢ်အိၣ်ဒီး ကသ့ၣ်စးဖီၣ်ဒီးကကဲထီၣ်န့ၢ်တၢ်ဒဲးတိၢ်တၢ်ဒဲးဘး နမၤန့ၢ်တၢ်တဲအီၤဘၣ်နီတမံၤဧါ, ဖုသၣ်ခါတမ့ၢ်သးတီၤလီၤသးသံဘၣ်အသံဘၣ်, သးကသိၣ်သးကသီယဲန့ၣ်တၢ်လီၤ. သးသ့ၣ်ညါမး ပှၤတဂၤန့ၣ် ပှၤပံပှၤကျၢၤဒိၣ်တလၢန့ၣ် တမ့ၢ်လၢအဝဲ အဘ့ၣ်ထိၣ်ဘျိးထဲန့ၣ်တီဘၣ် တၢ်တဲအီၤ. ပှၤတဘျီန့ၣ် မၤန့ၢ်န့ၣ်ကၠီထီၣ်မဲာ်သး ကၠီထီၣ်မဲာ်သးန့ၣ် မၤန့ၢ်န့ၣ်တဲဒၣ်လၢအသးခံပူၤနၤဧၢ ဆှၢဝဲဒၣ်တၢ်ကလုၢ်လၢဝဲဒၣ်တမျးခိၣ်န့ၣ်အိၣ်နၤ, ကဲ, ဝဲတၢ်တဲတမျးခိၣ်ဧၢ, တၢ်မၤတၢ်တကိးသးလၢသီခါဒံးယဘၣ်, တဲဒၣ်တမျးခိၣ် ကဲ တမျးခိၣ်ဧၢ, ပဟဲဒၣ်ဖဲနတၢ်လီၢ်တၢ်ကျဲဒီး ပဟဲဂ့ၤဟဲဝါလီၤ, တမ့ၢ်လၢပဟဲအၢသီဘၣ်, သးနၢ်ဟူနဂ့ၢ်နကျိၤလီၤလၢ ဒ်သိးလၢပှၤဃ့ထီၣ်ဟးလီၤပှၤကညီဂ့ၤ တၢ်ဖိတၢ်လံၤဂ့ၤ ဆၣ်ဖိကီၢ်ဖိရ့ၣ်, ဟဲလီၤဖဲနတၢ်လီၢ်တၢ်ကျဲနတအဲၣ်ဘၣ်, အဃိန့ၣ် သးဘၣ်ဒီသဒၢလၢဆိဘၣ်စၢၤ သးကစၢ်သးကန့ၣ်လီၤ တၢ်တဲအီၤ. ပှၤတမျးခိၣ်န့ၣ်နၢ်ဟူဝဲတဂၤလီၤနၤ, ပှၤအုၣ်ပှၤဂၤတနၢ်ဟူဘၣ်, အုၣ်တဘိန့ၣ် တၢ်ဘံတ့ၢ်ညါတၢ်အိၣ်ဃိဒိၣ်နၤ, တဘျီတဲအီၤကဲ, နၤန့ၣ်မတၤလီၤဧါ, နဟဲမၤလၢတၢ်လီၢ်တၢ်ကျဲတကးဘၣ်န့ၣ်ဒီး, နမၤလီၤနတၢ်အၢတၢ်သီသ့ၣ်တရၢအံၤ နကမၤသံယဲန့ၣ်ဧါ. မၤသံနၤသ့ဝဲလဲၣ်, တၢ်တဲအီၤတကးပူၤပှၤ, သးဝဲဒၣ်သးတမ့ၢ်ပှၤကညီဘၣ်, သးကးဝဲဒၣ်ထူဘ့ၣ်ယွၤဘ့ၣ်, သးကဲဝဲဒၣ်သီခါလီၤ, တၢ်တဲအီၤ. ဟါ, အဝဲနၢ်ဟူဒီးဝဲန့ၣ် အီသီခါလၢ်, ဝဲတဘျီန့ၣ် အဝဲတၢ်ဆိကမိၣ်ထီၣ်ဖးယံာ်လံနၤ, တၢ်လီၢ်တၢ်ကျဲသ့ၣ်တဖၣ်ဒီး ပှၤဒူဖိတဝၢ်ဖိမး တဟဲတုၤကြီကြီဒီး ထီၣ်ဘးလၢသီခါဟဲတုၤမ့ၢ်ဘၣ်ဒီးသးသရၣ်ဟီဧါ. မ့မ့ၢ်လၢသးသရၣ်ဒီးသးမၤနၢၤဝဲလဲၣ် ကစၢ်ကျိာ်ဘၣ်ဘၣ်ဒီး ဘၣ်ဒီးတၢ်အံၤဒုး သးမၤကမၣ်ဝဲဒၣ်သးသရၣ်တၢ်သိၣ်တၢ်သီလံဧါဒီး နတၢ်အံၤ တၢ်တမံၤန့ၣ် တၢ်တဲအီၤသီခါဧၢ, တမံၤမံၤတမံၤမံၤဒီး သးဟ့ၣ်ဆူၣ်နီၤလံ, တမံၤမံၤတမံၤမံၤဒီး မၤလီၤဃဲၣ်က့ၤနဂုၢ်ဖးဒိၣ်တဘိအံၤ တဲဝဲဒၣ်. ဘၣ်တဲကတၢၢ်လီၤန့ၣ် မ်နဲၣ်န့ၣ် တၢ်တဲဝဲဒၣ် ဖုကဆီထံန့ၣ် ဝဲရိးတၢ်အူတၢ်ပီန့ၣ် နံၤနူၤနံၤနူၤနံၤနူၤဝံၤလီၤန့ၣ် တၢ်ဂုၢ်တဘိန့ၣ် တၢ်လီၤကစၢ်က့ၤနၤ, တုၤလၢလီၤကစၢ်လီၤန့ၣ် ဂုၢ်တဘိန့ၣ် ပှၤတကၠီထီၣ်ကီးတဖုဘၣ်, တကၠီထီၣ်ကီးန့ၣ် လၢဟံၣ်ဒီခိၣ်န့ၣ် ကွၢ်ကၠိဝဲတမျးပျဲၢ်သ့ၣ်တဖၣ်န့ၣ် ဝဲ ဝဲ တၢ်ကွၢ်ကၠိလံ တၢ်ကွၢ်ကၠိလံ ဘၣ်တၢၢ်လၢအဒိဒီးမ့ၢ်ဟဲဒ် ဝဲ ဖးဒိၣ်တဘိန့ၣ် ထံၣ်ချုးဘၣ်လဲၣ်. ဂုၢ်ဖးဒိၣ်မ့ၢ်န့ၣ် ကွၢ်ထီၣ်တၢ်လၢဟံၣ်ပူၤတဘျီ, ဝဲ တၢ်ပိာ်မုၣ်သးယါန့ၣ်ဒ် သူၣ်တအိၣ်လၢလိၤသးတအိၣ်လၢလိၤလၢၤဘၣ် ဒီးပျဲၢ်ဘီၣ်သ့ၣ်တဖၣ်န့ၣ် တမီၢ်န့ၣ် အဝဲသ့ၣ်န့ၣ် ကတဲာ်ကတီၤဘၣ်ဒီးတၢ်ကျိတအိၣ်ဝဲ အိၣ်ဒၣ်ချံလၢပျၢ်တဘိတနးလီၤ မ့ၢ်မၤတၢ်ဂ့ၢ်မၤတနၢၤဘၣ် ဆိကမိၣ်ဝဲဒၣ်. အဂုၢ်ဘိန့ၣ် တၢ်ဘျိလီၤလၢတပီၤကျါတၢ်ခဲကျါန့ၣ် က့ၤသီၣ်ညါပြီပြး ပြီပြးတဖျၢၣ်ဖိန့ၣ် တၢ်လီၤမၢ်နၤ တုၤလၢလီၤမၢ်လီၤန့ၣ် တၢ်က့ၤလီၤတဲာ်ဖဲဖုကဆီထံမ့ၢ်န့ၣ် တၢ်ဖိဒ်အိၣ်ထီၣ်တဘျုးဒုညါဒံး ဒီးပကၠီဖးဂီၤတဘိ, မ်နဲၣ်န့ၣ် ပုၢ်နီၢ်ဖဲထၢၣ်ပူၤဃဲ ပှၤတဘျီန့ၣ် ပှၤတမျးခိၣ်န့ၣ် ဟဲက့ၤထီၣ်လံ, ဟဲက့ၤ ဟဲက့ၤ ဟဲက့ၤတုၤဖဲဟံၣ်ခီၣ်ထံးလီၤန့ၣ် ပှၤမၤသ့ၣ်တဖၣ်န့ၣ် စံၣ်လီၤလံနၤဧၢ, ဟ့ၣ်ပှၤဖိပှၤ, ဒီးကစၢ်ကျီဘီဒီးဂုၢ်ဖးဒိၣ်မုၢ်တဘိန့ၣ် အဒိၣ်တၢ်လံ, ဒီးတၢ်ဖိတၢ်လံၤသ့ၣ်တဖၣ်ဖီလီၤ. တထံၣ်လၢပအိၣ်တၢ်တၢ်လီၢ်တတီၤအံၤဒီး ဆၣ်ဖိကီၢ်ဖိမး တဟဲနုာ်ဒီး သးဘျါတဘ့ၣ်ပစိၤတဘ့ၣ် တဟဲဝဲနုာ်ဒီး နတၢ်အံၤဖဲလဲၣ်. မၤကဒံမၤနၤအိၣ်တၢ်ဒူတၢ်ကိးလၢတၢ်ဖးဒိၣ်ဖးထီလဲၤလဲၤဒီး ဘၣ်လီၤတၢ်န့ၣ် ဘၣ်ဒိဘၣ်ထံး အိၣ်တမံၤမံၤက့ဧါ, နသူၣ်ကိၢ်သးဂီၤလၢအဝၤဃီန့ၣ် ကွၢ်တၢ်ဝၤန့ၣ် ဆ့ခူဆ့ကၤညါပြံညါပြဲ, ခိၣ်သၣ်ဃံဒ်ဖုဖးရၤကၠီနၤ ခိၣ်သၣ်ဃံဆူထီၣ်ဧဲ, တၢ်န့ၣ် ခိၣ်သၣ်ဃံလီၤရၤကၠီဒီး ကွၢ်တၢ်ဖူလဲၣ်ဖူသူန့ၣ် အဝၤန့ၣ် အဝၤတဲတဘၣ်တၢ်နီတမံၤဘၣ် တကးဝဲဒၣ်ပှၤမုၣ်ပှၢ်ဧၢ, ပှၤ အဝဲအဲၣ်ဖူလဲၣ်ဖူသူဝဲမၤခွံဂၤန့ၣ်တဖျၢၣ် ဘျီတဲတမ့ၢ်ဘၣ်ဧဲ, ဒီးဖုသီခါဟဲလၢပတၢ်လီၢ်တၢ်ကျဲတပၤပၤဟီဧါ ဒီးတၢ်တဲအီၤပှၤဖုပှၢ်ဧၢ အတၢ်ဟဲမၢ သးတူၢ်လိာ်ခီၣ်ဆၢမုၢ်မုၢ်နီၢ်နီၢ် ဘၣ်မနုၤဃိလဲၣ်, သးဝဲဒၣ်ဒ်သးလီၤဖးဒီးဒူသဝီ, ဒီးနမၢပဟဲအိၣ်ဒီးတၢ်လီၢ်တၢ်ကျဲတီၤန့ၣ် ပှၤတမၤအီၣ်ဃုာ်မၤအီၣ်သ့ၣ်ဘၣ်. အဃိန့ၣ်ဒီး ပတတိၤလၢသးဘူၣ်သီခါဘၣ်န့ၢ်ယံာ်လၢအါလံ ပထံၣ်ဒီးပသူၣ်ခုသးခု ပအဲၣ်ဒိးမၤဘူၣ်မၤဘါယံာ်လီၤ တၢ်တဲအီၤ. မ့ၢ်န့ၣ်ဒ်တဘၣ်တၢ်နီတမံၤဘၣ် မ့ၢ်သီခါဒ်တၢ်ဟဲဂ့ၤဟဲဝါလီၤ ဒီးအိၣ်ဖျိးခါခါ အတၢ်အိၣ်ဒၣ်ဒဲဖိကၠီလံန့ၣ်တဖျၢၣ်န့ၣ် တဲဝဲ မ့ၢ်န့ၣ်တမံၤမံၤတမံၤမံၤဂ့ၤန့ၣ် နသုမ့ၢ်ဘၣ်သးက့ၤမံန့ၣ်က့ၤမံဆိ တဲဝဲအပျဲၢ်သ့ၣ်တဖၣ်န့ၣ် ကဲ က့ၤပာ်ထီၣ်ကစၢ်မုၢ်တဒါန့ၣ် လၢတပၤခိၣ်န့ၣ် ပှၤတၢ်ဘၣ်မုၢ်တဒါန့ၣ် ဒိၣ်ပှၤမုၢ်ဂ့ၤလၢကတၢၢ်ယံာ်လၢဝဲကျါန့ၣ်နၤ တၢ်တဲဝဲ. မ့မ့ၢ်လၢအဝဲမၤနွံဂၤန့ၣ် ခွံဂၤန့ၣ်ဒီး ကိးဒဝဲကဲဒဲမုၢ်ဒၣ်ဒဝဲဒၣ်ဟဲက့ၤထီၣ်လံ ပှၤအဲၣ်ဒိးသးဂ့ၤမၤနၤဧၢနၤ ဃူဃူဖိးဖိးယံာ်လီၤ. တမျးခိၣ်န့ၣ် ဖူဝဲထွါသူက့ၤဝဲ လိၤမၤက့ၤဝဲတၢ်ဘၣ်ဘၣ်သံလီၤ ဝဲထီၣ်လၢဒဲဖိကၠီဖဲမီၣ်နဲၣ်ဝဲတဖျၢၣ်န့ၣ် တဘျီန့ၣ်ဝဲလဲၤလဲၤထီၣ်တုၤဝဲဒဲပူၤလီၤဒီး ထံၣ်ဒၣ်လၢမီၣ်နဲၣ်တပၤန့ၣ် တၢ်ညါဘီလီၤဟ့, ဆိကမိၣ်သးသီခါပှၢ်ဒီး ဘၣ်မီၣ်နဲၣ်ဖိလီၤမၢဒၣ်, လီၤကမၢမးယံၤနၤ တၢ်ညါဘီလီၤဒီး ညါဘီန့ၣ်ဖးဒိၣ်ညါ, တၢ်န့ၣ်လိၤထီၣ်လၢတံၤညါယံၤနၤ, တဘျီဒီး တၢ်တဲဝဲဒၣ် မ့မ့ၢ်လၢတမျးခိၣ်န့ၣ် အတၢ်ဘၣ်လီၤဝဲမီၣ်နဲၣ်န့ၣ် ဘၣ်လီၤမီၣ်နဲၣ်န့ၣ် ပှၤတၢ်တဲအီၤမီၣ်နဲၣ်ဧၢ နပျၢ်လီၤနတၢ်သ့ၣ်တဖၣ်ဒ်ပှၤ နတၢ်အူတၢ်ပီ နတၢ်စိတၢ်ကမီၤန့ၣ် ဖးဆူညါမၢ်, နတၢ်အံၤမ့ၢ်နအိၣ်ဒီးတၢ်လီၢ်တၢ်ကျဲကဒီးက့ဖဲလဲၣ် တၢ်တဲအီၤ, မ့ၢ်နတဲပျးသးကသ့ကဒီးယၤ, သးမ့ၢ်ဘၣ်တဲလၢတၢ်ကတိၤလၢ မ့ၢ်ဘၣ်ဃးလၢသးကစၢ်ဒူသဝီလၢနတၢ်အိၣ်တၢ်လီၢ်တၢ်ကျဲဒီး သးမ့ၢ်ဘၣ်ဟဲဒီးမံတ့ၢ်လၢကျဲဒီးအီၣ်ဒီးအီဒီးဂဲၤဒီးဖံးဒီးမၤယဲန့ၣ်ဒီး ပှၤနၤ ဘူးထီၣ်ဘးလၢအဒီလါညါ တၢ်တဲအီၤတကးဖုပှၢ် ဟါ အိၣ်ဒၣ်န့ၣ်တဘူးမၢ်နီၤ ဒၣ်န့ၣ်နီၤ, ဒီးဖုသီခါတၢ်တဲ တဘူးဘၣ်ဝဲဒၣ်, ဒီး မ့မ့ၢ်ဖုကဆီထံတၢ်တဲအီၤကဲ တကးဖုပှၢ်ဧၢ, မ့ၢ်ဘၣ်ဃးလၢနၤဒီး နမ့ၢ်ဒၣ်ပှၤကညီလၢပှၤဂ့ၤပှၤဝါလီၤ. ဘၣ်ဆၣ်သနာ်က့ဒီး တၢ်ဟုၣ်တၢ်ဘျၣ်ဒီး မၤလီၤစှၤတနီၤတမံၤဒီး ထံၣ်နသးမ့ၢ်န့ၣ် သးသ့ၣ်ညါလၢတၢ်ဂ့ၤန့ၣ် အိၣ်လၢနသးကိာ်ပူၤလီၤ. နတမၤအၢမၤသီပှၤညီဘၣ်, အဃိန့ၣ် တၢ်ဂ့ၤလၢအိၣ်ဒီးနၤသ့ၣ်တဖၣ်န့ၣ် ကဟုကယာ်မ့ၢ်ဂ့ၤ တၢ်တဲအီၤ. တဘၣ်တၢ်နးမံၤဘၣ် တၢ်တဲအီၤမီၣ်နဲၣ်, ဘၣ်မနုၤဃိလဲၣ် သးဝဲဒၣ်သးတမျးနာ်က့သ့ၣ် သးတမၤစူၤမၤဆါပှၤဒူဖိထီဖိမၤသံမၤဂီၢ်လၢသးစုတအိၣ်နီတဂၤဘၣ်, အိၣ်လၢသးဟးဟုၣ်ဟးဘျၣ်တၢ်တၢ်လီၤ တၢ်တဲအီၤ. ဖုကဆီထံန့ၣ် ကျဲၤကျဲၤခိၣ်ကျဲၤ ကျဲၤကျဲၤကျဲၤဒၣ် မ့မ့ၢ်လၢပကတဲမးကၠီလီၤဘီဒုးဂဲၤထၢၣ်ဖးယံာ်လံ ဆ့ၣ်နီၤဖဲမီၣ်နဲၣ်ကပၤန့ၣ် တသီတသဲတတဲပိၢ်တဲအါတၢ်ဘၣ်. တဘျီန့ၣ် တမျးခိၣ်န့ၣ် ကွၢ်လီၤဝဲဒၣ် ကၠီလီၤဘီန့ၣ် ဝဲ ကွၢ်ဝဲပှၤတဂၤ ပှၤနီၢ်ဖးဒိၣ်ဖးထီန့ၣ်သးန့ၣ်မး, မီၣ်နဲၣ် လၢတဂၤမၤဂၤလီၤတၢ်ဂၤ အီ တၢ်ဂၤတဲဝဲဒၣ်သးတဝီဖၠၣ် သးကၠီသးဖိလီၤ တၢ်ပျးသးခံ ကဲဒၣ်ပှၤကညီလၢဂ့ၤသူၣ်ဂ့ၤသးဝါလီၤ အမိၢ်န့ၣ်မုၣ်ကမဲလီၤ ပှၤခုပှၤစၢ်တဂၤလီၤ တၢ်တဲအီၤ. တဘျီန့ၣ်မီၣ်နဲၣ်တၢ်တဲအီၤ တမ့ၢ်ဘၣ်တကးဖုပှၢ်, သးကသံကွၢ်နၤတၢ်တမံၤနၤ, ဘၣ်ဃးဘၣ်မနုၤဃိနဘၣ်ဟးဃုတၢ်နဟးဘၣ်ဟးဘျၣ်ယဲလဲၣ် နဘၣ်ကဲတမျးလဲၣ် ခီၣ်ထံးခီၣ်ဘိစးထီၣ်လၢနနီၢ်ဆံးခါတုၤလၢနနီၢ်ဒိၣ်အမဲာ် နတဲပျးသးကသ့ကဒီးယၤ တဘျီတမျးခိၣ်တၢ်တဲအီၤတဲပျးဝဲသ့ဝဲဒီး တၢ်တဲအီၤမ့ၢ်န့ၣ် တဲပၠးတသ့ဘၣ်ဒီးမ့ၢ်ဝဲလဲၣ်နၤ သးကတဲပၠးနၤ. လၢညါသးနီၢ်ဆံးခါန့ၣ် တၢ်တဲသးက့န့ၣ် ကအိၣ်ဝဲဒၣ်နီၢ်ဃုနံၣ်တဲဝဲဒၣ်. သးအိၣ်ဝဲဒၣ်ဒီးသးမိၢ်သးပၢ်လၢသးနီၢ်, သးမိၢ်သးပၢ်န့ၣ် အိၣ်ဒၣ် 40 ဘျဲၣ်ဘျဲၣ် ဘူးထီၣ်လၢ 50 ယဲၢ်လံ သးမိၢ်သးပၢ်န့ၣ်, 30, 40 ဘျဲၣ်ဘျဲၣ်, 44, 45 ဝဲန့ၣ်လံ တဲဝဲဒၣ်. ဘၣ်ဆၣ်သနာ်က့ မ့မ့ၢ်လၢသးနီၢ်န့ၣ် အတၢ်အိၣ်ဒၣ် 15 နံၣ် 16 နံၣ်, သးနီၢ်ကစၢ်န့ၣ် အိၣ်ဝဲဒၣ် 6 နံၣ်. ခဲန့ၣ်ခါ သးတကျၢၤတၢ်တနံၤတယံာ်ဘၣ်, တၢ်ပှၤကညီ 6 နံၣ်ယလီၤဒီး လၢကျၢၤဆၢကျၢၤလၢတကျၢၤဘၣ်တကျၢၤဘၣ်ယလီၤ တဲအဖိစၢ်န့ၣ်နၤ. အဃိန့ၣ် ပဒူပတဝီန့ၣ် ခီၣ်ထံးခီၣ်ဘိခါန့ၣ် ပအိၣ်ပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံလီၤ. အဃိန့ၣ် ဘၣ်တဟါန့ၣ် တၢ်တဲဝဲဒၣ်သးနီၢ်န့ၣ်ဟီဒ်န့ၣ် ဘၣ်မနုၤဃိလဲၣ် မၤစၢၤဝဲဒၣ်သးမိၢ်လၢစုထံးခီၣ်ထံး ဖီအီၣ်တ့ၤအီၣ်တၢ်ဃုဝဲသ့ၣ်မုၢ်ဝါဘိဒီး စံၣ်န့ၢ်လီၤဒီးသးဆ့ကူဆ့ကၤ, သးနီၢ်န့ၣ် ခုၣ်ဖံးခုၣ်မၤဂ့ၤမး. တၢ်တဟါန့ၣ် ကဘၣ်ဖဲမုၢ်ဘၣ်လီၤ ဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 4 နၣ်ရံၣ်ဖဲန့ၣ်, သးနီၢ်န့ၣ် အတၢ်လဲၤလီၤဒဲထံလၢထံဆၣ်ပူၤန့ၣ် တၢ်လၢတဝီဃၢၤန့ၣ် ဘၣ်လဲၤအိၣ်တစဲးဖိ, အဃိန့ၣ် အိၣ်လၢထံကျိဖဲန့ၣ်တဘိယံၤ တၢ်တဲဝဲဒၣ်. ဖဲထံဆၣ်ပူၤန့ၣ် အတၢ်လဲၤဒဲထံညါတမီၢ်ဘၣ်, အိၣ်ပှၢ်တၢ်န့ၣ် မုၢ်ကဟါလဲၣ်, မုၢ်ကဟါလီၤဘျီဒ်န့ၣ် သးမိၢ်ဒီးသးပၢ်န့ၣ် သူၣ်ကိၢ်သးဂီၤတၢ်လၢသးနီၢ်ဂီၢ်ယံၤ, အ့ ဒီးသးဖိမုၣ်နီၢ်တဂၤဒီး ဖဲလဲၣ်နၤပှၤမုၣ်ပှၢ်, ဒီးနဖိမုၣ်အီၤလဲၤဒဲထံဒီးဖးယံာ်လံဒီး တထံၣ်လၢဟဲက့ၤဒီးလီၤ. သ့ၣ်ညါတဲဝဲပိာ်မုၣ်ဖုပှၢ်, ဘၣ်ဒီးတၢ်ကဟဲက့ၤဒဲးအီၣ်တၢ်ဒိးတၢ်လၣ် မ့တမ့ၢ်ဟဲက့ၤတဲသကိးတၢ်ဒီး တမူတကိးကအိၣ်ဒီးကၠိကၠိဒီး, နဖိမုၣ်န့ၣ် တမ့ၢ်လၢပှၤနါစိၤယလီၤမး, ပှၤနၢ်လိၤလီၤဒီးတၢ်တဲအီၤ. ဝါ အဝဲတဲကတၢၢ်ဝဲဝံၤန့ၣ် တၢ်တဲပှ့ၢ်ပှၤတဝီဖိတဝီဖိဟဲစံၣ်တဂၤနၤဧၢ, ဟဲစံၣ်မးတူၢ်ကျူတူၢ်ကျူန့ၣ် တၢ်တဲဖဲန့ၣ် မုၢ်လီၤယဲၢ်ဘိ, ခဲန့ၣ် လူၤဆ့မၤဆ့လံနၤဧၢ. ဝါ ဟဲစံၣ်တူၢ်ကျူတူၢ်ကျူ ဟဲစံၣ်တုၤလီၤန့ၣ် ကိး ဒီမုၢ်ပှၢ်, ဝဲဒီဖုပှၢ်, ပှၤလီၤပှၤလီၤဒီဖု, ဝါအံၤဒုး ပှၢ်စံၣ်လီၤထံစံၣ်လီၤထံနၤတဲဝဲ, ဒီဘျီနၤအံၤ မုၢ်ကဟါလီၤဒီး စံၣ်လီၤလဲၤကက့ၤဒီးဖျီၣ် မတၤဒုးတၢ်ဂ့ၢ်တၢ်ကျိၤကဲသးလီၤဟါ, နဖိနမါဘၣ်တၢ်မံၤမံၤဧါ. သးဖိသးမါဒီးတဘၣ်တၢ်နီတမံၤဘၣ် ဒီဖုဧၢ လၢနဖိမုၣ်ဟီ တၢ်တဲဝဲ. ဟ့ သးဖိမုၣ်တဘၣ်မနုၤလီၤ. တဲပၠးနၤတသ့ဘၣ် လဲၤကွၢ်လၢနီၢ်ကစၢ်န့ၣ် တဲဝဲဒၣ်, အံၤဒုးပကလဲၤကိးဃုာ်လၢတဝီသးပှၢ်, မ့ၢ်ဧါ. ဝါ အဝဲမုၢ်ဂၤန့ၣ် ဖါတံၢ်ခဲန့ၣ် တၢ်စံၣ်လီၤယဲနၤ တုၤလၢစံၣ်လီၤဘျီန့ၣ် တဲဝဲတမျးခိၣ်အမိၢ်ပၢ်န့ၣ်သၢ, စံၣ်လီၤဘျီန့ၣ် လဲၤတဲကျၢၤတဝီသးပှၢ်န့ၣ် ပှၢ်ပှၤဒူပှၤဖိန့ၣ် ဟဲပၠးသးခံအိၣ်ညါဂၤ 10 ဘျဲၣ် ကၠီညါလၢစိခံမနၤခံဒီးဃဲၤဒီးကွၢ်ကျါနၤဧၢ, လဲၤဒၣ်လၢထံဆၣ်ပူၤတတီၤန့ၣ်နၤ, အဝဲလဲၤညါလဲၤဒီးလဲၤ, လဲၤဒီးလဲၤ, လဲၤလဲၤလဲၤ တအုးလီၤဖဲထံကျိနၢ်ပၤထံးန့ၣ် တၢ်တဲဝဲဒၣ် လၢတၢ်မဲာ်ညါန့ၣ် ထံၣ်ဝဲပှၤပိာ်မုၣ်န့ၣ် မံနီၤဖဲန့ၣ်တဂၤ, အတၢ်ဆ့ကူဆ့ကၤဒ်ညါပြံညါပြဲနၤ, အိၣ်ဒီးအကိာ်ဘိန့ၣ်ထီၣ်လုာ်ထီၣ်လါနၤဧၢ, တၢ်ပှၤခိၣ်ဖျါခံဖျါနၤ, ဝံၤတဘျီန့ၣ် သးမိၢ်သးပၢ်န့ၣ် တၢ်တဲအီၤမးန့ၣ် ထံၣ်တၢ်ဝဲသးနီၢ်ကၠိၣ်န့ၣ်, ဒီးမဲာ်ထံလီၤမဲာ်နုာ်လီၤဒိးဟီၣ်ဒိးယီၤန့ၣ် လဲၤစံၣ်ဒီးန့ၣ် မ့ၢ်သးမိၢ်န့ၣ် ဟီၣ်ဟ့သးတၢ်ဖဲညါ, တၢ်တဲဒီးဖိမုၣ်နီၤ, နဟဲဒ့ၣ်ထံဒီးနဘၣ်ဒီးမတၤဒုလဲၣ် ပှၤကအုဒီးညါ, ဟီၣ်ဒီးယဲဒီးမဲာ်ထံမဲာ်နုာ်နၤ, ဒီးတဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်သးမဲာ်သၣ်အ့ၣ်, ဒီးဖိဒိၣ်မုၣ်အတၢ်ဘၣ်မတၤလဲၣ်နၤ, တဘျီတဝီသးပှၢ်န့ၣ် ကွၢ်လီၤတၢ်ယၢ်ဟီယီၤအ့ၣ်, ဖိဒိၣ်မုၣ်ဧၢဒီး ဆ့ကူဆ့ကၤညါပြံညါပြဲ ဒီးကိာ်ဘိန့ၣ်ထီၣ်လုာ်ထီၣ်လါ, ဒ်အံၤဒီး မ့ၢ်ခိၣ်ဖျါခံဖျါမ့ၢ် ဘၣ်ဘၣ်တဘၣ်ဘၣ်မ့ၢ် ပှၤဖီၣ်န့ၢ်ဆူၣ်အီၤဧါ, ပှၤမၤတရီတပါတကၠိကၠိဧါဒီး အပှၤ တမၢပှၤဒူဖိတဝီဖိန့ၣ် အိၣ်ဝဲတၢ်ကိၢ်တၢ်ဃၢၤကနၣ်ထံထီၣ်ယၢ်ယၢ် အပှၤတၢ်တဲတဝီသးပှၢ်, ပဒူပတဝီအံၤဒီး ပတထံၣ်လၢပှၤမၤတရီတပါပှၤဖီၣ်န့ၢ်ဆူၣ်လိာ်သးမး, တၢ်ပှၤကညီခံဖဲန့ၣ် ဆၢကတီၢ်ခါဒီး လၢဖီၣ်န့ၢ်ဆူၣ်မၤတရီတပါဒီးတအိၣ်ဘၣ်မးဒံးဧါ, မ့ၢ်အိၣ်တကအိၣ်ဆၢဆၢ ပတဘျီအတဲတဘၣ်ဘၣ် တၢ်န့ၣ်တအိၣ်တအိၣ်ဘၣ်ကဲလူၤဝဲတၢ်န့ၣ် လ့တက့ယီၢ်ဝဲကဲယလီၤ. ဒီးတဝီသးပှၢ်တဲအီၤ တမ့ၢ်လၢပှၤမၤတရီတပါအီၤ ဖီၣ်န့ၢ်ဆူၣ်အီၤဒီး အသံလၢမတၤဒုဃိလီၤဒၣ်အံၤ ဒီးအဆ့ကူဆ့ကၤညါပြံညါပြဲ ကစၢ်လိၤဒီးခိၣ်သၣ်ဃ့ဆူၣ်န့ၣ် ဖရုဖးရၣ်ဘၣ်ကၠီကနဲထံဖိနီၢ်ဖိဒီး ဝဲမၤတဘၣ်နၤ, တဘျီန့ၣ် တဝီသးပှၢ်တဲကဲ ဒီမုၢ်ပှၢ်ဒီဖုပှၢ်ဧၢ ဒွဲမၤသ့မၤဘၣ်လၢၤဘၣ်, အံၤဒီးဖိဒိၣ်မုၣ်တဂၤဒီးသံလံ, ဒီးဘၣ်မနုၤလဲၣ်ဘၣ်မနုၤလီၤ တယာ်တဘၣ်လၢၤဘၣ်, အံၤဒ်ကဲ ပက့ၤလီၤခီ မုၢ်နၤတၢ်က့ၤလံ, ပက့ၤလၢဒူပူၤတဝီပူၤ ပကဘၣ်မၤဂ့ၤမၤဝါဒၣ် ခဲမုၢ်ဆ့ၣ်န့ၣ်, န့ၣ် တဘျီန့ၣ် တဘျီန့ၣ် ပှၤဒူပူၤတဝီဖိန့ၣ် ယီၤထီၣ်ဝဲအကၠိၣ်န့ၣ် ဟဲက့ၤဝဲန့ၣ် ပှၤဟဲက့ၤကၠီ ဟဲက့ၤကၠီတုၤဝဲဟံၣ်ဃီလၢပှၤတ့ၢ်နၢ်ခီပှၤမၤန့ၢ်အမူမူနီၢ်နီၢ်, ပှၤမ့မ့ၢ်လၢအမိၢ်ဒီဒီနၤမ့ၢ်တန့ၢ်ဘၣ်, အမိၢ်ဒီးအပၢ်န့ၣ် တၢ်တဲပှၤဃီတၢ်ဒီဒီနၤ အမိၢ်လီၤန့ၣ်နၤ, ပှၤမ့ၢ်တၢ်လၢဖုၣ်န့ၣ် ပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် တမျးခိၣ်န့ၣ်တဲပၠးဝဲဒၣ်ဖုကဆီထံန့ၣ် တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တီၤတီၤဘၣ်တီၤတုၤလၢ သးမိၢ်န့ၣ် တၢ်တဲဝဲဒၣ်ပှၤခူၣ်လီၤသးနီၢ်ဝံၤလံ, ပှၤမၤဂ့ၤမၤဝါဝံၤန့ၣ် သးမိၢ်န့ၣ် ဆိကမိၣ်ဒီးသးနီၢ်ဂ့ၢ်န့ၣ် တအီၣ်မ့ၤတအီၣ်ထံ သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ် ဃီညါတဒီနံၤ မဲာ်ညီဖျၢၣ်ဖျၢၣ်န့ၣ်ဆီဒ်န့ၣ် မ့ၢ်သးချံပူၤန့ၣ်ဂီၤဃူလီၤနၤ, သးပၢ်န့ၣ်ပာ်သူၣ်ပာ်သးသးသ့ယ့ၤ, သးပၢ်န့ၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် တၢ်တဲအီၤပှၤမုၣ်ပှၢ်ဧၢ တဘၣ်လိၣ်ဆိကမိၣ်ဆိကမးလီၤတဂ့ၤ, အံၤဒ်နဖိမုၣ်ဒီးက့ၤဘၣ်လၢလီၢ်မုာ်လီၢ်ခုၣ်လံ ပှၤသးမိၢ်န့ၣ် တၢ်တတဲပိာ်တဲအသးမိၢ်န့ၣ် ဟီၣ်ဟီၣ်ဒုးမ့ၢ်ဒ့ၣ်ထံအနံၤအသီအါလီၤဒီး ပှၤမ့ၢ်တဲလၢပူၣ်န့ၣ် ဃိၣ်လီၤဃဲၤလီၤဆိးက့ဆါဘီဒီးတၢ်သံသဒၣ်သးနၤ, တုၤလၢသံသဒၣ်လီၤန့ၣ်မၤဘၣ် သးပၢ်န့ၣ်မၤဂ့ၤမၤဝါ ဒီးသးမိၢ်န့ၣ်နီၤ သးအိၣ်လီၤတဲာ်က့ၤဒီးသးပၢ်န့ၣ် သးအိၣ်ဒီးသးပၢ်န့ၣ် သးပၢ်န့ၣ် ကဘၣ်ကွၢ်လုၢ်ဒိၣ်ထီၣ်သးလီၤ တၢ်မၤအၢ မ့မ့ၢ်လၢယပၢ်ဒုးတၢ်တဲဝဲဒၣ်ပှၤနီၤ ကဘၣ်ဖံးဘၣ်မၤဒီးဃုာ်ဒီးသုးန့ၣ် ကွၢ်ထွဲသးတချုးကိးဆၢကိးကတီၢ်ဒဲးယဘၣ် တဲဒၣ် ဘၣ်ဆၣ်သနာ်က့န့ၣ် ဘၣ်တနံၤန့ၣ်နၤဧၢ သီခါပှၢ်အိၣ်တပၤနၤ သီခါပှၢ်တပၤန့ၣ်ခဲန့ၣ်ခါဒီး အသးန့ၢ်ဒံးတၢ်တဲဝဲဒၣ်ကဘၣ်လၢ52 53ယလံ သီခါပှၢ်ဖဲန့ၣ်တပၤန့ၣ် အတၢ်ဟဲထီၣ်လၢမုၢ်နုာ်တကပၤနၤ ထီၣ်လၢမုၢ်နုာ်တကပၤန့ၣ် တၢ်တဲဝဲဒၣ်ဟဲလီၤတုၤဖဲသးဒူသးတဝီဘျီန့ၣ် သဝီသးပှၢ်န့ၣ်ပှၢ် ဒီးပှၤဒူဖိတဝီဖိန့ၣ် ထံၣ်ဒီးသးဘူၣ်သီခါန့ၣ် သူၣ်ခုသးခု ထံၣ်သီခါပၢ်န့ၣ် တၢ်တဲအဖုသီခါဧၢ အံၤဒ်ပဒူပတဝီဒ်နၤ တၢ်အံၤသီခါတအိၣ်နီတပၤပၤဘၣ် ဝံသးစူၤနကွၢ်ဘၣ်နအိၣ်တီၢ်လီၤဖဲထံၣ်မးနၤ အဃိန့ၣ်ဒီး ပဒူဖိတဝီဖိဒီးတဘျီတခီၣ်ဒီး ပကမၤဘူၣ်မၤဘါသ့ၣ်မတၤဒီး ကကိးညါဝဲတစဲးဖိနၤ မ့မ့ၢ်လၢသီခါပှၢ်တပၤန့ၣ်ဒီး တၢ်တဲဝဲတဝံခိၣ်ဒိၣ်ခံဃၢယဘၣ် ဒ်သိးကၠီတကၢ်ဖဲတကၢ် ပှၤဒူဖိတဝီဖိဃ့ကညးဝဲလိၣ်ဘၣ်တၢ်မၤစၢၤအသိးဒီး အိၣ်တီၢ်ဝဲန့ၣ် ပှၤတ့န့ၢ်အဖၠၣ်လၢသဝီဃၢၤန့ၣ်နၤဧၢ ပှၤတ့န့ၢ်အဖၠၣ်လၢသဝီဃၢၤဘျီဝဲန့ၣ် တၢ်တဲမ့မ့ၢ်လၢသးပၢ်ဒီး ပှၤ အဝဲဆိကမိၣ်တၢ်ယါဟီ ယၤတၢ်တနံၤန့ၣ်အါ ဖုသီခါဒုးအိၣ်တပၤလီၤနၤ အံၤဒ်အကၠီသးဖိမနုၤဒုးဖိတအိၣ်ဘၣ် ဒ်သးကလဲၤပာ်ညါသးဖိခွါလၢအအိၣ်ဒ်ယဲ ဆိကမိၣ်ဝဲဒၣ် တဘျီန့ၣ်သးပၢ်န့ၣ် ကွဲထီၣ်ဝဲသးန့ၣ် ကွဲထီၣ်သးန့ၣ် အဝဲလဲၤထီၣ်လၢသီခါဖၠၣ်န့ၣ် လဲၤတုၤန့ၣ် အူဆးလီၤဘါလီၤသီခါမူမူနီၤနီၤ ဖုသီခါန့ၣ် ကွၢ်လီၤဖဲလဲၣ်တကးပူၤပှၤ မ့ၢ်နဟဲလၢသးအိၣ်ဘၣ်တၢ်မံၤမံၤဟီ တဘျီတမျးခိၣ်အပၢ်န့ၣ် တၢ်တဲအီၤန့ၣ် တၢ်တဲအီၤဖုသီခါဧၢ တဲဝဲဒၣ် သးဝဲဒၣ်ဒီးသးမါဒုးတအိၣ်လၢၤဘၣ် အတၢ်သူၣ်ဘၣ်ဖှီၣ်သးဘၣ်ဖှီၣ်လၢအဖိမုၣ်အဃိန့ၣ်ဒီး တၢ်က့ၤပၠးက့ၤအဖိမုၣ်ခံန့ၣ် အံၤဒီးသးအိၣ်လီၤတဲာ်က့ၤဒီးသးဖိခွါတဂၤအံၤ ခါခါအံၤဒုးအိၣ်တၢ်ဃုနံၤဃုနံၤဘျဲၣ်ဘျဲၣ်တစဲးလီၤ အဃိန့ၣ်ဒီး တၢ်တဲဝဲဒၣ်အံၤဒီးသးကဘၣ်ဖံးဘၣ်မၤတဘျီခီၣ်ဒီးသးဖံးသးမၤဒီးသးကွၢ်ထွဲတချုးခံယဲဘၣ် ဒီးတမံၤမံၤတမံၤမံၤဝံသးစူၤ မ်သူၣ်ကညီၤသးကညီၤဝဲသးထံၣ် မ့ၢ်သးကဟဲအးလီၤသးဖိခွါလၢနစုပူၤဒီး နကအဲၣ်ညီယၤတၢ်တဲအီၤဖုသီခါ ဖုသီခါဒီးဆိကမိၣ်ဒီးလၢတၢ်လီၢ်ထီဒီး မ့ၢ်ဒီးက့ တၢ်လၢကဲထီၣ်ပၢ်တၢ်အံၤဒီးမါသံဒီးဖိသံယဲ နတၢ်ပာ်သူၣ်ပာ်သးန့ၣ် ကဘၣ်ဖံးဘၣ်မၤဒီး နကဘၣ်ကွၢ်ထွဲဒီးတၢ်လၢလီၢ်ခံယဲဒီး တမ့ၢ်တၢ်လၢအဘီၣ်အညီဘၣ် တၢ်တဲအီၤတကးပူၤပှၤ တဘၣ်လိၣ်သူၣ်ကိၢ်သးဂီၤတဂ့ၤ တၢ်လံၤခွါတဂၤအံၤဒီး ဟဲအိၣ်ဒၣ်ဝဲဒီးသး ဂ့ၤတမံၤက့ သးနာ်က့သ့ၣ်သးအိၣ်ဒၣ်တပၤလီၤ သးကတဲသကိးတၢ်လၢကၠီသးဖိမနၤဖိတပှဲၤဖိဒီးတအိၣ်ယဲဘၣ် အတၢ်မ့ၢ်အိၣ်ဒီးသးဒုးဂ့ၤဝဲသ့ တၢ်တဲအီၤ တဲကတၢၢ်န့ၣ်ပှၤ မ့မ့ၢ်လၢပၢ်န့ၣ် ဘါလီၤဝဲဖုသီခါဝံၤဒီးကဟဲက့ၤလဲၣ် ပှၤတမျးခိၣ်န့ၣ်ညၣ်ပၢ်လၢလီၤ ပၢ်ဧၢ ပၢ်ဧၢနၤ တၢ်တဲအီၤဖိခွါ တမံၤမ့ၢ်နအိၣ်ဆိဘၣ်ယဖုသီခါနီၤ ပၢ်တဲ ပၢ်ဒီးကဘၣ်က့ၤဘၣ်ဖံးဘၣ်မၤန့ၣ် တၢ်နၢ်လိၤဒီးယဲနၤ တၢ်တဲဝဲဒၣ် တၢ်နၢ်ပၢၢ်ဒီးတဲနီၣ်ဘၣ်ယဲလံ ဘျီဘျီဒီး ပကတဲမးဝဲအိၣ်ဝဲဒီးဖုသီခါန့ၣ် ဖုသီခါန့ၣ် သိၣ်လိနဲၣ်လိဘၣ်ခွဲးလၢဖံးအပူၤ ဘၣ်လဲၤထီၣ်ဖီထံ တဘျီခီန့ၣ် ဘၣ်ဃးလၢ ဟးဂီၤခီန့ၣ် ဘၣ်ဘါတၢ်တပဲ မုၢ်နၤမုၢ်ဟါလီၤန့ၣ် ဘၣ်ဘါတၢ်တပဲ ဘၣ်ခွဲးပျီတၢ်ဒ်အံၤဒ်နံၤနၤဧၢ ဖုသီခါန့ၣ် တၢ်သိၣ်လိနဲၣ်လိယၢ်ဟီ ယၢ်ဟီတုၤလၢအဝဲကျၢၤထီၣ်ဖဲန့ၣ် တလါခံလါနၢ်ပၢၢ်ထီၣ်တၢ်ကယီကယီလီၤန့ၣ် ဖုသီခါန့ၣ် တၢ်တဲဝဲဒၣ် စးထီၣ်သိၣ်လိအလံၤဖိလဲၢ်ဖိလံနၤဧၢ ပှၤတၢ်သိၣ်လိအလံၤဖိလဲၢ်ဖိန့ၣ် တၢ်သိၣ်တသိၣ်သိၣ်သိၣ်န့ၣ် ပှၤမၤလံၤန့ၣ် ပှၤမၤလံၤဖးဖဲညါတမျးခိၣ်န့ၣ် တဲဝဲ ပှၤမၤမၤပၢၢ်တုၤလၢအအိၣ်ဝဲဒၣ်ဃိးနံၣ် ပှၤပၢၢ်တုၤလၢဃိးနံၣ်လီၤန့ၣ် မၤဘၣ်လံၤဘၣ်ဃးကွဲးလၢဖးတကပၤဒီး ဘၣ်ကၠီအံၤလီၤနၤ ကဲထီၣ်ဖိသၣ်တဂၤလၢပှၤနၢ်လိၤလီၤ တမျးခိၣ်န့ၣ် ပဝဲကွၢ်ထီၣ်ဖုကဆီထံမဲာ်သၣ်န့ၣ် ဖုဧၢ ဖုလဲၣ် sorry တဲမ့ၢ်န့ၣ် တမ့ၢ်လၢသးတဲဂ့ၤဘၣ် သးနီၢ်ဆံးခါန့ၣ် သးနၢ်လိၤလီၤ. အဃိန့ၣ် သးအိၣ်ဒီးဖုသီခါန့ၣ် ပှဲၤတုၤဖဲဃိးနံၣ်န့ၣ် ဖုသီခါန့ၣ် စးထီၣ်သဲၣ်လိၤနဲၣ်လိၤသးတၢ်အူတၢ်ပီလံ အဝဲ သဲၣ်လိၤသးတၢ်အူတၢ်ပီန့ၣ် သးနာ်က့သ့ၣ်သးဂုာ်ကျဲးစၢး သဲၣ်လိၤနဲၣ်လိၤသး သးမၤလိသးသးလၢတၢ်သိၣ်တုၤလီၤသးတုၤလီၤလီၤ. သးမၤလိတၢ်တၢ်အူတၢ်ပီန့ၣ် ပှဲၤတုၤလၢသးအိၣ်ဒၣ်တဆံ အနံၣ်တဆံ တဆံတနံၣ်နၤ ပှၤတုၤဖဲသးအိၣ်နံၣ်တဆံလီၤဒီး ပှၤတၢ်အူတၢ်ပီနာ်က့သ့ၣ်သးမၤလိအီၣ်မံၤလီၤကၠီနၤ တဘျီတဘျီဒီး ဘၣ်တနံၤန့ၣ် ဖုသီခါန့ၣ် အတၢ်ကိးသးနၤဧၢ တၢ်တဲအီၤကဲ တဝီဖၠး နဟဲလၢသးအိၣ်ကၠိၣ်ဖိ တဲဝဲဒၣ် ကၠီသးဖိ တဘျီသးလဲၤဝဲန့ၣ် သးဘါလီၤဝဲဖုသီခါန့ၣ် မူမူနီၤ တၢ်တဲအီၤဖျီဖုသီခါဧၢ ဘၣ်လီၤဘၣ်မံၤမံၤယၤ ပှၤတၢ်ကွၢ်သးန့ၣ်နၤ ကဲ တၢ်လံၤ ဖုတဲ အဒ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့တၢ်အူတၢ်ပီဒီး ပှၤနမၤလိလၢဖုအိၣ်ဒီးဖုဒုးသဲၣ်လိာ်နၤဒီး ဒီဒူၣ်ဒီထၢလံ တကးဘၣ်ဘၣ်ဃးလၢဖုဒုးကသံၣ်အိၣ်နွံဃိနၤဧၢ တၢ်မၤဖုလၢညါန့ၣ် ဆိကမိၣ်သးလၢဖုန့ၣ် ကပာ်သးလၢကဆဲးန့ၢ်သးပျဲၢ်သးဘီၣ်န့ၣ်နွံဂၤ တၢ်မၤအိၣ်ဒၣ်နၤတဂၤလီၤဒီး ကသံၣ်နွံခိၣ်အံၤန့ၣ် သးကပာ်ခိၣ်တခိၣ်ဃီလီၤ. အဃိန့ၣ် ကသံၣ်ခိၣ်ဘၣ်ဃးလၢကသံၣ်ပံကသံၣ်ကျၢၤ တၢ်အၢတၢ်သီလၢဃဲၤဖိလၢကွါဖိ ဘၣ်ဃးလၢချံလၢပျၢ် တၢ်အၢတၢ်သီတမံၤဂ့ၤလၢ်လၢ်န့ၣ် တၢ်မၤနၤတန့ၢ်ဘၣ် မ့ၢ်နလီၢ်ကီယဲဧါ ဖုတဲ အဝဲကနၣ်ထံအဖု လီၤကိးဝဲသု နမ့ၢ်ဟ့ၣ်ဝဲဒုး မၤဝဲဒံး မၤဒံးတဲဝဲ. စးထီၣ်ဖဲမုၢ်တနံၤန့ၣ်ခါဆူညါန့ၣ် ဖုသီခါန့ၣ် အတၢ်ဆဲးနီၤလံ. ပှၤတၢ်တဲဝဲဒၣ် အဝဲတဲဝဲဒၣ်န့ၣ် တဲပိာ်စၢ်န့ၣ် ပှၤကူၣ်ဆါသးကဲယဲနၤ သီသီဖဲ ပှၤဆဲးလီၤဝဲထးတထံၣ်န့ၣ် ပှၤမဲာ်ထံပြ့ၤမဲာ်နိပြ့ၤ ပှၤမဲာ်ဂီၤနၢ်ဂီၤကိးပသ့ၣ်တုၤမဲာ်က့ၤနၢ်က့ၤကၠီနၤ တၢ်မၤတူၢ်ဆါသးနၤဧၢ. ပှၤဖုသီခါန့ၣ် ဆဲးတဆဲး ဆဲးဝဲချၢဃံ ဆဲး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 သးန့ၣ်ပှၤ ဆဲးဃုာ်ဒီးစုမဲာ်ခီၣ်မဲာ်ခီၣ်ကစၢၢ်လၢ် နီၢ်ဆဲးဃုာ်ဒီးခီၣ်ညါသးဒီးအပျ့ၤ ဒီးကိးကျၢၢ်ခံ ပှၤတၢ်တဲဝဲဒၣ်ဆဲး ဆဲးပမ့ၢ်တဲလၢဖုန့ၣ် ဆဲးဝဲဝံၤနၤ တုၤလၢဆဲးဝဲဝံၤန့ၣ် ပှၤတၢ်တဲဝဲဒၣ် မဲာ်ကပျီနၢ်ကပျီတူၢ်ဘၣ်ဒီးအဂံၢ်ဆူၣ်ဘါဆူၣ်ယဲနၤ တဘျီဒ်န့ၣ် တၢ်တဲဝဲဒၣ်စးဖဲမုၢ်တနံၤန့ၣ်ခါဆူညါန့ၣ် ဖဲခံးဝဲန့ၣ်ဆၢကတီၢ်ခါန့ၣ် တၢ်တဲပှၤတကျၢၤဒီးတၢ်အူတၢ်ပီယဘၣ် ပှၤတကျၢၤဒီးကသံၣ်ပံသံၣ်ချၢဘၣ်. တၢ်နီၤနီၤန့ၣ် ပှၤမ့ၢ်ကစၢ်မ့ၢ်တတဲပၠး မ့ၢ်တသ့ၣ်ညါဘၣ် ကသံၣ်ပံသံၣ်ချၢန့ၣ် အကဲမနုၤလဲၣ်. ပှၤမ့မ့ၢ်လၢပှၤဒူဖိတဝီဖိတနီၤနီၤလဲၤလီၤလၢထံခံန့ၣ် တၢ်တဲလဲၤဒၢၣ်ထံဖိနိဖိန့ၣ်သ့ ဝံၤတဂၤခံန့ၣ်ခံပီၤသၢပီၤ တဂၤခံပီၤသၢပီၤ. ပှၤမ့မ့ၢ်လၢနီၢ်ခိၣ်န့ၣ် တၢ်တဲဝံၤဒၣ်န့ၣ် တပၤန့ၣ်ကပီၤတဆံ တပၤန့ၣ်ကပီၤတဆံ မ့ၢ်ကၠီၤဝဲအါယၤယဲလဲၣ်သ့ၣ်ညါဘၣ် ပှၤတဲအံၤန့ၣ် ပှၤတဲအံၤလီၤ ဂံၢ်ဆူၣ်မး. ဝံၤဒီးပှၤဒူဖိတဝီဖိကွၢ် ဒီးဖိသၣ်ဒီးဖဲလဲၣ် အိၣ်ဒၣ်တဆံတနံၣ်ဘျဲၣ်ဒီး မ့ၢ်ဂံၢ်ဆူၣ်ဒီးလီၤ ကစၢ်ကျီဘီ တၢ်မၤပှၤတသ့ၣ်ညါလၢကသံၣ်ပံကသံၣ်ချၢအိၣ်ဘၣ် ပှၤဆိကမိၣ်လီၤ ဒိၣ်ထီၣ်သီတနီၤနီၤလၢဂံၢ်ဆူၣ်ဘါဆူၣ်အီၤဒီး အဃိန့ၣ် ပှၤဖဲဒူပူၤတဝီပူၤသ့ၣ်တဖၣ်န့ၣ် အတၢ်အဲၣ်ဘၣ်သးကိးဂၤဒဲးလီၤ. ပၢၢ်တုၤလၢသးအိၣ်ဒီး 13 နံၣ် 14 နံၣ်လံ. 13 နံၣ် 14 နံၣ်န့ၣ် တၢ်တဲပှၤဒူဖိတဝီဖိတနီၤနီၤ ပာ်တၢ်ဂဲၤလၢကွၢ်လၢကနိလီၤသးလၢ သးန့ၣ်သးဝးလီၤလၢပှၤကျါယဲဒၣ်. သးဝးလီၤန့ၣ် သးဃုဝဲသးဆိန့ၣ် တမ့ၢ်ဒ်သိးလၢပှၤကညီတဖးခီသးဘၣ်. သးမၤလိာ်လၢဖါတံၢ် ပှၤကညီ 30 ဘျဲၣ် 40 လၢပှၤဒိၣ်တုာ်ခိၣ်ပှဲၤလၢပှၤဂံၢ်ဆူၣ်ဘါဆူၣ်သ့ တနီၤနီၤကွၢ်သး ဟဲ ဖိဒိၣ်နမၤတပ့ၢ်ဘၣ်တံၢ်တဲ နမၤဖါတံၢ်တပ့ၢ်ဘၣ် ညါဘီၣ်ဒံး ဒီးသးတဲအီၤဒီးစးပၠးသ့တဲဝဲ ပှၤတနီၤနီၤကနိလံနၤ ကနိကနိန့ၣ် ပှၤကနိသးတလီၤနီတဂၤဘၣ် သးကနိန့ၣ်တလီၤညါကိးဂၤဒဲး. ပှၤဒူဖိတဝီဖိသ့ၣ်တဖၣ်န့ၣ် အတၢ်ကၠီၣ်ထံသးယဲ တၢ်တဲအီၤမ့ၢ်န့ၣ်. အဃိန့ၣ် စးထီၣ်ဖဲမုၢ်တနံၤန့ၣ်ခါဆူညါန့ၣ် သးဟးမၤစၢၤယဲ ပှၤဒူဖိတဝီဖိန့ၣ် ဖဲဒူဖိတဝီဖိတဘျီခီဒီး အိၣ်တၢ်ဖဲန့ၣ်သ့ၣ်ဒိၣ်ကျိၤသးအိၣ်အါယဲ မ့ၢ်ဘၣ်တၢ်စူၤခါဒီး ပကတဲမးသ့ၣ်ကၢ်ဝါကၢ်လီၤလၢဟံၣ်ခိၣ် လီၤလၢဟံၣ်ခီၣ်ထံး ပှၤမၤတန့ၢ်အီၤန့ၣ် သးလဲၤယီၤနီၢ်ညါပူၤပူၤလဲၣ်. ပှၤဒူဖိတဝီဖိန့ၣ်ကွၢ်န့ၣ် ကၠီၣ်ထံသးတဂၤ တဂၤတဂၤနၤ. တဘျီန့ၣ်ဟးတ့န့ၢ်ကဒီးပှၤဟံၣ်ပှၤဃီ ပှၤထဲတၢ်န့ၣ် တဘျီဃီန့ၣ် ဟးထဲစၢၤညီဒံး ပှၤတၢ်တဲဝဲဒၣ် သးဂ့ၤတဂၤတမီၢ်နၤယဲ ဖးခုညါ တနီၤနီၤပှၤထဲတၢ်န့ၣ် ပှၤထဲဒီးကျီၢ်လၢပနၢ်ခံဒံခံဒံ အဝဲန့ၣ်ထဲလၢကျီၢ်ဘၣ် ယီၤအိၣ်လၢပှၤကညီလ့တက့ၢ်နီၤ. ပှၤမ့ၢ်မၤလၢကနၣ်တဘ့ၣ်န့ၣ် ဖးဖျဲးပုၢ်သၢဘ့ၣ် အဝဲစံၣ်ဝဲနီၢ်ဆိဒဲး ပှၤတၢ်န့ၣ် တၢ်သူၣ်ဖှံသးဖှံတဲဝဲသးဆဲးကသံၣ်တခိၣ်န့ၣ် သးသူၣ်ဖှံသးဖှံတၢ်မး သးတကျၢၤဒီးတၢ်ဆူးတၢ်ဆါလိာ်ဃဲယီၢ်ဃဲတၢ်နီတမံၤ တၢ်ဆိးက့ဆါဘီဒီးတကျၢၤသးဘၣ်. တၢ်စူၤခါလ့တက့ၢ် တၢ်ဂိၢ်ခါနာ်က့သ့ၣ်ဂ့ၤန့ၣ် သးဖံးသးမၤန့ၣ် တဲဝဲဒၣ် သးတစးခိအဃဲဘၣ်. သးဟးမၤစၢၤပှၤဒူဖိတဝီဖိန့ၣ် သးက့ၤထီၣ်လၢသီခါဖၠါ သးမၤကဒံသးက့ၤထီၣ်လၢသီခါဖၠါန့ၣ် သီခါန့ၣ် ဘၣ်သူၣ်ဘၣ်သးသးဖးဒိၣ်ညါ တဲဝဲဒၣ်. အဃိန့ၣ်ဒီး အဝဲတဲပၠးဝဲန့ၣ်လီၤဒ်န့ၣ် ခဲန့ၣ်ခါသးကသးနံၣ်န့ၣ် ကအိၣ်ဒၣ် 17 နံၣ် 17 နံၣ်လၢန့ၣ် တၢ်တနံၤန့ၣ် သီခါန့ၣ် တၢ်ကိးသးလံ ကိးကၠိသးန့ၣ် ကဲဖုလံ နန့ၣ်သးဝဲကၠိဖိ တဘျီန့ၣ်သးလဲၤလၢဖုသီခါအိၣ်န့ၣ် တၢ်တဲအီၤဖုသီခါဘၣ်လီၤ နကိးသးဒီး ကဲတၢ်လံၤဧၢ ပှၤဖုဒုးဟဲအိၣ်ဒၣ်ဖဲနဒူနတဝီဒီး အနံၣ်ယံာ်လါအါလံ. ဖုနီၢ်ကစၢ်ကဘၣ်က့ၤလၢကစၢ်ဒူကစၢ်တဝီဒီး လၢန့ၣ်ဒီးသးအိၣ်ဒီးတကးမုၢ်ပှၢ်တကးဖုပှၢ်ဒီး ဖုလံၤကၠီလံၤတလ့ၣ်ဒီဒူၣ်ဒီထၢညါ သးကဘၣ်က့ၤကွၢ်ထွဲတၢ်တလီၢ်ခံဒံး. ဘၣ်ဆၣ်သနာ်က့ဒီး ကသံၣ်တခိၣ်လၢ ဖုသၢလိနဲၣ်လိဖုဆဲးနၤတခါအံၤန့ၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် နကဘၣ်ထံၣ်နသးမ့ၢ်န့ၣ် သးဟ့ၣ်လီၤနၤန့ၣ် လၢနကဟးမၤဘျုးမၤဖှိၣ်ပှၤဂုၤပှၤဂၤ နကမၤတၢ်ဂ့ၤတၢ်ဝါ သးတမၢသးတမုၢ်လၢ်လၢနကမၤတၢ်အၢတၢ်သီဘၣ်. တဲမ့မ့ၢ်တမံၤမံၤန့ၣ် တၢ်တခါနကဘၣ်ထံၣ်သးမ့ၢ်န့ၣ် နထံၣ်သးမ့ၢ်န့ၣ်န့ၣ် တၢ်အၢတၢ်သီတမံၤမးမၤနၤတန့ၢ်ဘၣ် ဖုတဲ. ဒ်သးအၢၣ်လီၤအီလီၤဖုသီခါန့ၣ် မူမူနီၢ်နီၢ်တဘျီန့ၣ် ဖုသီခါန့ၣ် တဲကျၢၤကဲဒၣ်ပှၤဒူဖိတဝီဖိတဝီသးပှၢ်ဒီး ကအိၣ်ကဒီးတလါလီၤ. ခုတလါဒုးကက့ၤလၢကစၢ်တၢ်လီၢ်တၢ်ကျဲလီၤနၤ. ပှၤဒူဖိတဝီဖိလၢသူၣ်ဘၣ်ဖှီၣ်သးဘၣ်ဖှီၣ်လဲၤလိၤဃ့ကညးဖုသီခါန့ၣ် တၢ်မၤဃ့ကညးသီခါဘၣ်သးအိၣ်တီၢ်သ့အိၣ်တီၢ်တသ့ဘၣ် တၢ်ကဘၣ်က့ၤကွၢ်တၢ်တၢ်လီၢ်ခံလၢန့ၣ်အိၣ်ဒံးမး. သီခါမ့ၢ်တအိၣ်လၢၤဘၣ်ဒီး လၢန့ၣ်ဖှဲးဒီးမၤသးဘၣ်ဒိကနၣ်ကဒီးကဲဒီး တၢ်မၤသးတဝီသးပှၢ်န့ၣ် တၢ်နၢ်ပၢၢ်လီၤ. တဘျီန့ၣ်သးဖုသီခါပှၢ်န့ၣ် အိၣ်ဒီးဝဲန့ၣ်တလါ အိၣ်ဒီးဝဲတလါန့ၣ် လါထီၣ်လီၤန့ၣ် ဖုသီခါန့ၣ် ကတဲာ်ကတီၤတၢ်ဖိတၢ်လံၤဒီး ကၠီထီၣ်ဘီနီၣ်ထီတဘိန့ၣ် အတၢ်ဖျိထီၣ်ဖဲပှၢ်ပူၤန့ၣ် တဘျီန့ၣ်သးဝဲဒၣ်သးမၤဘၣ် သးကဘၣ်ဟဲက့ၤအိၣ်ဒီးဖဲတဝီပူၤန့ၣ် ဖဲသးပာ်အိၣ်န့ၣ် သးဟဲက့ၤအိၣ်ဒီးသးပာ်န့ၣ် သးဖံးအီၣ်စုမၤအီၣ်စုသးပာ်န့ၣ် တဲဝဲဒၣ်တၢ်ဆၢကတီၢ်န့ၣ်လဲၤတြဲၤသးတလါဘၣ်တလါ တလါဘၣ်တလါနၤ. ပှၤဒူဖိတဝီဖိသ့ၣ်တဖၣ်န့ၣ် တၢ်တဲဝဲဒၣ် လၢတၢ်မၤစၢၤဝဲဒၣ် တမျးခိၣ်တၢ်မၤစၢၤအဃိန့ၣ် ဝဲသူၣ်ခုသးခုမ့ၢ်ဘၣ်နံၣ်ဒိၣ်လီၤထီန့ၣ် မၤလၤကပီၤဝဲဒၣ် သးယဲတဲဝဲဒၣ် မၤကဘျါကပီၤတမျးခိၣ်ဒီးန့ၣ် ခဲန့ၣ်ခါတမၤမုၣ်ကနီၤဘၣ်. ခံနခါန့ၣ် တမၤလၢတကဲတမျၢ်တက့ၢ်ဘၣ် မၤတၢ်ဂ့ၤတၢ်ဝါလီၤ. အဃိန့ၣ်ဒီး ပှၤတဘျီတခီၣ်န့ၣ် ပှၤဟးမၤဒီးတၢ်သူတၢ်သၣ်တဘျီန့ၣ် ပှၤဟဲပျဲအီၣ်သး မ့မ့ၢ်လၢသးပၢ်န့ၣ် မ့ၢ်ဘၣ်တဲတၢ်ကတိၤလၢာ်န့ၣ် ဘုဘ့ၣ်ခၣ်သးမ့ၢ်လၢာ်န့ၣ် ပှၤဒူဖိတဝၢ်ဖိပျဲအီၣ်ဆဲးမ့ၢ်ယွ့ မၤတဘၣ်လိာ်မၤဖံး မၤတဘၣ်လိာ်မၤလၢၤဘၣ်. ဘၣ်ဆၣ်သနာ်က့ဒီး ဒ်ဒိၣ်လၢထီတၢ်တနံၤန့ၣ် တၢ်တဲဝဲဒၣ်ပှၤမၤလၤကပီၤသးန့ၣ် ပှၤဟဲတနီၤနီၤ ပှၤဟဲဒီးပုၢ်ဒီးဝဲၢ်ဒီးနီၢ်ဒီးကၠီဒီးမိၢ်ဒီးပၢ် သးကွၢ်လီၤန့ၣ် သးသူၣ်ဆံးသးဆံးယဲ တၢ်တဲအီၤမးန့ၣ် ဘၣ်မနုၤသးဆိကမိၣ်သးလၢ သးနီၢ်ဆံးခါန့ၣ် သးတနီၣ်ဘၣ်ကဒၢကဒၢလၢၤဘၣ်. ပှၤဝဲပှၤကိးဘၣ်မိၢ်, ပှၤဝဲပှၤကိးဘၣ်နီၢ်, သးဝဲဒၣ်သးတကိးဘၣ်နီၢ်ဘၣ်, သးတကိးဘၣ်မိၢ်လၢၤဘၣ်. မ့ၢ်တၢ်ဂ့ၢ်တၢ်ကျိၤဒုးတနီၣ်ခဲန့ၣ် နီၢ်ဆံးခါဒိၣ်တလါဒီးတနီၣ်ဘၣ်ခဲလၢာ်က့ဘၣ်မး. ဘျီတုၤလၢပှၤမၤလၤကပီၤဝံၤဘျီန့ၣ် မုၢ်ဘၣ်လီၤဖဲန့ၣ် 5 နၣ်ရံၣ်နၤ, 5 နၣ်ရံၣ်လီၤ ဝဲသံကွၢ်ပၢ် တၢ်တဲအီၤပၢ်, ဘၣ်လီၤဖိခွါ, ပှၤသးကသံကွၢ်နၤတၢ်တမံၤနၤဘၣ်. ဒီးနသံကွၢ်မး နဒုးတၢ်ဂ့ၢ်တၢ်ကျိၤလီၤ. တမ့ၢ်ဘၣ်, ပၢ်တဲဝဲဒၣ်, ပဝဲဒၣ်တၢ်တနံၤညါန့ၣ် သးကွၢ်နီၣ်န့ၣ် သးသူၣ်တမုာ်သးတမုာ်ဘၣ်, သးဘၣ်သးဟီၣ်နီၣ်ဆိဒံး တၢ်တဲအီၤ. ဒီးပၢ်တဲအီၤ နသူၣ်တမုာ်သးတမုာ် နဟီၣ်ဘၣ်လဲၣ် ပှၤမၤလၤကပီၤနၤဒီး ပှၤသူၣ်ခုသးခုလၢနဃိဒီး နဟးမၤစၢၤပှၤကူပှၤကညီ ကဲတၢ်ဘူၣ်တၢ်ဘါ ကဲတၢ်ဂ့ၤတၢ်ဝါဒီး နဘၣ်သးဟီၣ်နသးတမုာ်ဘၣ်လီၤ. သးဘၣ်သးဟီၣ်န့ၣ် တမ့ၢ်တၢ်လၢအဂုၤအဂၤဘၣ်, တဲဝဲသးထံၣ်လၢပှၤတနီၤဟဲဒီးမိၢ်ဒီးပၢ်, ပှၤအိၣ်ဒီးပှၤမိၢ်ဒီးပှၤကိးဘၣ်မိၢ်, သးဝဲဒၣ်သးမိၢ်တအိၣ်ဘၣ်ဒီးသးတကိးဘၣ်မိၢ်ဘၣ်. တနီၤနီၤကိးဘၣ်နီၢ်, တနီၤနီၤသးတကိးဘၣ်နီၢ်ဘၣ်, မ့ၢ်သးကစၢ်တဂၤအံၤန့ၣ် သးဆိကမိၣ်သး သးဂိၢ်န့ၣ် သးသးဆံးဒီးသးကစၢ်သးယဲ, တၢ်မၤသးတနီၣ်ဘၣ်ဒိၣ်ဒိၣ်လၢၤဘၣ်, သးနီၢ်ဆံးခါန့ၣ် မ့ၢ်သးနီၢ်ဒီးသးမိၢ်န့ၣ် မ့ၢ်မတၤဒုးကဲထီၣ်သးလၢအီၤတမံၤလဲၣ်, မ့ၢ်တဲပျးသးကသ့ယၤ ကွၢ်န့ၣ် အပၢ်န့ၣ်နၢ်ဟူယဲန့ၣ် တဘျီဃီန့ၣ် အပၢ်န့ၣ်မဲာ်ထံလီၤ. အပၢ်န့ၣ်တၢ်တဲနီၣ်ဘၣ်ကဒီးလၢအမါန့ၣ် နီၣ်ကဒီးလၢအမိၢ်ဒီး မၤဘၣ် ဖိခွါကလဲၤလူၤဘျီန့ၣ် အဝဲတဲအီၤယဲလီၤနီၤ, တၢ်တဲအီၤဖိခွါ ခီၣ်ထံးခီၣ်ဘိန့ၣ်လၢနနီၢ်ဟီ တဲဝဲအတၢ်လဲၤဒဲထံမ့ၢ်န့ၣ် တဲပျးဝဲတၢ်ဂ့ၢ်တၢ်ကျိၤန့ၣ် တဲပျးဝဲသးန့ၣ် တတီဘၣ်တတီ တီဘၣ်တီန့ၣ် ပှၤသးသူၣ်တမုာ်သးတမုာ်နီတကဲဘၣ်နၤဧၢ. သးပၢ်န့ၣ်ဆိကမိၣ်လၢပှၤဖီၣ်န့ၢ်ဆူၣ်သးပၢ်လီၤ ဘၣ်သးနီၢ်လီၤ. ဘၣ်ဆၣ်သနာ်က့န့ၣ် သးကွၢ်န့ၣ် ဘၣ်မနုၤဃိလဲၣ် ပအိၣ်ဒၣ်ပှၤကူပှၤကညီအံၤန့ၣ် ပှၤတဟးဖီၣ်န့ၢ်ဆူၣ်သးကီကျီဘၣ်. တၢ်မၤလၢသးဒုးခါခါဒုး သးဟးဟံးန့ၢ်ဆူၣ်ပှၤဖိမုၣ်န့ၣ်မ့ၢ်မး တၢ်မၤလၢကမၤတရီတပါယၤန့ၣ်ဒုးတအိၣ်ဘၣ်မးတဲဝဲ. အဃိန့ၣ်ဒီး ပှၤသးသးပှၢ်န့ၣ် သးကိးတုၤလၢမုၢ်ဟါန့ၣ် ဖဲန့ၣ်ဘၣ်လၢလါကပီၤလီၤယဲနၤ ဘၣ်ဖဲသးပၢ်မံန့ၣ်သၢ ခံန့ၣ်ခါန့ၣ် ကဘၣ်ဖဲန့ၣ် 7 နၣ်ရံၣ် 7 နၣ်ရံၣ်လၢပှၤဒူဖိတဝီဖိတနီၤဒီးမံလံ 7 နၣ်ရံၣ်လၢတီတကပၤန့ၣ် တၢ်တၢ်ခံးဖးဒိၣ်လံဒီး လါကပီၤလီၤခွံကၠီကျါနၤ တဘျီသးထိဒီးခိၣ်လၢထံဆၣ်ပူၤတတီၤန့ၣ် ဖဲသးနီၢ်လဲၤဒဲထံလီၤန့ၣ် တၢ်မၤဒုးတၢ်ဆၢကတီၢ်လဲၤတရံးသးနံၣ် 10 ဘျဲၣ်ဘျဲၣ်လံဒီး 11 နံၣ်လံဒီး သးကလဲၤကွၢ်စၢ်ဘျးဒ်အဆိကမိၣ်ဒီး မ့ၢ်သးနီၢ်ဒုးသံလံမတၤဒုးဃိလဲၣ် ဘၣ်ဖဲလါပှဲၤထုန့ၣ် တဘျီန့ၣ်သးလဲၤ အဝဲလဲၤဒီးလဲၤ လဲၤဒီးလဲၤ လဲၤလဲၤဘူးထီၣ်လၢထံကျိတဘိန့ၣ် နၢ်ပာ်ထံန့ၣ် ဖဲထံဆၣ်ပူၤပှၤလဲၤလီၤအီၣ်လုၢ်ထံ ပှၤလဲၤဒ့ၣ်ထံလ့ၣ်နိလီၢ်ဒီး ကွၢ်ကၠိလၢတၢ်မဲာ်ညါန့ၣ် ပှၤဆ့ၣ်နီၤဝဲတဂၤနၤ ဆ့ၣ်နီၤန့ၣ် အတၢ်ဖျါဝါ ဝါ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 နၤ အတၢ်ရၤလီၤခိၣ်သၣ်ဃံဆူၣ် မ့ၢ်ပိာ်မုၣ်ပိာ်ခွါတယၤတဘၣ် တၢ်ခံးဖဲန့ၣ်ခါန့ၣ် ပိာ်မုၣ်ဒီးခိၣ်သၣ်ဃံဆူၣ်ထီ ပိာ်ခွါဒီးခိၣ်သၣ်ဃံဆူၣ်ထီအိၣ်မး အဝဲလဲၤဘူးဒီးဘူးဒီးကီး ဟဲ မုၢ်တဂၤလီၤနၤန့ၣ် ဟဲဒ့ၣ်ထံဒ့ၣ်နိဧါ အိၣ်ခိးမုၢ်ဧါလီၤ မုၢ်နၤတၢ်ခံးလံဒီး တမံၤတဂ့ၤဧါ အိၣ်ဘှံးယုၢ်လၢနၤ တၢ်တစံးဆၢဘၣ် တၢ်တတဲတၢ်နီတမံၤဘၣ်နၤဧၢ အဝဲပှ့ၤဒီးကိး ဟဲ မုၢ်တဂၤလဲၣ် ကနၤတနၢ်ဟူယၤဟါ ဒီးသုဟးအိၣ်ဒၣ်မုၢ်နၤတၢ်ခံးဒီး တၢ်ပှၤမံပှၤဂဲၤလံ နခိးယဲၢ်မုၢ်တဂၤလီၤ မ့ၢ်ဒ့ၣ်ထံဒ့ၣ်နိဒီးဒ့ၣ်ဝံၤတတးက့ၤ အိၣ်ဘှံးယုၢ် နပှၤပှ့ၤဒီးလံနၤဧၢ ဖးပျဲဟဲဃီဖျီဖျီ အ့ မ့ၢ်ယတဲလၢနၤနၢ်ကုပူၤတအိၣ်ဘၣ်ဟါ ပတဲနၤပှၤကညီကျိာ်န့ၣ် နၢ်တပၢၢ်ဘၣ်တဲနၤမတၤဒုကျိာ်လီၤ တကၠိဖိန့ၣ် တၢ်တဂၤန့ၣ် ကွၢ်လီၤခံဒ်န့ၣ် အမဲာ်သၣ်မးတအိၣ်ဘၣ် ပိာ်မုၣ်ပိာ်ခွါနတဲတဘၣ် မဲာ်သၣ်မဲာ်နါတအိၣ်ဒီး ဝ့ၢ် တဘျီဝဲကွၢ်န့ၣ် အဝဲဖုးဘၣ်တစဲးဖိနၤ ဖုးတစဲးဝဲတပျံၤဝဲနၤဧၢ ဘၣ်လါပှဲၤတၢ်ကလီၤယဲနၤ တၢ်တဲဝဲဒၣ် တၢ်လီၢ်တတီၤန့ၣ် ဘၣ်ဒီးတၢ်လီၢ်ကဆူၣ်နၤဧၢ တၢ်ကွၢ်ဒီးန့ၣ် တၢ်တတဲပူတဲဒၣ်ဘၣ် တၢ်ကွၢ်တၢ်ဟဲဃီၤလၢအိၣ်ဖျိဖျိ ဝ့ၢ် တကၠိဖိန့ၣ် တၢ်ဒိၣ်ဒီးမၤညါယိာ် ယိာ် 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 ဒိၣ်တဒိၣ်န့ၣ် လီၤလီၤပှၤကညီခံစိၤဘျဲၣ်န့ၣ် ဝ့ၢ်တပြံဝဲနၤဧၢ တၢ်လီၢ်န့ၣ်ဘၣ်နီၤ ဒ်သိးတၢ်ကမၤပျံၤအီၤ တၢ်ကဂဲၤတၢ်ကၠိကၠိယၤဒီး တၢ်မၤသံအီၤမ့ၢ်န့ၣ် တၢ်ကအီၣ်ဝံအကလး ဒ်သိးလၢညါတၢ်အီၣ်အနီၤန့ၣ် ဘၣ်ဒီးတဲဖိစီန့ၣ် ကွၢ် တဘျီန့ၣ် တမျၢ်ခိၣ်န့ၣ် ကွၢ်တၢ်တပျံၤဘၣ် အီၣ်အီၣ် နၤလီၤမၢ်နၤနီၤ ပှၤကညီလၢမၤသံသးနီၤန့ၣ် မၤသံလၢနဃိန့ၣ် သးမိၢ်န့ၣ် ဘၣ်သံပိာ်ထွဲက့ၤသးနီၤခံ တဘျီညါယကမၤဖးဒိၣ်နၤထံၣ် ပှၤတၢ်တဒုန့ၣ် အတၢ်ဟဲစံၣ်တဖိလံနီၤ လၢဟဲစံၣ်တဖိန့ၣ် တဲဝဲဒၣ်သးဝဲဒၣ်နာ်က့သ့ၣ်ဒီး တၢ်ကဟဲဖီၣ်ကဲသးကိးန့ၣ်နၤ လၢကဖီၣ်ကဲသးကိးန့ၣ် သးတဖိဆီတငီၢ်လံဖျးပူၤနၤ လီၤမ့ၢ်န့ၣ် ခံကဒါသၢကဒါ ဝ့ၢ် တၢ်ဒုန့ၣ် အဝဲတၢ်ကၠီၣ်ထံမၤသးယဲနၤဧၢ ကၠီၣ်ထံသးနာ်က့သ့ၣ် တဲဝဲဒၣ်ဟဲဃီ တ ကၠိဖိန့ၣ် တၢ်ဟဲဃီၤလံ လ့ဟဲဃီၤန့ၣ် ကနိဝဲဒီးသးန့ၣ် ကနိဒီးကနိ ကနိဒီးကနိန့ၣ် တဲသးကနိတလီၤလၢန့ၣ် သးထိလၢညါမဲာ်လၢဘၣ်ဘၣ်, တခိၣ်သၣ်ဃံဆူၣ်ဖးထီန့ၣ် သးကဝီၤထၢန့ၣ် တၢ်တဲဝဲဒၣ်, ကဝဲၤဒ်န့ၣ် ဖျိညါဖဲန့ၣ် လွံၢ်ကဒါယဲၢ်ကဒါ ဝ့ၢ်တၢ်ဖးဒိၣ်တဒုန့ၣ် ကၠီၣ်ထံမၤသးညါ အ့ဟ့, တၢ်ပ့လံကံတဒုဒီး ဆ့ဆ့ဒီး, အဝဲထိသးကွံာ်သးဖျိးတၢ်လီၤဆီဒီးကွံာ်ဘဲမးနၤဧါ, ပှၤတၢ်ဒုန့ၣ် ပှၤယံၤတၢ်ဟဲဒီးလံနၤ, ဟဲမညီဒူဒူဒူ ဟဲတ့ၢ်ဝဲန့ၣ်, တငီၢ်ဝဲဒၣ်တမျးခိၣ်န့ၣ် ပှၤတမျးခိၣ်န့ၣ် ဖျိးဝဲန့ၣ်ခံဒါသၢဒါ, ဂဲၤထၢၣ်နၤဧၢ, ဂဲၤထၢၣ်ပာ်ဆူၣ်ထီၣ်သးန့ၣ် အ့ဟ့, မ့ၢ်နၤတဒုန့ၣ် ကဃးဃ့ညါဧါ, တၢ်မ့ၢ်မံတမျိုးမျိုးန့ၣ် ယပာ်အိၣ်မူနၤနီတစဲးလၢၤဘၣ်, ပှၤတမျးခိၣ်န့ၣ် ပဝံတၢ်န့ၣ်, ကွၢ်ဟ့ၣ်ဝဲတၢ်တဒုန့ၣ်, အမဲာ်သးအိၣ်မးဟ့ၣ်ယီၤဝဲလီၤနၤ, တၢ်တဒုန့ၣ် တဲဝဲဒၣ်မဲာ်သၣ်ချံမဲာ်နါ တအိၣ်နါဘၣ်ဆၣ်သနာ်က့န့ၣ်, ထံၣ်ဝဲဒၣ်လၢ တမျးခိၣ်န့ၣ် တၢ်ကွၢ်ဟ့ၣ်န့ၣ် ပှၤအဝဲသ့ၣ်လီၤတတုၤသးလီၤတထီဝဲပျံၤထီၣ်တၢ်နၤဧၢ, ဟ့ၣ်, ဆိကမိၣ်ဝဲဒၣ်အိၣ်ဒၣ်တၢ်လီၢ်တၢ်ကျဲတတီၤဒီး အီၣ်ပှၤကူပှၤကညီမ့ၢ်အါဒုကၠိကမီၤဆူၣ်ဒီး အီၣ်ပှၤကညီဒီး တၢ်အံၤဒီးအီၣ်ဘၣ်တဂၤဒ်လီၤဒီး လၢညါန့ၣ် အီၣ်တချုးဘၣ်မုၢ်တၢ်မုၢ်ဟါန့ၣ် ပှၤတဟဲကကျီဘၣ်ထံၣ်ဧါ, အဃိန့ၣ် တၢ်တဂၤအံၤဘၣ်နီၣ်မၤတပ့ၢ်ဘၣ်နၤ, ဘၣ်က့ၤဆိဘၣ်က့ၤဆိနၤ, လၢက့ၤန့ၣ် က့နီၣ်ကဲ တမျးခိၣ်န့ၣ် လဲၤစံၣ်တဖိဖီလံ, လဲၤစံၣ်တဖိပှီၤဒ်န့ၣ် လီၤအီၣ်ကရၢပူၤ, လၢလီၤအီၣ်ကရၢန့ၣ် တမျးခိၣ်န့ၣ် ယီၤလီၤခိၣ်သၣ်ဃံန့ၣ် ဖးဖးဖး, ဟီၣ်ခိၣ်န့ၣ်လီၤညၢၢ်လၢဟီၣ်ခိၣ်လာ်န့ၣ် တကၢၢ် တကၢၢ်န့ၣ် မ့ၢ်ကဃးဃ့ဧါ ပှ့ၤတၢ်ဒ်န့ၣ် ကွံာ်တရိၤသးန့ၣ် ဝၤမၤညါ ဝၤမၤနီၣ်ကဲ ပာ်ပျဲဖီထီၣ်ဝဲအခီလၢအထွဲတကပၤန့ၣ် တွံၢ်တရိၤလၢကျၢၢ်လီၤန့ၣ်နၤ, တမံၤမံၤတမံၤမံၤကဲ, နဘၣ်က့ၤလီၤပျးယခံလၢတဝီပူၤန့ၣ်, တၢ်ဒ်န့ၣ်ကီးပသိလံ အတၢ်တတဲဘူၣ်တတဲဒၣ်ယံၤဘၣ် အိၣ်ဖဲန့ၣ်ကိးပသူတမံၤလီၤ မ့ၢ်တဲတၢ်တဘၣ်ဘၣ်တဲတဘၣ်ဘၣ်နၤ, အိၣ်တမျးခိၣ်န့ၣ် ဟဲက့ၤတွံၢ်ဒီးဟဲက့ၤတွံၢ် ဟဲက့ၤတွံၢ်ဒီးဟဲက့ၤတွံၢ်န့ၣ် တၢ်ဒ်န့ၣ်လူၤပှၤတၢ်ပှၢ်တၢၢ်န့ၣ် ဝံၢ်ဟီၣ်ခိၣ်လ့ၤမနုၤလၢစုမဲာ်ဖျိးမနုၤဖျိး သုးလီၤပှီၤယူၤလၢနၤ, သုးလီၤပှီၤယူၤနၤကဘၣ်ဟဲက့ၤ, တဟဲက့ၤဝဲတသ့ဘၣ်နၤ လၢတဝီပူၤန့ၣ် သးကမၢလၢပှၤကွၢ်နၤကိးဂၤဒဲးထံၣ်, နကဃးဃ့ညါ, တၢ်ဟဲတွံၢ်လံနၤ, တွံၢ်န့ၣ်ပှ့ၢ်တၢ်ဒ်န့ၣ်ပျံၤနၤဧၢ, တၢ်လၢတၢ်ဝံတၢ်နါတနီၤနီၤလဲၤလီၤကြီလၢတဝီပူၤတဘူၣ်အံၤဘၣ်တဲဘိစၢ်န့ၣ် တမျးခိၣ်န့ၣ် က့ၤတွံၢ် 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 ဘိးကတုၤဝဲတဝီခိၣ်ထီၣ်န့ၣ် တၢ်ကိးပသူတဖၣ်ညါ, သီလီၤတထၢသီလီၤကအုလီၤကညီၤဖဲတဝီပူၤန့ၣ်, ပှၤပှၤဒူပရီဖိအိၣ်ဒီးဖဲန့ၣ်တဂၤယဲ ဟံၣ်တဖျၢၣ်န့ၣ် အိၣ်တတီဖဲတဝီခိၣ်ထီၣ်န့ၣ်နၤ, အိၣ်ဝဲဒၣ်ဖျီၣ် မတၤဒုးကိးပသူတခါလီၤ, အဝဲဒိးထီၣ်ဝဲစီခံန့ၣ် ဝဲကွၢ်ကၠိလီၤဝဲ ထံၣ်ဝဲတမျးခိၣ်ဧါန့ၣ်, ဟီလီၤဖီထီၣ်, နကိးပသူဒိၣ်တၢ်လီၤနၤန့ၣ်တံၤဒဲး ကိးပသူလဲၣ်ဖါတံၢ်တဲဝဲ, ယဟဲက့ၤတွံၢ်တၢ်မုၢ်ဃၢ်ဖးဒိၣ်တဒုအံၤ လၢညါမၤသံသးနီန့ၣ်, တဘျီန့ၣ် ပှၤကွၢ်လီၤဒီး ပှၤတထံၣ်နီတမံၤ ပှၤထံၣ်လၢအတွံၢ်ဒီးတွံၢ်တခါနၤ တၢ်သီၣ်ဝဲ, တၢ်ကိးပသူကိးပတီၤန့ၣ် တၢ်တဲဝဲဒၣ်, တၢ်ဖိတၢ်လံၤဖဲသဝီပူၤန့ၣ် အိၣ်ဘှံးပြး ပၢၢ်တုၤလၢထွံၣ်ဖိသ့ၣ်တမးတမီၤတၢ်ဘၣ်စ့နၤ, မ့ၢ်ဘၣ်ဃးလၢဖိဒံဖိသၣ်လၢနီၢ်ဆံးဒံးစ့န့ၣ် တၢ်တဲဝဲတၢ်ဃီတၢ်ဖးညါနၤ ဒီးဆံၣ်လီၤလၢမနုၤလီၤလၢန့ၣ်, အိၣ်ဝဲဒၣ်ဒီးဟီၣ်ခိၣ်န့ၣ် တၢ်တၢ်ဝၤနၤခုၣ်လံလိနၤဧၢ, ဝ့ၢ်ဖါတံၢ်န့ၣ် ဝဲကၠီၣ်ထံမၤသးယဲနၤ, ဖိဒိၣ်ဒီးတွံၢ်မနုၤလဲၣ် လၢထံမိၢ်လံၤမိၢ်ပှၢ်ဒီးဖိလီၤ, ဝ့ၢ်တဘျီန့ၣ် က့ၤတွံၢ်ဒီးက့ၤတွံၢ် က့ၤတွံၢ်လီၤတုၤဝ့ၢ်တဝီခၢၣ်သးန့ၣ် တၢ်ဒုးန့ၣ်ကိးပသူညါ, နကိးပသူပျံၤတၢ်လဲၤလိၤနၤဧၢ, ဝါ တမျးခိၣ်တၢ်ဒီး ဟဲ, တဘၣ်လိၣ်ကိးပသူကိးပတီၤနီတစဲး ပျံၤနီတစဲး, နမၤသံပှၤကညီ နအီၣ်တုၤအီၣ်ကလီၤပှၤကူပှၤကညီဒီး နတဆိကမိၣ်လီၤဒီး ပှၤကပျံၤတၢ်န့ၣ်ဧါ, လၢခံဒီးပှၤမိၢ်ပှၤပၢ်အိၣ်ဒီး နတဆိကမိၣ် ယကမၤသံက့ၤနၤလီၤနၤ, ဟဲက့ၤတွံၢ်က့ၤတွံၢ်တုၤဝ့ၢ်တဝီသးပှၢ်ဟံၣ်ခီၣ်ထံးလီၤ ကိးဝဲဖါကၠိဝဲဖါတံၢ်, ဝဲဖါတံၢ်တဝီသးပှၢ်, ပှၤတဝီသးပှၢ်န့ၣ် တၢ်နၢ်ဟူကၠိပှၤလၢတၢ်ဟဲသီၣ်ပှၤလံဟဲ, တဝီသးပှၢ်န့ၣ်ပှၤ, တဘျီဟဲအုၣ်တၢ်ကြၢးကွၢ်, ပလီၤဖိဒိၣ် ဝ့ၢ်ဒီးတံၤဒီး နကိးပသူဒိၣ်တၢ်လဲၣ် နီၢ်ပံလံက့ၤဝဲဒီး, ကိးပသူဝဲလဲၣ်တၢ်ဒီးဖါတံၢ်, သးဟဲက့ၤတွံၢ်တၢ်ခါအံၤ တမ့ၢ်လၢသးကလုၢ်ဘၣ် တၢ်မုၢ်ဃၢ်တဒုအကလုၢ်လီၤ. ပှၤကွၢ်လီၤဖျီၣ်တၢ်မုၢ်ဃၢ် ဘၣ်ထံၣ်တၢ်မုၢ်ဃၢ်လီၤ. အါ, ဒီးထံၣ်အီၤဘၣ်ဒံး ပှၤတထံၣ်နီၤဘၣ်နၤ. ဝါ, တဘျီတၢ်ဒုးန့ၣ်ဂဲၤပျုၢ်လံ, ဂဲၤပျုၢ်န့ၣ်, လၢဂဲၤပျုၢ်န့ၣ် တၢ်တဲပှၤ တမျးခိၣ်န့ၣ်ဒီး ကဲမုၢ်ဖါတံၢ်သ့ၣ်ဧၢ သုးယဲသးမ့ၢ်ယီၤ, ကွၢ်ကၠိထီၣ်လၢအယံၤကဲလံ ခုတၢ်ကပျ့ၤဘၣ်နသုဒီး, ဝ့ၢ်န့ၣ်ဟီၣ်ခိၣ်န့ၣ် ခုၣ်လံလူပာ်နၤ တၢ်တဲဝဲဒၣ်. ဝ့ၢ် ပှၤဒူဖိတဝီဖိဒီးကွၢ်ကၠီထံသးယဲန့ၣ်, တဘျီဒ်န့ၣ် တၢ်တဲဝဲဒၣ်, တမျးခိၣ်န့ၣ် ဝဲဃးဘၣ်သးန့ၣ် ဖးပျဲၢ်ယီၤလီၤဖဲတၢ်ဒုးန့ၣ် မၤသးန့ၣ် ဖးဖးအိၣ်ဃိဒိၣ်, နအိၣ်ဃိဒိၣ်မ့ၢ်တအိၣ်ဃိဒိၣ်လဲၣ်ဟါ. ဝါ တၢ်ဒုးန့ၣ်အိၣ်ဘှံးယုၢ် အကအိၣ်မးဟု ဟု ဟု ကညါသီဒိၣ်ဒီးဒိၣ်ဒီးန့ၣ် ပှၤကလုၢ်ဒ်လီၤပျံၤလီၤဖုးနၤ, ပှၤဒူဖိတဝီဖိကွၢ်အ့ဟ့ တထံၣ်မုၢ်လံၤမိၢ်ပှၢ်ဒီး, ဘျီဒ်တၢ်တဲဝဲဒၣ်, မ့မ့ၢ်တမျးခိၣ်န့ၣ် ကွၢ်တဝီသးပှၢ်မ့ၢ်သး ကဲဖါတံၢ်, တၢ်တဒုဘၣ်မၤဂ့ၤလဲၣ်, ဘၣ်စ့ဂ့ၤဧါ ဘၣ်မၤဂ့ၤလီၤ. အါ တၢ်တဲအဖိဒိၣ် တဲဖါတံၢ်နၤသ့ၣ်တံၢ်တဘၣ်ဘၣ် တထံၣ်မုၢ်လံၤမိၢ်ပှၢ်ယဲဘၣ်ဒီး ဆၢတဲာ်န့ၢ်နၤတဘၣ်ဘၣ်ဒၣ်, ကွၢ်လၢနမၤဘၣ်န့ၣ် တၢ်တဲအဖိဒိၣ်, ဘၣ်ပိာ်လီၤ မ့ၢ်န့ၣ် ယကမၤသံက့ၤထံၣ်, မ့တမ့ၢ်မ့ၢ်ပာ်ဖဲဒူပူၤသဝီပူၤ တၢ်ခိၣ်တၢ်ဃၢၤဝဲဒီး မုၢ်နၤတၢ်ခဲ မ့ၢ်ဘၣ်လၢပှၤဒိၣ်ဖိထီဖိလဲၤဖံးလဲၤမၤဟဲက့ၤဘၣ်တၢ်ဘၢၣ်စၢၤဒီး ကမၤသံဝဲဒၣ်ဒီးလီၤတံၢ်လံ, တပျၢ်နီတစဲးဘၣ် တၢ်အၢတၢ်သီတကလုာ်. အီ တၢ်ဒုးန့ၣ် ကနၣ်ထံနၤ ဟ ဘၣ်တဘၣ်ဒီးကဟီၣ် တၢ်ကိာ်ပူၤထီၣ်န့ၣ် ဟီၣ်ဒီးကိာ်ယူၢ်ပူၤပူၤ ဟီၣ်ယလဲၤသ့ၣ်ညါမး ဟီၣ်တကၠိယဲနၤ, ဝါ ဟီၣ်နီတစဲးတဂ့ၤ, ဝါ တၢ်ဂဲၤဆၢထၢၣ်ဆီၣ်ထီၣ်စု ကဂဲၤဆၢထၢၣ်စံၣ်န့ၣ် လၢကဂဲၤထၢၣ်စံၣ်န့ၣ် တၢ်ပှၤတမျးခီန့ၣ် ယီၤချၢခံန့ၣ် ပှၤအူလီၤကျါတၢ်ဖဲန့ၣ် ပှၤအူ ဟီၣ်ခိၣ်န့ၣ်လီၤညီလီၤမ့ၢ်တကျိၤနီၤ, ဝ့ၢ် ဖိဒိၣ်, တၢ်ဒုးန့ၣ်ဖးဒိၣ်ညါဒီး တၢ်န့ၣ်လီၤတပျံၤဒီး, အါဒိၣ်ဝဲဖါတံၢ်တဝဲ, တကၠီၤဒုး, တုၤလၢနဟံၣ်ခိၣ်ညါဒီး, ဝ့ၢ် ပှၤကၠီထံဖးသ့ၣ်နၤ, တမျးခိၣ်တၢ်ဂဲၤပျံၤနီတစဲးရ့ၣ်, တမျးခိၣ်န့ၣ်ဖီသံတ့ဒီးခိၣ်သၣ်ဃံန့ၣ် တၢ်ဝဲၤပျံၤသီၣ်ညါပြၤ တဲလီၤသီၣ်ညါပြၤ, ဟီၣ်ခိၣ်ခုၣ်တၢ်မၤလိၤအံၤ, တုၤလၢတၢ်ဒုးန့ၣ်သံလီၤန့ၣ် ပှၤထွံၣ်မၤလီၤလံ, ပှၤသီၣ်ညါကိးကိးကးကး ကိးကိးကးကးလါနၤဧၢ, ကဲ, တဘျီဒီး ကွၢ်ထီၣ်ဝဲဒၣ်တဝီသးပှၢ်မဲာ် ကဲဖါတံၢ် တၢ်တဒုဒ်သးမၤသံအီၤဝံၤလံ, ဘၣ်မၤယဲလဲၣ်တဝဲ, ဒီးဘၣ်လဲၤဒွဲၣ်ထီၣ်ယၤသ့နၤဖိဒိၣ်, ဒီးလဲၤဒွဲၣ်ယဲလဲၣ်ဖါတံၢ် နတဲထံၣ်ဒီး လဲၤဒွဲၣ်ထီၣ်ယၤလီၤနၤန့ၣ်, တဝဲကဲမံၤမံၤန့ၣ် ကွၢ်လၢနမၤဘၣ်န့ၣ် ဖိဒိၣ်ဧၢတဝဲ, နကခူၣ်လီၤယၤ နကလဲၤကွံာ်ဝဲလဲၣ် ကွၢ်နမၤဘၣ်န့ၣ်, မံၤမံၤန့ၣ် သးကလဲၤတၢ်ဂ့ၤတၢ်လီၢ်လၢယံၤနီၤတဲအီၤ, တဘျီဒီး ပှၤတမျးခိၣ်န့ၣ်ကဲ မုၢ်ဂၢ်ဖါတံၢ်သ့ၣ် တမံၤမံၤတမံၤမံၤ ကဲက့ၤမံဆိညါသုဂီၢ်သုကျဲဘၣ်လံ တဝဲသးကလဲၤမၤဝံၤမၤစ့က့ၤသးတၢ်ဖံးတၢ်မၤ, တဲကတၢၢ်ဒီးပှၤဒူဖိတဝီဖိန့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ မ့ၢ်ဖိဒံဖိသၣ်ဒ်ဟီၣ်နၢၤထီၣ်က့ၤနၤ, တမျးခိၣ်န့ၣ်တဝံထီၣ်ဝဲဒၣ် တၢ်မုၢ်ဃၢ်ဖးဒိၣ်ဒုန့ၣ် အဝဲထီၣ်ဒၣ်ဖဲတဝီဃၢၤန့ၣ်လီၤနၤနီၤ. ကဲနၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢဖုကဆီထံ ဖုကဆီထံတုၤလီၤလၢကီၢ်သးဝးအစိၤနၤနီၤ, တၢ်12 ကူးဒီး ပကမၤပတုာ်ဖဲတစဲးဖိဒီးနၤနီၤ, 13 ကူးမး မ့ၢ်ပကနၣ်ဒ်မ့ၢ်ကမၤသးယဲလဲၣ်, ဘၣ်ဆၣ်သနာ်က့ဒီး ယအဲၣ်ဒိးဃ့သုတၢ်မၤစၢၤတစဲးဖိ ဒီပုၢ်ဒီဝဲၢ်သ့ၣ်, တနီၤနီၤဒုးခိးကနၣ်ဝဲဖုကဆီထံအါလၢတၢ်သူၣ်ဒိၣ်သးဖျိးဆိၣ်ထုတၢ်အိၣ်လီၤ. ဘၣ်ဆၣ်သနာ်က့ဒီး တဘၣ်တၢ်နီတမံၤဘၣ်, မ့ၢ်ဘၣ်ယၤဒ်နကဆိၣ်နကထုဧါ ကွၢ်လၢနသုဆိကမိၣ်ဘၣ်န့ၣ်, တၢ်မၤယၤအတိၢ်အနၢ်လၢပုၢ်ဒ့လၢဆၢန့ၢ်အတၢ်တဲတဂၤအံၤ တၢ်အိၣ်ဒၣ်လၢပှၤထံပှၤကီၢ် ကဘၣ်ဖံးဘၣ်မၤလၢတအိၣ်ဆူၣ်တချုးဘၣ် ကိးလီၤနီၢ်ဆိလၢအသွံၣ်န့ၣ် ကစၢ်တဲဝဲဒၣ်န့ၣ်, ယကွၢ်ဒီးယသူၣ်ကညီၤသးကညီၤက့ ယတဲအီၤပုၢ်ဒ့ နတဲမ့ၢ်တကဲတလိၣ်တဲဒံးဘၣ်, ပှၤမ့ၢ်ဘၣ်သးအံၤနံၤအံၤနံၤဆိဒၣ်ဝဲ, ခီတုၤလၢနမၤမ့ၢ်ကဲမး တၢ်တဲအီၤ, ယတဲအီၤယဲန့ၣ်မး တၢ်တဲအီၤ အဃိန့ၣ် ယတဲအီၤယဲန့ၣ်, အဃိန့ၣ် အဝဲကစၢ်သူၣ်ကိၢ်သးဂီၤဒီး ကတဲန့ၢ်ဆူၣ်ဝဲန့ၣ် ကိးကိးခဲခဲ တကလိၣ်ကတၢၢ်တကူန့ၣ် ပှၤတဲဝဲဘၣ်ဖးယံၤနၤနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ် ပကဲထီၣ်ပှၤကညီဖိဒ်သိးသိးလီၤ. အဃိန့ၣ် ပနၢ်ပၢၢ်လိာ်သးနီတစဲးဖိတမှဲးဖိ, တၢ်ဂ့ၢ်တၢ်ကျိၤတၢ်တဲတၢ်သ့တရၢအံၤဒီး တမ့ၢ်လၢအရ့ဒိၣ်ထဲန့ၣ်တယုၢ်ဘၣ်, တၢ်မၤလၢကနၣ်မ့ၢ်မုာ်ဒီးကနၣ်, ကနၣ်မ့ၢ်တမုာ်ဒီးကနၣ်လၢပှၤဂုၤပှၤဂၤန့ၣ် ပှၤတဲတၢ်လၢပျၢၤသ့ၣ် တမ့ၢ်အိၣ်ယၤတဂၤယုၢ်ဘၣ်. အိၣ်လၢနွံအဃိ အဂၤ 10 အဂၤ 20 ညါ အိၣ်ဒီဒူၣ်ညါ ကွၢ်ဖဲသုကနၣ်မုာ်တဂၤဂၤန့ၣ်နီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ, တၢ်မၤတဲတၢ်မ့ၢ်လီၤတိၢ်လီၤတဲာ် သရၣ်သမါသးဘူၣ်သီခါဖီခိၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် ပကမၤပတုာ်ယိဘီယိပူၤပှဲၤလီၤ. မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.